ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. ကတဲလီၤကဒါဒီးလီၤဝဲဒၣ် မူဆိတဂၤန့ၣ်ဒီးလီၤ အမိၢ်အပၢ် သ့ၣ်မတၤဒုး အိၣ်ဝဲလၢလီၢ်ခံန့ၣ် နၤဒီးအပုၢ်ဒီးသ့ၣ်မတၤဒုး ပှၤဟဲအိၣ်ကဒီးလၢအလီၢ်တၢ်လီၢ်ခံဘျီဒုး ပှၤဝဲတဲဝဲဒၣ်မိၢ်ပၢ်န့ၣ်, မိၢ်ဒီးပၢ်သ့ၣ်ဧၢ တဲဝဲဒၣ် အံၤဒုးသုအိၣ်လၢလီၢ်ခံဒုး ယသးဝဲဒၣ်ဒုး သးကလဲၤဒၣ်သးဝဲလီၤ တဲဝဲဒၣ် အၢ ဒီးပၢ်ခီဒုးနပုၢ်နဝဲၢ် အိၣ်လၢလီၢ်ခံဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ် တဲဝဲဒၣ်အံၤဒုး နဝဲနမ့ၢ်လဲၤဒီးလဲၤနၤအံၤဒုး ဒ်သိးဒီးနကမၤတၢ်ဖံးတၢ်မၤလၢအဂ့ၤလၢအဝါန့ၣ်, အၢ ယၤဒီးတထံၣ်န့ၣ်ဒုး ပှၤမူဆိန့ၣ်ဒုး ဟးဃုထီၣ်ဒီးဝဲဒၣ်အတကိးလံ, နၤတထံၣ်ဒုး ဟးဃုထီၣ်ဒီးဝဲအတကိးဘျီဒုး အတကိးတဲအီၤ မ့ၢ်ဘၣ်လဲၤဒီးပကလဲၤလီၤ အတကိးခါလွံၢ်ဂၤန့ၣ်ဒုး ပှၤ မ့ၢ်ဘၣ်လဲၤဒီးပကလဲၤလီၤနၤ တဲဝဲဒၣ် အၢ ပှၤမ့ၢ်တဲထံၣ်န့ၣ်ဒုး ဟးတဲဘၣ်လီၤဝဲသးဘျီဒုး ပှၤမုၢ်ဆ့ၣ်ထီၣ်တနံၤခဲဂီၤဒုး ပကလဲၤလီၤ နၤတဲဝဲဒၣ် အၢ ယၤဒီး မ့ၢ်တထံၣ်န့ၣ်ဒုး အသုဝဲလဲၤလံ, နၤထံၣ်ဒုးမံဝဲမုၢ်ဝါထီၣ်ဘျီဒုးလဲၤဝဲလံ, ထံၣ်န့ၣ်ဘၣ်ကိၢ်ဘၣ်ဂီၤတၢ်န့ၣ် လဲၤလဲၤလဲၤထံၣ်ထံၣ်လီၤဝဲဒၣ်တၢ်ခီၣ်လီၢ်တမံၤအံၤ ဒီးတဲဝဲဒၣ် တမူသ့ၣ်တကိးသ့ၣ်ဧၢ မတၤဒုးခီၣ်လီၢ်ခါလဲၣ်နၤအါ ဒီးတသ့ၣ်ညါလဲၣ်နၤ တထံၣ်န့ၣ်ဒုး ပှၤမူဆိန့ၣ်ဒုး ပှၤလဲၤလံ, နၤဝဲမူဆိန့ၣ်ဒုးလဲၤ ထံၣ်လီၤဝဲတၢ်ခီၣ်လီၢ်လံ အါ တဲဝဲဒၣ်လူၤပျးကွၢ်နၤ လူၤပျး လူၤပျး လူၤပျးဝဲဒၣ်ဖိ တၢ်လီၢ်တလိၣ်ဒုး ပှၤတယာ်တဘၣ်ဘၣ် တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်တမူသ့ၣ်တကိးသ့ၣ်ဧၢ တယာ်တဘၣ်ဘၣ်နၤ မူဆိန့ၣ် ပှၤန့ၣ်ဒုးကဲထီၣ်လၢမူဆိလံ တမၤဖိမၤမါတမၤတၢ်နီတမံၤဘၣ် တထံၣ်န့ၣ် တၢ်ကဲထီၣ်လၢမူဆိမူနီၢ်နီၢ်လံ န့ၣ် ပှၤမ့ၢ်တထံၣ်န့ၣ်ဒုး သုဝဲအိၣ်လီၤနၤထံၣ်န့ၣ်ဒုး သုဝဲလဲၤတုၤဝဲဖဲန့ၣ်ဘျီဒုး အါ တဲဝဲဒၣ်တၢ်လီၢ်တလိၣ်တၢ်က့ၤလီၤဒါခီလၢ ပှၤဒူလၢပှၤတဝီဃီဒုး ပလဲၤဘၣ်မုာ်ယဲလဲၣ် နၤတဲဝဲဒၣ်တမူသ့ၣ်တကိးသ့ၣ်အါ သုဝဲခီဒုး သ့ၣ်ညါက့လဲၣ်နၤ မ့ၢ်တထံၣ်န့ၣ်ဒုး မူဆိန့ၣ်ဒုး လဲၤလံ အဲ အိၣ်လံ နၤတထံၣ်ဒုး အိၣ်ဝဲဖဲန့ၣ်ဝံၤဘျီဒုး ဃုခးအီၣ်ခးအီဝဲဒၣ် ပှၤဃုခးအီၣ်ဒၣ်ဝံၤဘျီဒုး ပှၤခဲဂီၤဒုး ပကလဲၤဒီးဆူညါလီၤ တဲတကိးန့ၣ်ဒုး အၢ ထံၣ်န့ၣ်ဒုး မုၢ်ဆ့ၣ်ထီၣ် တနံၤအီၣ်ဝဲဒၣ်ဖဲန့ၣ်ဝံၤလီၤ မုၢ်ဆ့ၣ်ထီၣ်တနံၤလဲၤ ဒီးနၤတၢ်တဒုန့ၣ်ဒုး တၢ်ဝံတၢ်နါဒုးလူၤပျးမးမးလီၤ ထံၣ်န့ၣ်ဒုး ပှၤလဲၤလီၤလံ အါ တဲဝဲဒၣ်မတၤဒုဒီးခါလဲၣ်နၤ ခီလီၤဒီးအိၣ်ဒီးလၢ ယဆိဃုပိာ် ဃုပိာ်ဝဲဒၣ်န့ၣ်ဒုး ပှၤတဘၣ်ထီၣ်ထီၣ်ဘၣ်နၤ တဲဝဲဒၣ်တၢ်လီၢ်က့ၤလိၤလၢဒူပူၤလၢတဝီပူၤယါန့ၣ်ဒုး လဲၤပျးတမုာ်ဘၣ် တဲဝဲဒၣ် ခဲဂီၤကဘၣ်အီၤလၢတၢ်တဂ့ၤတၢ်တဝါဘၣ် တဲဝဲဒၣ်အံၤဒုး အါ မ့ၢ် မ့ၢ်တထံၣ်န့ၣ်ဒုး ဖးဘျဲအိၣ်လံ နၤတထံၣ်ဒုး ဖးဘျဲအိၣ်ဝဲဒၣ်ဘျီဒုး ပှၤထံၣ်န့ၣ် ဟးက့ၤဖီအီၣ်ပျဲဘျီဒုး ခဲဂီၤဒုး ပကလဲၤဒီးလီၤနၤ တဲဝဲဒၣ်ပကလဲၤလၢ အဝဲဒၣ်တၤဒိၣ်ခိၣ်နၢအုၣ်န့ၣ် နၤတထံၣ်န့ၣ်ဒုး ပှၤမုၢ်ဆ့ၣ်ထီၣ်တနံၤ သုဝဲလဲၤဒီးလံ နၤတထံၣ်န့ၣ်ဒုး လဲၤဝဲတုၤအလီၢ်မဲာ်ညါန့ၣ် နၤတထံၣ်န့ၣ် လဲၤတုၤဝဲဒၣ်လီၢ်မဲာ်ညါလံ တဲဝဲဒၣ်ပကဘၣ်ဟးတၢ်လီၢ်တလိၣ်အံၤလီၤ တဲဝဲဒၣ်ဖိသ့ၣ်လံၤသ့ၣ် တမူသ့ၣ်တကိးသ့ၣ် တမူသ့ၣ်ခွါသ့ၣ်ဧၢ တဲဝဲဒၣ်အၢ ယၤဒီး မ့ၢ်တထံၣ်န့ၣ်ဒုး အဝဲဟးဝဲဖဲတၢ်လီၢ်တလိၣ်န့ၣ်လီၤ. ထံၣ်န့ၣ်ဒုး ပာ်လီၤဝဲဒၣ်တၢ်ဖိတၢ်လံၤ, ပာ်ဝဲဒၣ်တၢ်ဖိတၢ်လံၤဝံၤလၢာ်လံ. နၤတထံၣ်န့ၣ် ပာ်လီၤဝဲဝံၤဘျီဒုး ပှၤတဲလီၤသးဃုခးအီၣ်တထိဖိလံၣ်ဖိဝံၤဒုး ပကဘၣ်မံလီၤနၤ တဲဝဲဒၣ်. အၢ မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲဟးဃုခးအီၣ်နၤ ဃုခးလၢဖီမ့ၤတနီၤဒီးဖီ ဃုခးအီၣ်ထိဖိလံၣ်ဖိတနီၤဒီးဃုခးဝဲန့ၣ်, နၤတထံၣ်န့ၣ်ဒုး ဃုခးဝဲဒၣ်ဝံၤလၢာ်လံ. ထံၣ်န့ၣ်ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်. ထံၣ်န့ၣ်ဒုး ပှၤက့ၤတ့ၢ်အီၣ်ဖီအီၣ်ဝဲဒၣ်မုၢ်မုၢ်နီၢ်နီၢ်, နၤက့ၤတ့ၢ်အီၣ်ဖီဝဲကၢ်ကၢ်နးနး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. ဟးက့ၤတ့ၢ်အီၣ်ဖီဝဲဝံၤလီၤဒုး အီၣ်ဝံၤလီၤဒုး တဲဝဲဒၣ်ခဲဂီၤဒုး ပကဘၣ်ဟးတၢ်လီၢ်ဖဲအံၤလီၤ တဲဝဲဒၣ်အံၤဒုး. အၢ ယၤဒီးမုၢ်ဆ့ၣ်ထီၣ်တဂီၤဒုး မ့ၢ်တဂီၤန့ၣ်ဒုးသ့ၣ်ညါဘၣ်. နၤမုၢ်ဆ့ၣ်ထီၣ်တဂီၤန့ၣ်ဒုး ပှၤထံၣ်န့ၣ်ဒုး သုဝဲတ့ၢ်အီၣ်ဖီအီၣ် အီၣ်မ့ၤဝံၤလံ. တထံၣ်န့ၣ်ဒုး အီၣ်ဝံၤလီၤဒုး နၤယိးထီၣ်ကျိ ယၤယိးထီၣ်ကျိလဲၤလီၤ. နၤထံၣ်န့ၣ်ဒုး လဲၤဝဲလံ နၤတံၢ်န့ၣ်ဒုး ပှၤလဲၤဝဲဒၣ်ဟးနၤသ့ၣ်လဲၤလၢအံၤလၢဘၣ်ဝဲတလူၤဂၤလဲၤလၢန့ၣ်နၤ, မ့ၢ်တထံၣ်န့ၣ်ဒုး နၤလဲၤယၤလဲၤလီၤ နၤတဲပၠးတၢ်ဒုး တဖၣ်လဲၤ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 က့ၤတိလီၤညီသးအါ တထံၣ်တၢ်လီၢ်နီတမံၤဘၣ်နၤတဲဝဲဒၣ်, ဒီးသးထံၣ်ဒုးသးထံၣ် အနၤလၢမူဆိန့ၣ်, မူဆိတဂၤသးထံၣ်ဒုးသးထံၣ် ဒီးတၢ်ခီလီၤခါဒီး သးပိာ်သးတယာ်တဘၣ်က့ဘၣ် ဒီးမတၤဒုးခီလီၤလဲၣ်အါ တသ့ၣ်ညါဘၣ်တဲဝဲဒၣ်, တၢ်ပိာ်ပိာ်တၢ်က့ၤကဒါလီၢ်ခံဒီး တဲဝဲဒၣ် မ့ၢ်မတၤဒုးလဲၣ်အါ, တၢ်ထံၣ်န့ၣ် ပှၤလီၤပိာ်ဝဲဒၣ်တၢ်ခီလီၤလံ, နၤမ့ၢ်တထံၣ်ဒုးပျးပျးဟးနၤလဲၤယၤလဲၤယံၤဝဲတဂၤခးညီ, ပှၤန့ၢ်ညီတၢ်ဃီတဒုက့, နၤတထံၣ်န့ၣ်အက့ၤ, မုၢ်ဟါန့ၢ်အီၤဖဲန့ၣ်အထံၣ်ဒုးပှၤတဲဝဲဒၣ်ဘၣ်က့ၤလီၤနၤထံၣ်ဒုး, မ့ၢ်တထံၣ်န့ၣ်သုဝဲဟးက့ၤလံ, နၤထံၣ်ဒုးဟးက့ၤတုၤဝဲလၢတၢ်လီၢ်တၢ်ကျဲ ဟးက့ၤယိၤဝဲဒၣ်တၢ်ဃီတဒု ပှၤတထံၣ်န့ၣ်ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်ဘၣ်လဲၤဒီးဆူညါအတၢ်မ့ၢ်အါ တလိၣ်လဲၤလၢၤဘၣ် တဲဝဲဒၣ်, ဘၣ်ဃုဖဲအံၤလီၤ တဲဝဲဒၣ်, တနံၤညါခဲအံၤ တဲဝဲဒၣ် ပလဲၤလၢမုၢ်လီၤနုာ်န့ၣ် ခဲဂီၤန့ၣ် ပကလဲၤက့ၤလၢ မုၢ်အထီၣ်ပၤ, မုၢ်အထီၣ်ပၤ မုၢ်ပၤပၤ မုၢ်လီၤနုာ်မုၢ် ပကဘၣ်မၤလၢန့ၣ်လီၤ တဲဝဲဒၣ်အါ သုဝဲက့ၤတုၤကါလီၤဝဲဒၣ်တၢ်ဟူးတၢ်ဃီမူးမူးနီၢ်နီၢ်, တၢ်ကါလီၤဝဲဝံၤလိၣ်ဃ့ထီၣ်ဝဲလၢ တၢ်ဖီခိၣ်န့ၣ်, ဃဲဃဲဃဲနၤတထံၣ်န့ၣ်ဒုးလိၣ်ဃ့ထီၣ်ဝဲဒၣ်မူးမူးနီၢ်နီၢ်, နၤတထံၣ်န့ၣ်ဒုးဖီအီၣ်တ့ၤအီၣ်အီၣ်ဝဲဒၣ်ဝံၤလၢာ်လံ, တထံၣ်န့ၣ်ဒုးဘၣ်ကိၢ်ဘၣ်ဂီၤ တၢ်နီတမံၤလၢၤဘၣ်, အီၣ်ဝဲဒၣ်ကကနးနး, နၤတထံၣ်န့ၣ်ဒုးဘၣ်ကိၢ်ဘၣ်ဂီၤဘၣ် ယံာ်ဘျီဒုးအီၣ်ဝဲဝံၤဘျီဒုး တထံၣ်န့ၣ်ဒုးသုဝဲတီလီၤမံဝဲတဂၤတဂၤန့ၣ်, နၤတထံၣ်န့ၣ်ဒုးပှၤ မ့ၢ်တထံၣ်န့ၣ်ဒုးဝဲမံလၢမုၢ်နၤခီဒုး တၢ်ဟဲကိးသီၣ်ဝဲက့ၤ, အိၣ်အဃိနၤအံၤ တဲဝဲဒၣ်ကိးဂဲၤထၢၣ်လိာ်သးဒီးတၢ် ဟဲမံတၢ်တလိၣ်ဒီးဘၣ်လၢကွီၢ်တၢ်လီၢ်တၢ်ကျဲဃီအသု နၤတထံၣ်န့ၣ် အါ တမံၤသ့ၣ်ညါက့ၤလဲၣ်, ကွီၢ်ကိးကိးလၢသ့ၣ်ခံဒီး တဘၣ်ကိၢ်ဘၣ်ဂီၤဧဲ တဲဝဲဒၣ် အါ တထံၣ်န့ၣ်ဒုး အသုဝဲကူၣ်လီၤကဒါဒီးနၤမံယၤမံ, တထံၣ်န့ၣ်ဒုး ပှၤမံလံ, တထံၣ်န့ၣ်ဘၣ်ကိၢ်ဘၣ်ဂီၤဘၣ် ကူၣ်လီၤဒၣ်မံလၢာ်လံ, နၤတထံၣ်န့ၣ်မံဝဲဒၣ်ဃၢၤ ဃၢၤမံဝဲဒၣ်လၢဖးဖီမုၢ်ဒုး ပှၤတၢ်တဒုန့ၣ် ဟဲတဲအီၤနၤ ပှၤနၤဒုးနကဲမူဆိဒုး ယကချုးနၤတထံၣ် မ့ၢ်ချုးနၤဒုး သးကမၤသံဝဲနၤ သးကအီၣ်ဝဲနၤခဲလၢာ်, နၤပှၤဝဲဖုသ့ၣ်နီၣ်ညီ ဝဲကိးဂဲၤထၢၣ်ညီတကိးက့ၤ နၤဒုး ပှၤတဲဝဲဒၣ်သးမံမီၢ်တၢ်တလိၣ်ဒုးတမုာ်နီၤယဲနၤအံၤ ဒီးတမုာ်ဘၣ်မတၤလဲၣ်, အါ တဲဝဲဒၣ်သးမံမီၢ်လၢတၢ်ဖုပှၢ်တဂၤကဲမၤသံသးဝံၤဒုး ကအီၣ်ဂ့ၤသးခဲလၢာ်ပျီတ့ၢ် နၤတဲဝဲဒၣ်အံၤ တမတၤဒုးလဲၣ်အါ တသ့ၣ်ညါဘၣ် တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဖးပျဲၢ်ဒုး တဲဝဲဒၣ်ခဲဂီၤန့ၣ်လိၣ်လဲၤလၢပျၢၤလဲၣ် ပကလဲၤဝဲအါ တဲဝဲဒၣ်သးဘၣ်လဲၤ နၤတထံၣ်န့ၣ်ဒုး ပှၤမံမံမုၢ်ဝါထီၣ်လံ, နၤတထံၣ်န့ၣ်ဒုး မုၢ်ဝါထီၣ်ဂဲၤတဖီအီၣ်တ့ၤအီၣ်ဝဲဒုး ပှၤ တထံၣ်န့ၣ်ဒုး ဒ်သိးလၢဝဲကဲမူဆိန့ၣ်ဒုး ပှၤသးမံမီၢ်မုၢ်သးဘၣ်လဲၤ တဲဝဲဒၣ် ပှၤမုၢ်ဆ့ၣ်ထီၣ်တဂီၤလံ, မ့ၢ်တထံၣ်န့ၣ် မုၢ်ဆ့ၣ်ထီၣ်ဘျီဒုး ဖီအီၣ်တ့ၤအီၣ် အီၣ်ဝဲဝံၤလံ, နၤတထံၣ်န့ၣ် အီၣ်ဝဲဝံၤဘျီဒုး ပှၤကဘၣ်လဲၤလီၤ, တထံၣ်န့ၣ်ဒုး နၤတဲနၤတီထီၣ်တၢ် ယံာ်ဘျီဒုးသုဝဲလဲၤလံ, နၤတထံၣ်န့ၣ် သုဝဲလဲၤတုၤလၢအတၢ်လီၢ်တၢ်ကျဲလံ, နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် မ့ၢ်တထံၣ်န့ၣ်ဒုး ဝဲလဲၤလံ, အဝဲအိၣ်လံ, နၤတထံၣ်န့ၣ်ဒုး တဲလိာ်သးဖဲန့ၣ်ဝံၤဘျီဒုး အဝဲတဲဝဲဒၣ် ပှၤဘၣ်ကိၢ်ဘၣ် တဲဝဲဒၣ် ပအိၣ်တၢ်လီၢ်တလိၣ်ဒုး သ့ၣ်ညါဘၣ်ကိးဝဲ ပကဘၣ်ထီၣ်က့ၤလၢမုၢ်ထီၣ်တပၤ မုၢ်နုာ်တကပၤဒုး ပဟးဃုတၢ်ဒုးဝးလၢာ်လံ, နၤတဲဝဲဒၣ် ပှၤမ့ၢ်တထံၣ်ဒုး သုဝဲအီၣ်ဝဲဒၣ်မ့ၤဖိ ထံဖိဝံၤလံ, တထံၣ်န့ၣ်ဒုးတဲတကိးတၢ်ဝံၤ အီၣ်ထီၣ်တဘျုးဂၤမီဂၤမီ သုဝဲလဲၤလံ, နၤလဲၤဝဲဂၤကျိၤ ဂၤကျိၤနၤ, ပှၤလဲၤဒုး သိဝဲဒၣ်တၢ်ခီလီၤလံ, နၤသၢဂၤဒုဂၤဒုး ပှၤတဲဝဲဒၣ် မ့ၢ်မတၤဒုးခီလီၤတဒုလဲၣ်, နၤသ့ၣ်ညါလဲၣ်, မ့ၢ်တထံၣ်န့ၣ်ဒုး သုဝဲ လွံၢ်ဂၤန့ၣ်ဒုး အိၣ်လၢပီတဂၤလူၤပျၢ်လီၤ, နၤတထံၣ်န့ၣ်ဒုး သုဝဲလွံၢ်ဂၤန့ၣ်ဒုး လူၤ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 ဘျီဒုး ပှၤတိၢ်နီၣ်ဝဲတၢ်တဒုလိၣ်ထီၣ်က့ၤဝဲသးလၢ ပှၤသးပှၢ်တဂၤန့ၣ် ဒီးမ့ၢ်သုကလဲၤ သုက့ၤဆူလဲၣ် နၤတၢ်တဲအီၤအါ ဒီးလဲၤ ဟဲလူၤတၢ်တဒုယဲၢ်နၤဒီးတထံၣ်ဒီးတၢ်, ပှၤသးပှၢ်တဂၤန့ၣ် ထီၣ်ဝဲလၢသ့ၣ်ဃံၣ်ကျီခံန့ၣ် ဝံၢ်ဝါဝဲသး ဃဲဃဲဃဲန့ၣ် တဲဝဲဒၣ်ဘၣ်ထံၣ်လဲၣ် တၢ်တဒုဒု, ပှၤ တယာ်ဒုးဘၣ်နၤ တဲဝဲဒၣ်တၢ်တဒုဒု မ့ၢ်ဟဲလိာ်ဖဲအံၤနၤ တဲဝဲဒၣ်ဖုဂၤန့ၣ် အါ တသ့ၣ်ညါက့လဲၣ်. ပှၤဖုဂီၤထိၣ်ထးခိၣ်စူၤတဘီၣ်ဘၣ် နမိၢ်သးအီၣ်ဝဲဒၣ် မူၤဆိတဂၤန့ၣ် နထံၣ်န့ၢ်ပှၤန့ၣ်ဒီး ပှၤကွီလၢမူၤဆိလံ န ပှၤဖုတဲသ့ၣ်ညါဘၣ်, ပှၤဖုန့ၣ်အထးခိၣ်လီၤသူဝဲကွၢ်ထံ ဒီးဖုန့ၣ်, ဒီးဖုတဂၤအံၤ ထူယဲၢ်လီၤထးယဲၢ်လီၤမ့ၢ်ဒ်လဲၣ် အါ အံၤဘျီဒုး, အိၣ်ဘူးတသ့ဘၣ် တဲဝဲဒၣ်တၢ်အံၤဒုး, ပကဘၣ်ဟးဃုလီၤနၤ ပှၤ အိၣ်အံၤဘျီဒုး ဟးဝံဟးဝီဖု လီၤမၢ်လံ, အံၤဒုးဖုလဲၤဒီးလၢအမဲာ်ညါန့ၣ် ခီလီၤဖျါဒီးလံ နထံၣ်ဒုး ပှၢ်တနံၤဒီးဝဲလဲၤယံၤထီၣ်တကဲလီၤ ပှၢ်လူၤပျၢ် လူၤပျၢ် လူၤပျၢ် လူၤပျၢ်တၢ်န့ၣ်ဒုး, တဘီၣ်တလီၢ်ဘၣ် နလူၤပျၢ်တၢ်န့ၣ်ဒုး အါ မ့ၢ်တထံၣ်ဒုး လူၤပျၢ်ဝဲလံ နမ့ၢ်တထံၣ်ဒုး ပှၤဘၣ်လူၤဆိတၢ်တဒုလီၤ တဲဝဲဒၣ်အၢ ထံၣ်န့ၣ် လူၤ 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 လူၤဝဲဒၣ်မုၢ်ဟါလီၤဘျီဒုး ပှၤတၢ်နုာ်လီၤဝဲဒၣ် လၢလ့ဖးဒိၣ်ဘျဲၣ်ပူၤ နုာ်လီၤဝဲလံ အါ နုာ်လီၤဘျီဒုး သုဝဲဟးက့ၤလီၤနၤ တဲဝဲဒၣ်မၤဃးတုၤသူခးအီၣ်ဝဲဒၣ် တၢ်ဖိတၢ်လံၤလၢအဂုၤအဂၤက့ၤနၤ တဲဖျါတၢ်ဒၣ်က့ၤခးအီၣ်ဝဲန့ၣ် တဂၤတဒုခံဒုနၤ ဟဲက့ၤသၣ်ဃ့ထီၣ်ဝဲကနၤ ထံၣ်န့ၣ်ဒုးပှၤ ထံၣ်န့ၣ်ဒုးဝဲအိၣ် ဟးက့ၤတဲသကိးတၢ်န့ၣ် တဲသကိးတၢ်မံလၢ မုၢ်နၤခီန့ၣ်ဒုး ပှၤကူၣ်သ့ၣ်န့ၣ်ဒုးသ့ၣ်ညါဘၣ် တဲဝဲဒၣ်မ့ၢ်မတၤဒုးကိးဂၤလဲၣ် နၤလဲၣ် ကိးသီၣ်ညီလီၤကညီလီၤကညါမးတဘၢဘၢန့ၣ် အါ တသ့ၣ်ညါ ယံာ်ဘျီဒုးသုဝဲအိၣ် အိၣ်တၢ်ကိးကိးကိးမုၢ်ဝါ နၤထံၣ်န့ၣ်ဒုးမုၢ်ဝါလံ မုၢ်ဝါဘျီ အါ တဲဝဲဒၣ်သ့ၣ်ညါဘၣ်တၢ်ကိးသီၣ်မနၤတခါဒုးလီၤတမံၤ ဘၣ်သူၣ်ကလီၤမံၤတဲကိးဒၣ်န့ၣ် ကျၢၤဘၣ်တဲဝဲဒၣ်တၢ်ကိးအါန့ၣ် ပှၤ တထံၣ်န့ၣ်ဒုး ဖးဘျဲၣ်အိၣ်လံ ဖဲန့ၣ်ဒုး အီၣ်ဖီအီၣ်မ့ၤဖီအီၣ်ထံဝံၤလံ နၤတထံၣ်န့ၣ်ဒုး တပူၤသ့ၣ်န့ၣ်ဒုး ပှၤ ကဘၣ်လဲၤဒီးလၢလီၢ်ဒီးလီၤ တဲဝဲဒၣ်အံၤဒုး တထံၣ်န့ၣ်ဒုး ဝါထီၣ်ဒိးလံ အီၣ်မ့ၤအီထံဝံၤ ဝါထီၣ်ဒီးဂၤကျိၤ ဂၤကျိၤနၤထံၣ်န့ၣ်ဒုး ထီၣ်ဒီးလံ ထီၣ်ဝဲဒၣ်ဂၤကျိၤ ဂၤကျိၤလၢအံၤလၢဘၣ်နၤတထံၣ်န့ၣ်ဒုး ပှၤတပျုၤလဲၤ တပျုၤလဲၤထီၣ်ဝဲဒၣ်လံ တထံၣ်န့ၣ်ဒုး ပှၤန့ၣ်တတိၤ ယံာ်ယံာ်ဘျီဒုး ဒ်သိးလၢအဝဲဒၣ် အဝဲကဲထီၣ်ဝဲဒၣ် မုဆိတဂၤန့ၣ်ဒုး ပှၤလဲၤတိၢ်နီၣ်ယီၤပှၤပိာ်မုၣ်နီၢ်ခံဂၤ ပှၤပိာ်မုၣ်ခံဂၤမ့ၢ်အဂ့ၤဒိၣ်လ့ၣ်နၤ ထံၣ်န့ၣ်လၢပှၢ်ပူၤ တဲဝဲဒၣ်ခွါမုၣ်မ့ၢ်နသုကလဲၤကက့ၤဖုလဲၣ် ဒီးတဲဝဲဒၣ်ပဟး ယၤတဲဝဲဒၣ် ဒီးသုအိၣ်ဒူအိၣ်သဝီဖုလဲၣ် ဒီးတဲဝဲဒၣ်အိၣ်လူ တဲဝဲဒၣ် လ့န့ၣ် တဲဝဲဒၣ်အိၣ်လၢဒီးဝဲဒီး ပှၤမ့ၢ်တထံၣ်န့ၣ်ဒုး တၢ်ပိာ်မုၣ်ခံဂၤန့ၣ်ဒုးက့ၤ လီၤဒ်သိးလၢ ပှၤမုဆိဂၤန့ၣ်လူၤကွၢ်လီၤနၤ လူၤကွၢ်ပျၢ် ကွၢ်ပျၢ် ကွၢ်ပျၢ် ကွၢ်ပျၢ်တၢ်န့ၣ်ဒုး အိၣ်ဒီးတၢ်ဟးက့ၤတုၤ ယံာ်ဘျီဒီးတၢ်က့ၤဒီးအိၣ်ဒီးဒၢးတဖျၢၣ်ဒီး မ့ၢ်ကလဲၣ်နၤ တၢ်တလီၤလိၣ် ပှၤယံာ်ဘျီဒုးဝဲဟး ဟးဝံဟးဝီယံာ်ဒုး တၢ်တဒုန့ၣ် အခီၣ်လီၤဒုးတထံၣ်လၢၤဝဲဘၣ် နၤထံၣ်န့ၣ် ပှၤယံာ်ဘျီဒုး ပဝဲတကျိၤတၢ်သီၣ်တိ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 လၢန့ၣ်ဘျီ ဝဲပာ်တကျိၤဟးက့ၤဖိတိလိာ်သးလံ နၤလၢပှၤဒၢးတဖျၢၣ် အိၣ်ဒီးတဲဝဲဒၣ် သုအိၣ်ဖဲအံၤလၢ် တဲဝဲဒၣ်ခွါမုၣ် အိၣ်ဖဲဖဲအံၤလဲၣ် တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး အိၣ်ဝဲဖဲအံၤ ယံာ်ဘျီဒုးတဲထီၣ်တဲသကိးဝဲဒၣ်လွံၢ်ဂၤန့ၣ် တဲသကိး တဲသကိးတဲသကိးယံာ်ဘျီဒုး ပှၤပိာ်မုၣ်လွံၢ်ဂၤန့ၣ်ဒုး ပှၤ တဲဝဲဒၣ်ခွါဧၢ တဲဝဲဒၣ်သးကဘၣ်က့ၤလီၤနၤ တဲဝဲဒၣ် အါ တၢ်တဲအီၤက့ၤဘှီဘှီသၢနၤ ပှၤမ့ၢ်တထံၣ်န့ၣ်ဒုး အါ တဲဝဲဒၣ်သးဘၣ်က့ၤဆိနၤ မ့ၢ်ဒ်သိးလၢမုဆိတဂၤဒုး သးဘၣ်က့ၤကွၢ်လီၢ်ခံပှၤအိၣ်တဂၤလီၤ. ယံာ်ဘျီဟးက့ၤဝဲခံဂၤ ဝဲခံဂၤကလူၤဃုဒၣ်ဒံး ပှၤ ဝဲမုဆိန့ၣ် ဟးက့ၤလံ နၤဒ်န့ၣ် ဟးက့ၤဝဲဒၣ်ခံဂၤဒီးတကိးတဂၤ အဝဲခံဂၤဒုးဟးဃု ဟးဃုဟးဃုက့ၤကၠီၤဝဲဖဲ တၢ်မုၣ်ခံဂၤဒဲန့ၣ်နၤ အိၣ်ဝဲဒီးတၢ်လီၢ်တလိၣ်ဒီးမ့ၢ်ကလဲၣ် ဟးဟးဟးက့ၤကၠီၤဝဲ အဝဲဒၣ်တၢ်မုၣ်တဂၤဒဲန့ၣ်နၤ အါ ဒီးတၢ်လီၢ်လိၣ်မ့ၢ်ကလဲၣ် က့ၤတယၤတဘၣ်တဲလိာ်သး, တယၤတဘၣ်ဘၣ်, တထံၣ်န့ၣ်ဒုး ပှၤယံၤဝဲဟးမုၢ်ဟါ, ဖဲန့ၣ်ဝဲက့ၤကၠီဝဲဖဲ တၢ်မုၣ်ဂၤန့ၣ်အဒဲန့ၣ်, နမ့ၢ်တထံၣ်ဒုးဘၣ်ကိၢ်ဘၣ်ဂီၤဘၣ်, တၢ်မုၣ်ခံဂၤတဲအီၤ ခွါဧၢ မံတီၢ်ဝဲဖဲအံၤမး နၤတဲဝဲဒၣ်, ယၤဒီး ယဘျီဝဲထီၣ်မံဝဲလၢပှၤဟံၣ်ပူၤန့ၣ် နၤတထံၣ်န့ၣ်ဒုး ခံဂၤန့ၣ်ဒုးထီၣ်မံလၢပှၤဟံၣ်ပူၤလံ, နၤတထံၣ်န့ၣ်ထီၣ်မံဝဲ, မံလၢမုၢ်နၤခီဒီးမံမီၢ်ဝဲဒၣ်တၢ်တမုာ်တယုၢ်ဘၣ်, ပှၤတၢ်မုၣ်ခံဂၤန့ၣ်ဒုး နံၤနံၤနူၤနူၤနၤ, မံလၢဒၢးဝီသုဝဲမံဝဲဃီထိးခိၣ်တိာ်ခိၣ်န့ၣ် အီၣ်ဝဲမ့ၤအီၣ်ဝဲထံဘျီပာ်ထီၣ်ဝဲဒၣ်တၢ်ဖိတၢ်လံၤဖဲန့ၣ်, အသုဝဲမံဖဲန့ၣ်လီၤ နၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, တဲပျးလီၤန့ၣ်ဒုးဧါ, မ့ၢ်တထံၣ်န့ၣ်ဒုးသုဝဲအိၣ်လီၤ နၤတထံၣ်န့ၣ်ဒုးအိၣ်ဝဲ, ဒီးဝဲအိၣ်က့ၤလၢန့ၣ်သၢဂၤဒီး, ဒီးပှၤခံဂၤဒီးမုၢ်နၤတၢ်ခံဒ်ဒီးတထံၣ်ဟးက့ၤဘၣ်, မ့ၢ်လဲၤမံ တီၢ်ဆူလဲၣ်အံၤဒုး ပှၤ, ဒ်ဘျီဒုးလဲၤလူၤဂီၤဒီးလူၤဘၣ်က့ၤန့ၣ် ပှၤသုဝဲအိၣ်ခံဂၤသၢဂၤန့ၣ် အိၣ်ဝဲလၢန့ၣ်သးဃ့ထီၣ်ဒီးတၢ်မၤကဲၤမ့ၣ်အူသီ တနၤကျၢၤတမံဘၣ်ဘၣ်, တဲပျးတၢ်န့ၣ်ဒုး တမံဘၣ်ဘၣ်, မ့ၢ်တထံၣ်န့ၣ်ဒုးသုဝဲအိၣ်လီၤ နၤတထံၣ်န့ၣ်ဒုးသုဝဲအိၣ်အံၤဘျီဒုးမၤကဲၤ အူကဲၤထီၣ်ဒီးမ့ၣ်အူဖးဆါန့ၣ် တုၤဝဲလၢ ဆီအိၣ်အိၣ်ထီၣ်လံ, နၤတထံၣ်န့ၣ်ဒုး တုၤလၢဆီအိၣ်ထီၣ်ဘျီဒုး ပှၤ မ့ၢ်တထံၣ်န့ၣ်ဒုး ပှၤ ဆီအိၣ်ထီၣ်လံ တဲလိာ်သးအံၤဒုး ဘၣ်လဲၤဃုဂ့ၤ ပှၤခံဂၤန့ၣ်လီၤ နၤတဲဝဲဒၣ်အံၤဒုး, နၤတထံၣ်န့ၣ်ဒုး မုၢ်ဆ့ၣ်ထီၣ်လံ နၤတထံၣ်န့ၣ်ဒုး မုၢ်ဆ့ၣ်ထီၣ်ဘျီဒုး ဝဲဘၣ်ဃုပှၤခံဂၤလီၤ, မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်ဘျီဒုး အဝဲဟဲလံ နၤတထံၣ်န့ၣ်ဒုး ဟဲဃုဝဲဒၣ်ပှၤခံဂၤန့ၣ် ပှၤ ဟဲဃု ဟးဃု ဟးဃုဝဲဒၣ်တတိလၢၤဘၣ်, နၤပှၤခံဂၤမ့ၢ်အတၢ်လဲၤ အတၢ်က့ၤဖုလဲၣ် ဒုးတယာ်တဘၣ်လၢၤဘၣ်, ပှၤဒီးဟဲတၢ်ဒီး ပှၤကညီယဲၢ်ဂၤဒီးလီၤမၢ်ဒီးခံဂၤဒီးဖိမါအိၣ်ဝဲပှၤခံဂၤန့ၣ်, ပှၤမ့ၢ်တထံၣ်န့ၣ်ဒုး သုဝဲဟးဃုလံ, နၤတထံၣ်န့ၣ်ဒုးခံဂၤန့ၣ်ဒုး အဝဲတဂၤဒုးအိၣ်ပာ်လၢတီၤလၢဒဲကနၤ, နၤတထံၣ်န့ၣ်ဒုး ပာ်တဲလိာ်သးဒုး ဘၣ်ကိၢ်ဘၣ်ဂီၤဘၣ်, ဃု ဃုမုၢ်ဟါ တဘ့ၣ်နၤ ဟးက့ၤမံလဲၤဃု နၤဃုတဘၣ်လၢၤဘၣ်, မ့ၢ်တၢ်လဲၤတၢ်က့ၤဖဲလဲၣ် ပှၤလၢန့ၣ်ခီဒုးတဲတၢ်ဒီးပှၤပိာ်မုၣ် ဃဲးဃဲး ဃဲးဃဲးနၤတထံၣ်န့ၣ်ဒုး ပှၤ န့ၣ်ဒုးတဲတၢ်ဒီးပိာ်မုၣ် ဒီးပိာ်မၢၤဘၢ ဘၢနၤတနီၣ်လၢဖိ တနီၣ်လၢမါဘၣ်, ထံၣ်ဒီးပှၤပိာ်မုၣ်လၢန့ၣ်ဒုး ပှၤ တထံၣ်န့ၣ်ဒုး ပှၤ တဲတၢ်ဒုး တခါဝံၤတခါ တကျိၤဝံၤတကျိၤ နၤတဲတၢ် တဲတၢ်တပှၢ် နၤတထံၣ်န့ၣ် အဝဲအိၣ်လီၤနၤတထံၣ်န့ၣ် အါ တၢ်ဒုးတၢ်တကီတၢ်ခဲဒိၣ်လဲၣ် နၤတထံၣ်န့ၣ် ပှၤမ့ၢ်တထံၣ်န့ၣ်ဒုး သုဝဲခံဂၤဒုးဃုတဘၣ်လၢၤဘၣ်, နၤတထံၣ်န့ၣ် အက့ၤတုၤဝဲလၢ အတၢ်လီၢ် အတၢ်ကျဲန့ၣ်နၤ ပၢဝဲထံၣ်လီၤခံဂၤန့ၣ်ဒုး ထံၣ်လီၤညီဟးက့ၤလၢကျဲဒီး ထံၣ်လီၤညီတၢ်ဒိၣ်ခီၣ်လီၢ်လံ အံၤအံၤ တဲဝဲဒၣ်ကိးဝဲတဂၤ, ပၢဒ်အီၤန့ၣ်မူၤဆိန့ၣ် ထံၣ်လီၤတၢ်ဒိၣ်ခီၣ်လီၢ်လံ နၤတထံၣ်န့ၣ် ပှၤ တၢ်တခါဒုးထံၣ်လီၤဝံၤဒုး ပၢတဲဝဲဒၣ် ခွါမုၣ်သ့ၣ်ခွါသ့ၣ် ပှၤတၢ်ထံၣ်ဒုးဒုး တၢ်ဒိၣ်နၤဝဲဒုး အါ မ့ၢ်တထံၣ်န့ၣ်ဒုး အဝဲကလူၤလီၤ ထံၣ်နုာ်ခဲဂီၤဒုး မုၢ်ဟါလီၤဘျီဒုး ပှၤဟးက့ၤလၢအလီၢ်ကျဲ ပှၤတထံၣ်လၢၤဘၣ် ပှၤခံဂၤန့ၣ် အိၣ်ဝဲပှၤခံဂၤဒီးတၢ်သၢသီလံဒီး တုၤထံၣ်ဟးက့ၤလၢဖုလဲၣ် ဘၣ်တၢ်လဲၤလိၤ အလဲၤကျဲဖုလဲၣ်ဒုးတသ့ၣ်ညါလၢၤဘၣ် ထံၣ်န့ၣ်ဒုးဟးဃု ဃုအီၤဃုတဘၣ်ဘၣ် နၤမ့ၢ်တထံၣ်န့ၣ်ဒုး ဖးဘျဲၣ်အိၣ်လီၤနၤထံၣ်န့ၣ်ဒုး ပှၤဟးက့ၤတုၤဝဲလၢအလီၢ်လၢအကျဲလီၤဒုး ဆ့ၣ်နီၤဆိကမိၣ်တၢ် အလီၢ်နၤ ပှၤမူၤဆိဒုး ပၢဒီးဟဲတၢ်ဒုးတမူတကိးလီၤမၢ်ခံဂၤတဘျီဃီဒုး မ့ၢ်ဘၣ်မၤဒ်လဲၣ်နၤတၢ်ဒုး ပှၤတယာ်တဘၣ်ဘၣ် နၤ တထံၣ်ဒုးတမူတကိးဒုး ပှၤလၢနခီဒီးပှၤပိာ်မုၣ်ဒီးမူမူနီၢ်နီၢ်နၤ တဲပျးတၢ်မူမူနီၢ်နီၢ် ဒီးပှၤပိာ်မုၣ်လၢ ပှၤပိာ်မုၣ်ဟံၣ်န့ၣ် ပှၤမ့ၢ်မူၤဆိဒီး ပျဲအိၣ်ဒံးခံဂၤဒံး ဝဲတဂၤဘၣ်အိၣ်ခိးဒဲး ပှၤတထံၣ်န့ၣ်ဒုး ဖးဘျဲၣ်အိၣ် အိၣ်လီၤနၤတထံၣ်န့ၣ်ဒုး ဖးဘျဲၣ်အိၣ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ပၢတထံၣ်န့ၣ်ဒုး ဟးလူၤဝဲနၤဧၢ တထံၣ်န့ၣ်ဒုး ပှၤ တဲဝဲဒၣ်အံၤဒုး ခဲဂီၤဒုး ပကလဲၤပိာ်ဖဲးကွၢ်ဝံၤမး ပက့ၤဃုက့ၤပတကိး တဲဝဲဒၣ်. မုၢ်ဆ့ၣ်ထီၣ်တနံၤဘျီဒုး တထံၣ်န့ၣ်ဒုး ပှၤ ဝဲလဲၤလံ နၤတထံၣ်န့ၣ် အီၣ်မ့ၤအီထံ ဝဲပျးဟီၣ်ဝဲဒၣ်တၤဒိၣ်ခိၣ်နၢအုၣ်လီၢ်လံ နၤမ့ၢ်တထံၣ်န့ၣ် ပျး လူၤပျး ပျး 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 ပျးထီၣ်ဝဲဒၣ်တၤဒိၣ်ခိၣ်နၢအုၣ်လီၢ်န့ၣ်ဒုး ပၢ တထံၣ်န့ၣ် ပျး ပျး ယံၤ ပှၤတိညီလၢပှၤတဂၤနၤတထံၣ်န့ၣ်ဒုး ဝဲခွါ ဒီးနကလဲၤဖဲလဲၣ် အါ တၢ်ပျးတၤဒိၣ်ခိၣ်နၢအုၣ်လီၢ်ယဲ အါ ဒီးတၢ်တၤဒိၣ်ခိၣ်နၢအုၣ်ဒုး တဟးက့ၤကျဲဖဲအံၤလဲၣ် တၢ်မ့ၢ်သးပူၤဒီးဝဲလဲၤလဲၤလဲၤတိညီလၢ ပှၤဖိၣ်ဃဲတဂၤယဲနၤ မၤဃုာ်တလီၢ်နၤ တဲဝဲဒၣ်ဒုး တဲဝဲဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်နၤဃုဒုးပှၤ တဲဝဲဒၣ် သးကလဲၤပျးနခံတကုာ်ယဲနၤ ယံာ်ဘျီဒုး ဖိၣ်ဃဲန့ၣ်လဲၤပျးဝဲအခံတကုာ် လဲၤပျးဝဲအခံတကုာ်လီၤဒုး အါ တဲဝဲဒၣ်ခွါဧၢ တဲဝဲဒၣ်အါ တၢ်ဘၣ်က့ၤ တဲဝဲဒၣ် မ့ၢ်လၢသုလူၤအီၣ်န့ၢ်ဘၣ် ဘၣ်ဒီး တၢ်ကလဲၤလၢဆးကျးဒါလီၤဘၣ်ဒီး တဲဝဲတၢ်တခါဒီး ဒီးမ့ၢ်ပသ့ၣ်ညါက့လဲၣ် ဝဲတဂၤဟီဒုး လူၤလီၤ တထံၣ်န့ၣ်ဒုး ပှၤ တၤဒိၣ်ခိၣ်နၢအုၣ်လံ လူၤ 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 ပှၤတၢ်လီၤကၢကွၢ်ပူၤနၤတထံၣ်န့ၣ် တၢ်လီၤကၢကွၢ်ပူၤလံ တထံၣ်ဒုးလီၤကၢကွၢ်ပူၤလီၤဒုး ပှၤ န့ၣ်ဒုး လူၤ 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 အါ တဲဝဲဒၣ်ဒုး ပဘၣ်ပာ်ပတုာ်ဖဲအံၤလီၤ တဲဝဲဒၣ်ဘၣ်က့ၤဃုကွၢ် ပှၤခံဂၤန့ၣ် နတဲဝဲဒၣ် အိၣ်တၢ်ဒုးကလိၤဖဲလဲၣ် ဒွးတၢ်ဒွးတၢ်သ့ဘၣ် မ့ၢ်ဘၣ်မၤဒ်လဲၣ် နတထံၣ်န့ၣ် ပှၤ ယံာ်ဘျီဒုး အဝဲဟးက့ၤဟးညီလၢ ပှၤဖိၣ်ဃဲတဂၤန့ၣ်အဃုညါ ဟးက့ၤဟးလၢဖိၣ်ဃဲတဂၤဃုာ်လီၤဒုး ပှၤဖိၣ်ဃဲတဲအီၤ ကၢ်လီၤခွါ သုလဲၤလူၤတၢ် အါ တဲဝဲဒၣ်ဘၣ်ဆိကမိၣ်ဒီးလီၢ်ခံဒီးက့ၤ နတဲဝဲဒၣ်အံၤဒုး ဒီးတဲဝဲဒၣ်လၢလီၢ်ခံခံဂၤဒီး ဝဲတဂၤန့ၣ်အိၣ်အလီၢ်ဘၣ် အိၣ်သၣ်ဃံအီၣ်သၣ်ဃးအီၣ်တၢ်လၢဝဲခံဂၤလီၤမၢ်ဖးယံာ်လံ နအါ မ့ၢ်ဘၣ်လဲၣ် အါမ့ၢ် နတဲဝဲဒၣ် ပှၤ မ့ၢ်တထံၣ်ဒုး မ့ၢ်ဘၣ်မၤဒ်လဲၣ် ခီန့ၣ်တယာ်က့ၤတၢ်တဘၣ်လၢၤဘၣ် တဲဝဲဒၣ်အံၤဒုး အါ ဒီးမ့ၢ်ပသ့ၣ်ညါက့လဲၣ် အဖိၣ်ဃဲဂၤန့ၣ်တဲအီၤ မ့ၢ်တထံၣ်န့ၣ်ဒုး ဖးဘျဲၣ်အိၣ်လီၤ နထံၣ်န့ၣ်ဒုး ဖးဘျဲၣ်အိၣ်လံ န့ၣ်ဒုး ဖးဘျဲၣ်ဟးက့ၤ ဟးက့ၤတုၤဝဲလၢ အတၢ်လီၤမၢ်လီၢ်ဒုး ကိၣ်တိဒုးပှၤလီၤမၢ်ကျဲဖဲအံၤ နတဲဝဲဒၣ် ပှၤအဝဲဟးဃု ဟးဃု ဟးဃုဒၣ်တထံၣ်လၢၤဘၣ် ယံာ်ဘျီဒုးမုၢ်ကၤလီၤနၤ ပှၤဝဲထံၣ်ညီလီၤညီတၢ်တကူာ်နၤ ပၢဝဲထံၣ်ညီလီၤညီထံဖိကီၢ်ဖိတဖၣ်န့ၣ်ဒုး ပၢတၢ်ဖိတၢ်လံၤ ဟဲအီၣ်အါ တဲဝဲဒၣ်ခဲမၤသးက့ၤအိၣ်ခိးထံး တဲဝဲဒၣ်အံၤ ပက့ၤဆိခီ တဲဝဲဒၣ်ပဃုပှၤပၢ်န့ၣ် တဘၣ်လၢၤဘၣ် နတဲဝဲဒၣ် အါ သ့ၣ်ညါလဲၣ် နထံၣ်န့ၣ်ဒုး တဲလိာ်သးခံဂၤန့ၣ် နထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး အသုဝဲဟးက့ၤလီၤ နထံၣ်န့ၣ်ဒုး ဟးက့ၤတုၤဝဲလၢ အတၢ်လီၢ်တၢ်ကျဲန့ၣ် တဲတကိးဝဲဒၣ်ဝံၤလီၤဒီးတကိးဖီမ့ၤဖီထံဝံၤလီၤဒုး ပှၤတဲဝဲဒၣ်ကလဲၤခိးမီထံ နတထံၣ်န့ၣ် တထံၣ်န့ၣ်ဒုး လဲၤလံ နခံဂၤန့ၣ်ဒုး ဝဲတဂၤအိၣ်က့ၤဒီးလၢအသီတဂၤဒီး လဲၤလံ ထံၣ်န့ၣ်ဒုး လဲၤတုၤဝဲလၢ အဝဲဒၣ် တၢ်လီၢ်တၢ်ကျဲမီပူၤ နထံၣ်န့ၣ်ဒုး ကွၢ်လီၤဒုးအံၤ တၢ်ဖိလံၤဖိဃၢ်ဟဲအီၣ်မးဒုးခးအီၤခးသ့နၤ ပှၤ တပျုာ် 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 ပှၤဝဲကွၢ်ထီၣ်တၢ်ဆူၣ်တၢ်ဒုး ပၢ တၢ်ဒိၣ်ခိၣ်နၢအုၣ်လၢန့ၣ်နၤဧၢ, မ့ၢ်တၢ်ထံၣ်န့ၣ်ဒုး အတၢ်တဟဲအီၣ်မီတဘူၣ်လၢၤဘၣ် ထံၣ်န့ၣ်ဒုး တၢ်က့ၤဝဲလီၤမၢ်ပၢနၤထံၣ်န့ၣ်ဒုး ပၢ တဲဝဲဒၣ် တၢ်ဒိၣ်ခိၣ်နၢအုၣ်တဒု ပှၤခိၣ်န့ၣ်ဘီဂံၢ်ကလၤ, အဝဲန့ၣ်ဒုးဂ့ၤ နတဲလိာ်သးဒ်န့ၣ် ပှၤမုၢ်ဟါ အိၣ်ခိးညီခး အီၣ်က့ၤညီလၢပတၢ်ဖိတၢ်လံၤလၢအဂုၤအဂၤနီၢ် ထိးမံၤတဒုဒီးသုဝဲဟး က့ၤကၠီၤသၣ်ဃံဝဲန့ၣ် ပှၤ ခးသၣ်ဃံဝဲလံ နမ့ၢ်တထံၣ်ဒုးဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် ဒီးပျးန့ၣ် ခးဝဲခီခီ သၣ်ဃံဝဲခီခီ လီၤနၤထံၣ်န့ၣ်ဒုး ဖးပျဲအိၣ် ထံၣ်န့ၣ်ဒုး ဟးက့ၤတုၤလၢတၢ်လီၢ်တၢ်ကျဲလံ ပှၤ မ့ၢ်တၢ်လီၢ်လၢန့ၣ်တလိၣ် ဒီးပှၤလီၤမၢ်ခံဂၤဒုး ပဃုအီၤဒီးပဃုတဘၣ် ပကလဲၤဃုဖုလဲၣ်န့ၣ် ပတယာ်တဘၣ်လၢၤ မ့ၢ်လဲၤဖုလဲၣ် နတမူသ့ၣ် ခွါသ့ၣ် ဒီးမ့ၢ်ပသ့ၣ်ညါက့ၤဧါ တဲဝဲဒၣ်အံၤဒုး ပှၤ မ့ၢ်တထံၣ်န့ၣ်ဒုး ဖးပျဲအိၣ် လီၤနၤထံၣ်န့ၣ်ဒုး ဖးပျဲအိၣ်လံ ထံၣ်န့ၣ်ဒုး ဟးက့ၤတုၤလၢတၢ်လီၢ်တၢ်ကျဲ ကၠီၣ်ထံလီၤသးလံ နၤတဲဝဲဒၣ် အတၢ်ပှၤတဂၤဒုးလဲၤတၢ်ဒုး ဖးယံာ်ဖးထီလံဒီး ပတထံၣ်ပတသ့လၢၤမ့ၢ် အတၢ်လဲၤအိၣ်လဲၤဆိးက့ၤဖုလဲၣ် ခီန့ၣ် ပတယာ်တဘၣ်လၢၤဘၣ် တဲဝဲဒၣ်အံၤဒုး အါ သ့ၣ်ညါသ့ၣ်ခိးလၢၤဘၣ် အဝဲပၢ်အီၤဒုး ပှၢ်တထံၣ်န့ၣ်ဒုး ဟးဃု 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 ဟးဃုဝဲဒၣ် အတကိးန့ၣ် နၤတထံၣ်န့ၣ်ဒုး ဃု ဃုဝဲဒၣ်တၢ်ဖျါထီၣ်လၢန့ၣ်တဂၤထံၣ်ဝဲ ပှၢ်ထံၣ်ဝဲလၢန့ၣ်ဘျီဒီး ပှၢ်ဒီးထံၣ်ဃီဒီး တဲဝဲဒၣ်ခွါဒီး မ့ၢ်သုလဲၤဖုလဲၣ်နၤဒီး အါ တဘၣ်ဃုကမၣ်သုအံၤဒုး ပှၢ်ယံာ်ဝဲတဂၤန့ၣ် ယိးထီၣ်က့ၤအကျိဝံၤဟးက့ၤနၤ အိၣ်ညီလၢသ့ၣ်ဖူခိၣ်န့ၣ်တဂၤ ပှၤဒီပိာ်မုၣ်ခံဂၤဒီး တထံၣ်လၢလီၢ်ကျဲဒီး အိၣ်က့ၤဝဲလၢသ့ၣ်ခံန့ၣ် သုဝဲဟးက့ၤပူၤဒ်န့ၣ် ပှၢ်တဲဝဲဒၣ်တဘၣ်ဘၣ်တၢ်လီၢ်တလီၢ်ဒုး ပှၢ်မ့ၢ်တထံၣ်န့ၣ် ပှၤပိာ်မုၣ်ခံဂၤန့ၣ်ဒုး လီၤမၢ်လံ နၤတထံၣ်န့ၣ် အိၣ်တီၢ်ဝဲဒၣ်သုဝဲခံဂၤန့ၣ် ပှၤပိာ်မုၣ်ခံဂၤဒုး ပှၢ်မ့ၢ်တထံၣ်န့ၣ်ဒုး ဟးက့ၤဝဲလၢတၢ်လီၢ်တၢ်ကျဲဧါ သုဒုးတဘၣ်ဟးလၢၤဘၣ် ဟးက့ၤလၢအိၣ်လၢအံၤပၢ် ပှၢ်ဟးထီၣ်ဒီးတဂၤ သုဝဲခံဂၤန့ၣ် ပှၤပာ်အီၤဝဲလၢဒဲ ကန့ၣ် ဘၣ်အိၣ်ခိးသၣ်ဃ့ဝဲဒၣ်န့ၣ် နၤတထံၣ်န့ၣ်ဒုး သုဝဲလဲၤခါ တၢ်လဲၤလိၤ နၤတထံၣ်န့ၣ်ဒုး သုဝဲလဲၤခါတၢ်လၢအံၤလၢဘၣ် ပှၢ်န့ၢ်အီၤန့ၢ်အီၤ ဒီဒူၣ်ဒီထၢ နၤလူၤဝဲဒီးတၢ်ဒိၣ် ခိၣ်နၢအုၣ်ခါန့ၣ် မ့ၢ်န့ၢ်ဒုးဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး အါ သ့ၣ်ညါလဲၣ် တၢ်တန့ၢ်နၤတထံၣ်န့ၣ်ဒုး သုဝဲဟးက့ၤအိၣ် အိၣ်ဘျီဒုး ဟးက့ၤတုၤဝဲလၢအတၢ်လီၢ်တၢ်ကျဲလံ နၤတထံၣ်န့ၣ် တုၤဝဲဘျီဒုး ပှၢ်တဲဝဲဒၣ်ဘၣ်လိာ်သးဆံးလီၤဘၣ်အံၤ ပကလဲၤခိးဒီးမီဒီးတၢ်ဟးန့ၣ် မၤတၢ်ကဟဲ ဒ်အတၢ်ဒိၣ်ခိၣ်နၢအုၣ်န့ၣ် ပှၢ်မ့ၢ်ဖးပျဲၢ်အီၣ်ထံဝံၤဘျီဒုး စံၣ်လီၤလဲၤခိးမီလံ နၤတထံၣ်န့ၣ်ဒုး စံၣ်လီၤဝဲဒၣ်ဝံၤဘျီဒုး လဲၤဝဲတုၤလၢမီဘျီဒုး ပှၢ်အိၣ်ခိးလံ မ့ၢ်တထံၣ်န့ၣ်ဒုး အိၣ်ခိးဝဲဘျီဒုး ပှၢ်ဝဲကွၢ်ဒၣ်လၢထံကျိ မတၤဒုးဟဲထီၣ်ဘီဘီတဘိန့ၣ်လဲၣ် နၤတဲဝဲဒၣ် ဝဲကွၢ်လီၤ သ့ၣ်ညါလဲၣ် နၤတၢ်ဟဲထီၣ်ဘီဘီတဘိန့ၣ် ပှၢ်ဟဲဒ်ယံာ်ဒ်ဒိၣ်ထီၣ် ဒ်ယံာ်ဒ်ဒိၣ်ထီၣ်နၤဧၢ တၢ်ဘီဘီဟဲကမတၤလဲၣ် ယံာ်လီၤဒုးတၢ်တုၤလၢခိဒီး ပကဲထီၣ်ဝဲဒၣ်သီသံၣ်တဘိဒုးတဖုဘၣ် ပပယိၤ သီသံၣ်ကိးဝဲဒၣ်တၢ်န့ၣ် လီၤနၤမ့ၢ်တထံၣ်န့ၣ်ဒုး တၢ်ကဲထီၣ်ဖးဒိၣ် ဖးထီလံ နၤမ့ၢ်တထံၣ်ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး သုဝဲအိၣ် လီၤနၤတထံၣ်န့ၣ်ဒုး သုဝဲတသဲလၢၤဘၣ် တထံၣ်န့ၣ်ဒုး တၢ်ဟးဃုနၢၤတၢ်လၢဂံၢ်လၢဘါဘျီဒုး အတၢ်ပျုၤလီၤက့ၤအမဲာ်ခံန့ၣ် နၤတထံၣ်န့ၣ်ဒုး ပျုၤလီၤက့ၤ လီၤ က့ၤလီၤက့ၤလီၤက့ၤလီၤ တၢ်လီၤဆံးလီၤဆံး အတၢ်လီၤမၢ်နၤအါ တဲဝဲဒၣ်တၢ်လီၢ်တလီၢ်ဒုး တၢ်လီၢ်ဖးဆူၣ်နၤတထံၣ်န့ၣ်ပှၢ် တဲဝဲဒၣ် ပမၤဘူးတဘူၣ်ဘၣ် တဲဝဲဒၣ်တၢ်လီၢ်လီၢ်ဒုး ပကျိတနၢၤဘၣ် အၢယၤ မ့ၢ်တထံၣ်န့ၣ်ဒုး သုဝဲဟးက့ၤလံ နၤတထံၣ်န့ၣ်ဟးက့ၤတုၤဝဲလၢ အတၢ်လီၢ်တၢ်ကျဲခးဝဲဒၣ်ဒီး ပှၢ်န့ၣ် အီၣ်ညီယဲနၤ တဲဝဲဒၣ်တမံၤခံမံၤဒုး တၢ်န့ၢ်အီၣ်ဒီဒူၣ်ဒီထၢပှၢ် ယံာ်ဘျီဒုး ဟးက့ၤကွၢ်ဒၣ်ယဲၢ်ဂၤန့ၣ်ဒုး ဝံဒုးတဘျဲဒံးဘၣ် တဲဝဲဒၣ် အအံၤဒုးပကဘၣ်လဲၤဒီးလၢအဂၤလီၤ တဲဝဲဒၣ်ခဲဂီၤ တထံၣ်န့ၣ်ဒုး အသုဝဲတ့အီၣ်ဖီအီၣ်ဝဲဝံၤလံ နၤတထံၣ်န့ၣ်ဒုး အီၣ်ဝဲဝံၤကကနန တ့အီၣ်ဖီဝဲဝံၤမူးနီၢ်နီၢ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် အီၣ်ဝဲဝံၤလံ တထံၣ်န့ၣ် အီၣ်ဝဲဝံၤတဲတကိးက့ဒီးတဲတကိးတၢ်လၢ ဘျီဒုး ပှၤ ကဘၣ်လဲၤက့ၤလၢမုၢ်ဟဲထီၣ်ပာ်လီၤ နၤတဲဝဲဒၣ်ပှၤ တထံၣ်န့ၣ်ဒုး သုဝဲမံလီၤနၤ တထံၣ်န့ၣ်ဒုး သုဝဲတီၢ်လီၤမံလံ တထံၣ်န့ၣ်ဒုး တီၢ်လီၤမံဝဲမူးမူးနီၢ်နီၢ်ဘျီဒုး မံ မံမံဝဲတုၤလၢ ဂဲၤထၢၣ်လံ နၤတထံၣ်န့ၣ်ဒုး မံဝဲတုၤလၢတၢ်ဂဲၤထၢၣ်ဘျီဒုး ပှၤတဲဝဲဒၣ်ခဲဂီၤဒုး ပကဘၣ်လဲၤလီၤ တဲတကိးဒၣ်ဧၢ မုၢ်ဆ့ၣ်ထီၣ်ဂီၤနီၢ်ကုာ်ဘျီဒုး ပှၤ အီၣ်မ့ၤအီထံဖီဝံၤဘျီဒုး လၢသုဝဲခံဂၤန့ၣ် ပှၤပာ်အီၤလၢဒဲလီၤ တထံၣ်န့ၣ် ပှၤတဒုးဟးလၢၤဘၣ် တထံၣ်န့ၣ် ပှၤ တထံၣ်န့ၣ်ဒုး ပှၤစံၣ်လီၤလဲၤလံ နၤပှၤအီၣ်မ့ၤအီထံဝံၤဘျီဒုး ပှၤလဲၤဒီးသုဝဲခံဂၤန့ၣ် အိၣ် တၢ်ပှၤပှၤတၢ်လၢ ပှၤအိၣ်ဒီးပကၠီဒုးမ့ၢ်ပှၤလဲၤတၢ်မ့ၢ်ပှၤဘၣ်ဆးလီၤဒီးကံ လဲၤဝၣ်တသ့ဘၣ် တထံၣ်န့ၣ်ဒုး ပှၤ တထံၣ်န့ၣ် သုဝဲအိၣ်ခံဂၤလီၤ ပှၤသၢဂၤန့ၣ် လဲၤလံတပာ်တီၢ်ဂ့ၤသုဝဲလံန့ၣ် ပှၤ တၢ်ပိာ်မုၣ်န့ၣ်ဟဲလံ နၤတထံၣ်န့ၣ် တၢ်ပိာ်မုၣ်ခံဂၤန့ၣ် ပှၤ ဟဲတုၤဝဲလၢ အိၣ်တၢ်တဲအီၤခွါဧၢ နၤ အဝဲဒၣ် မၤဝဲဟဲထီၣ်ကွၢ်လံမး အါ တဲဝဲဒၣ်ခွါမုၣ်ဟဲလီၤလံအံၤ ခီတဲဝဲဒၣ်ဟဲလီၤတဲဒၣ်ဒီးပှၤလၢအံၤ အါ လဲၤတဘူၣ်ဘၣ် နၤတဲဝဲဒၣ် အါ ဟဲတဘူၣ်ဒီးကလဲၣ်နၤ အဝဲ တွံၢ်တွံၢ်မူၤမူၤဝဲဘျီဒီး ပှၤ တထံၣ်ဒီးတၢ်လဲၤတဘူၣ်ဘၣ် နမ့ၢ်တဲတထံၣ်န့ၣ်ဒုး တၢ်မၤတဘၣ်နီတမံၤနၤ တထံၣ်န့ၣ် ဖးပျဲၢ်အိၣ်လီၤနၤ တထံၣ်န့ၣ်ဒုး ပှၤဝဲလဲၤဖီၣ်တွံၢ်န့ၢ်ဝဲဒၣ် အစုန့ၣ်ထံၣ်န့ၣ် ဟးက့ၤမူၤဝဲတဂၤတုၤဖဲညံဘျီဒီး ဆိးခံလီၤနၤ ပှၤ က့ၤဘျီဒီး တွံၢ်တုၤဝဲဒၣ်တၢ်လီၤဝဲလၢညံပူၤလၢကၠီနၤက့ၤဂၤန့ၣ် ပမ့ၢ်တထံၣ်န့ၣ်ဒုး သးဃ့ထီၣ်ဝဲတၢ်ဖိ တထံၣ်န့ၣ်ဒုး သုဝဲပၢ်န့ၣ်ဒုး ဟးလံနၤ တထံၣ်န့ၣ်ဒုး ဟးဃုလူၤဃုခးဝဲဒၣ်တၢ်န့ၣ် မူၤနီၢ်နီၢ်နၤ တထံၣ်န့ၣ် ဃုလူၤဃုခးဃုဆဲးဝဲဒၣ်တၢ်ကၢ်ကၢ်နးနး ဘၣ်ကိၢ်ဘၣ်ဂီၤ တၢ်လီၢ်တၢ်ကျဲအိၣ်ဧါ တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး သုဝဲဃုလူၤဃုဆဲးလံ န့ၣ်ဒုး ပှၤတၢ်ပိာ်မုၣ်ဒီးတၢ်ပိာ်ခွါဂီၢ်န့ၣ် ဟဲတဲဒၣ်ပှၤ ဘၣ်ကိၢ်ဘၣ်ဂီၤဘၣ်လၢန့ၣ်ဒုး ဟဲတဲဒၣ်ဘျီဒုး ပှၤတွံၢ်လီၤလၢညံဘျီလီၤ က့ၤထီၣ်က့ၤတသ့လၢၤ တၢ်မ့ၢ်တထံၣ်န့ၣ် က့ၤတသ့လၢၤဘၣ် နမ့ၢ်တထံၣ်ဒုး ပှၤဆ့ၣ်နီၤတဲဝဲတၢ်ဒီးတၢ်ပိာ်ခွါခံဂၤန့ၣ် တဲ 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 တဲတၢ်ဘျီဒုး ပှၤလၢအဝဲတပၢ်အီၤဒုး တၢ်အံၤဒုးဃုလူၤတၢ်တဘၣ်တပူၤလၢၤဘၣ် တဲဝဲဒၣ်တၢ်အံၤဘၣ်က့ၤတၢ်ညါဒုး ပှၤယံာ်ဘျီဒုးသုဝဲဟးက့ၤလံ နထံၣ်ဟးက့ၤဝဲဘျီတအိၣ်လၢၤဝဲသးန့ၣ် အ့ ဒီးသုတွံၢ်အီၣ်တၢ်ဒုး မ့ၢ်ကလဲၣ်နၤ ပှၤတထံၣ်န့ၣ်ဒုး ပှၤ န့ၣ်တၢ်ပိာ်မုၣ်ခံဂၤန့ၣ်ဒုး ဖုတန့ၢ်လၢၤဘၣ် တထံၣ်န့ၣ် ဖုထီၣ်ဖုထီၣ်ပာ်ဝဲတၢ်ကဲထီၣ်လၢထွံၣ်ဘျီဘျီ ကဲထီၣ်လၢထိဘျီ ကဲထီၣ်သးမံညီဘျီဘျီနၤ ပူၤဒီးတဲဝဲဒၣ်တၢ်တခါကလီၤ တထံၣ်န့ၣ်ဒုး ဒ်သိးလၢအဝဲဒၣ် တၢ်ကဲထီၣ်ကညီဒုး ပူၤ ယံာ်ဘျီဒုး ဝဲဟးက့ၤဘျီဒုး တၢ်ကိးကသူထီၣ်တၢ်အ့ၣ်လိၣ်ထွံၣ်ပူၤဒီးကလီၤ တဲဝဲဒၣ် ပှၤမူဆိတဂၤန့ၣ်ဒုး ပှၤ တဲဝဲဒၣ်တၢ်ဒုးတဘၣ်လၢၤဘၣ် တၢ်ဝဲမၤတၢ်ဒုး ပှၤမ့ၢ်တထံၣ်န့ၣ်ဒုး သုဝဲခံဂၤန့ၣ် အိၣ်တၢ်ပိာ်မုၣ်ခံဂၤလိၣ် ကဲထီၣ်လၢထွံၣ်ကဲထီၣ်လၢထိလဲၤလူၤ နထံၣ်န့ၣ်ဒုးမၤတဘၣ်လၢၤဘၣ် တၢ်မူဆိဟးက့ၤတုၤဒံးဒီး အ့ၣ် တထံၣ်န့ၣ်ဒုးဘၣ်မၤဒ်လဲၣ် တၢ်ဒုးကဲထီၣ်လၢထွံၣ်ကဲထီၣ်လၢထိဘၢဘၢဘျီဒုး အါ သ့ၣ်ညါဘၣ် တထံၣ်န့ၣ်ဒုး ပှၤဝဲတဲဒၣ်ဟးက့ၤစံၣ်လီၤ ပှၤဘျဲၣ်ဘီဒ်နၤ စံၣ်ထီၣ်လၢကၠီနၤ တထံၣ်န့ၣ် စံၣ်ထီၣ်လၢကိၢ်ကိၢ်ဘျီဒုး ပှၤတၢ်ခံဂၤန့ၣ်ဒုး အိၣ်ဝဲန့ၣ် ယဝဲကွဲးလီၤဒီးညံလီၤတကထၢဒီး တထံၣ်န့ၣ် ဝဲကွဲးအါထီၣ်ဒီးတကထၢလံ နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် ဝဲကွဲးအါထီၣ်ဒီးတကထၢဘျီဒုး ပှၤ မ့ၢ်တထံၣ်န့ၣ်ဒုး ကွဲးထီၣ်ဝဲကရံၣ်ဒံၣ်ဒုးတခါလီၤ တထံၣ်ဒုး မုၢ်ဟါလီၤယံၤဒုး မုၢ်မ့ၢ်ဟါဒုး ပတထံၣ်လၢၤတၢ်လၢၤဘၣ် တထံၣ်န့ၣ်ဒုး ပှၤသုဝဲထုးထီၣ်ဝဲကျိဘျီဒုး နၤကခး ယၤကခး ပှၤတဲတဲနၢ်လိာ်သးဖဲန့ၣ် နထံၣ်န့ၣ်ဒုး ပှၤဒ်သိးလၢ အဝဲဒၣ် ပှၤတဂၤန့ၣ်နၤ ပၢထံၣ်န့ၣ်ဒ်သိးလၢမူဆိတဂၤဒုး ပှၤကခးတၢ်ဒုးကခးတၢ်ဒုး တဘၣ်ဘၣ် တၢ်ဒုးပှၤထံၣ်န့ၣ်ဝဲတဲဝဲဒၣ်ဖိသ့ၣ်လံၤသ့ၣ်ဧၢ တဲဝဲဒၣ် သုခးတဘၣ်ဘၣ် တဲဝဲဒၣ်ခးတဂ့ၤ တဲဝဲဒၣ်တၢ်ခံဒုဒုးတမ့ၢ်လၢတၢ်အၢတၢ်သီက့ဘၣ် ကးမဲာ်သးဝဲမၤတံာ်တာ်အံၤပျဲၢ်အံၤဘီၣ်ယါဒီး သးဆိကမိၣ်က့ၤတဘၣ် ယံာ်ဘျီန့ၣ် တထံၣ်န့ၣ်ဒုး ဝဲမၤဟူထီၣ်န့ၢ်ဝဲကျဲလံ တဲဝဲဒၣ် ခွါမုၣ်သ့ၣ်ဧၢ သုမ့ၢ်က့ၤဒီးက့ၤ တထံၣ်န့ၣ်ဒုး ဝဲမၤဟူထီၣ်ဝဲကျဲအညံဒိၣ်လၢၤဘၣ် တထံၣ်န့ၣ်ဒုး ညံအီၣ်ဒီးတအိၣ်လၢၤဘၣ် မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤနၤ တထံၣ်န့ၣ်ဒုး ဖးပျဲၢ်အိၣ်လံ ဘၣ်သးဆံးတၢ်လီၢ်တအိၣ်ဘၣ် တထံၣ်န့ၣ်ဒုး ပှၤတၢ်လဲၤလၢ ယံာ်ဘျီဒုး တဲဝဲဒၣ်အံၤဒုး သးပျၢ်က့ၤနကျဲလံ နတထံၣ်န့ၣ် ဝဲပျၢ်န့ၢ်ဝဲဒၣ်ကျဲဝံၤလံ ယံာ်ဘျီဒီးတၢ်က့ၤထီၣ်လၢခိခိၣ်လံ န က့ၤထီၣ်တုၤဘျီဒုး ပှၤတၢ်ကွၢ်ကဒါလီၤတၢ်မီၤခု တဲဝဲဒၣ် တၢ်မီၤမီၤပူၤလၢပှၤဟီတကျိၤပျုၤနၤ ဒ်သိးလၢမူဆိဂၤ ဖဲကိးပကခးကမၣ်ဘၣ်ကိးနၤ တဲဝဲဒၣ်အံၤဒုး ပှၤထံၣ်ဒုးက့ၤဝဲလၢဟံၣ်က့ၤလၢဃီလံ နထံၣ်ဒုးက့ၤတုၤလၢ တၢ်ပိာ်ခွါခံဂၤဒုး သးမ့ၢ်ချုးဒုး ဘၣ်ဒီးသးကအီၣ်လၢာ်ကၠီ ညီနၤတဲဝဲဒၣ်အါ ဒ်သိးလၢအဒ့မုၣ်တဂၤကၠီအီၣ်တဂ့ၤ တဲဝဲဒၣ်နီၢ် တၢ်ပိာ်ခွါဒီး နမ့ၢ်အီၣ်ဘျီဒုးသံဝဲယၤ တဲဝဲဒၣ်, မ့ၢ်တထံၣ်န့ၣ်ဒုး အဖါပျဲၢ်အိၣ်ဝဲန့ၣ်, နထံၣ်န့ၣ် ဖါပျဲၢ်အိၣ်ဝဲဒၣ် ယံာ်ထီၣ်ထီထီၣ်လံနၤ, မ့ၢ်တထံၣ်န့ၣ် ပှၤထံၣ်န့ၣ်ဒုး သူဝဲလူၤ အီၣ်က့ၤဝဲလၢတၢ်န့ၣ်, န့ၣ်ဒုး တလူၤပျးလၢဘီၣ်သိၣ်လီၢ်စုလီၢ်ဘီၣ်တၢ်ကဝါ ပှၤ လူၤ လူၤဃုအီၣ်တၢ်န့ၣ် တထံၣ်ဒုးခးဝဲန့ၣ် တဒုဒု တဒုဒု တဒုဒုက့ၤ, နထံၣ်န့ၣ်ဒုး ပှၤ အိၣ်ဝဲဒၣ်ယံာ်ထီၣ်ထီထီၣ်လံ, ခးဝဲဒၣ်ဒုး န့ၢ်အီၣ်မးမးလီၤနၤ ဘၣ်ကိၢ်ဘၣ်ဂီၤဘၣ်, ပှၤမ့ၢ်တထံၣ်ဒုး ဖါပျဲၢ်အိၣ်လံ, နထံၣ်ဒုး ဖါပျဲၢ်တဲပှၤအံၤဒုး တၢ်မၤဝဲဒုးတဘၣ်ဘၣ်, နတဲဝဲဒၣ်အံၤဒုး ပကဘၣ်ဘၣ်ဒီးပန့ၢ်အီၣ်တၢ်ဖိတၢ်လံၤဒုး ပကဘၣ်က့ၤလီၤ ခဲအံၤတၢ်သၣ်ဟဲကွဲတၢ်သွံၣ်ဘၣ်ဒီးကဘၣ်အိၣ်ဒီးလၢအတဂ့ၤအတဝါဘၣ်န့ၣ် ကအိၣ်ဝဲဒၣ်တနီၤ လၢအဂ့ၤအဝါဒီး ကအိၣ်ဝဲဒၣ်တနီၤယၤ တဲဝဲဒၣ် ပှၤ သုတၢ်ဒုးအိၣ်ဝဲထိ အတဂ့ၤနီတစဲးဘၣ်န့ၣ် သးတယာ်က့ၤတၢ်တဘၣ်နၤ တသ့ၣ်ညါကလဲၣ်နၤ, ယံာ်ဘျီတၢ်တဲအီၤန့ၣ် ပှၤသ့ၣ်ညါတဲဝဲဒၣ် တထံၣ်န့ၣ်ဒုး ဃုခးအီၣ်က့ၤဝဲတၢ်လံ, နဒ်န့ၣ်နဃုခးနလူၤခးယၤလူၤခးတလူၤလၢ တၢ်ဒိၣ်ခိၣ်နၢအုၣ်တလူၤလၢၤဘၣ်, တထံၣ်န့ၣ်ဒုးတလူၤဘၣ်ဒီးဒုးဟးက့ၤအိၣ်လီၤဒ်န့ၣ် ဟးက့ၤအိၣ်ဝဲလၢအတၢ်လီၢ်လံ, နဒ်န့ၣ်တဲဝဲဒၣ်အံၤဒုးခဲဂီၤဒုး သးဃ့တၢ်ဝံၤဒုး ပကဟးက့ၤလီၤနၤ တဲဝဲဒၣ် ပှၤတထံၣ်န့ၣ်ဒုး ဖါပျဲၢ်အိၣ်လီၤနၤ တထံၣ်န့ၣ် ဖါပျဲၢ်အိၣ်လံ, တထံၣ်န့ၣ်ဒုး ဖါပျဲၢ်ဒီးက့ၤသုသးဃ့ထီၣ်ဝဲတၢ် တမံၤဝံၤတမံၤ, တမံၤမံၤသးဃ့ဝဲဒီးပှ့ၤအိၣ်ဒီးတၢ်စိၤစိၤပြး, နထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တထံၣ်န့ၣ်ဒုး တၢ်လၢလၢပှဲၤပှဲၤ, နထံၣ်န့ၣ် ပှၤတဲဝဲဒၣ်အံၤဒုးခွါဧၢ, နတဲဝဲဒၣ်အံၤဒုး ဘၣ်ကိၢ်ဘၣ်ဂီၤလီၢ်တအိၣ်လၢၤဘၣ်, ဘၣ်ကိၢ်ဘၣ်ဂီၤ, ခဲဂီၤတနံၤဒုးပလိတၢ်ဃ့မ့ၢ်ဝံၤဒုးပကဟးက့ၤကဲလီၤနၤတဲဝဲဒၣ် တထံၣ်န့ၣ်ဒုး သုဝဲအိၣ်လံ, နထံၣ်န့ၣ်ဒုး သုဝဲအိၣ်ဝဲဒၣ်မူနီၢ်နီၢ်, နမ့ၢ်တထံၣ်န့ၣ်ဒုး သုဝဲအိၣ်လိဃ့ထီၣ်က့ၤဝဲဒၣ်တၢ်ဖိတၢ်လံၤ မူမူနီၢ်နီၢ်, လိဃ့ထီၣ်ဝဲကးကးနးနး, နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး လိဃ့ဝဲကးကးနးနး, နထံၣ်န့ၣ်ဒုး လိဃ့သးဃ့ထီၣ်ဝဲဒၣ် ဝံၤလၢာ်လံ, နမ့ၢ်တထံၣ်သးဃ့ထီၣ်ဝဲဝံၤလၢာ်လီၤဒုး တၢ်ဃ့လီၤဒုး ထံထီၣ်ဝဲရီၣ် ဖိမတၤဖိက့ၤ, နမ့ၢ်တထံၣ်ဒုးကဟးက့ၤလီၤ, ဒုး ပှၤ မ့ၢ်တထံၣ်န့ၣ် တဂၤဒုးလၢဝံနၤဒီးကျိတဂၤတခိၣ်, ပှၤ တထံၣ်ဒုး သ့လီၤဝဲလၢအရီၢ်ပူၤလံ, နထံၣ်န့ၣ်သ့လီၤဝဲလၢအရီၢ်ပူၤမူမူနီၢ်နီၢ် နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, သ့လီၤလၢအရီၢ်ပူၤ ကးကးနးနး, နထံၣ်န့ၣ်ဒုး ပှၤသ့လီၤလၢအရီၢ်ပူၤလီၤဒုး တဲဝဲဒၣ် ကဘၣ်ဟးက့ၤလီၤ, နထံၣ်န့ၣ်ဒုး တထံၣ်ဒုး သုဝဲဟးက့ၤလံ, နထံၣ်န့ၣ်ဒုး တၢ်တၢ်ဃ့ထီၣ်လံဒီး ဃ့ထီၣ်ဘျီဒုး သုဝဲဟးက့ၤလံ, တုၤလၢဟံၣ်တုၤဝဲလၢအဃီလံ, န့ၣ်ဒုးဟးက့ၤတဲဝဲဒၣ်အမိၢ်ပၢ်န့ၣ်ဒုး, တဲဝဲဒၣ်အမိၢ်သ့ၣ်ပၢ်သ့ၣ်ဧၢ, တဲဝဲဒၣ်တဘၣ်ကိၢ်ဘၣ်ဂီၤဘၣ်, တဲဝဲဒၣ်အီၣ်ဘၣ်ကၢကကါအံၤ, တဲဝဲဒၣ် သးလူၤတၢ်ဒိၣ်ခိၣ်နၢအုၣ်မ့ၢ်န့ၢ်ဒုး အီၣ်ဘၣ်ကအါ, နထံၣ်န့ၣ်အါ, အမိၢ်ပၢ်တဲအီၤ, ဖိခွါဒီးတၢ်နကဲထီၣ်လၢ အဝဲကၠီဝဲဒုးမူမူနီၢ်နီၢ်ညါဒီး နမၤကၢ်ကၢ်ဒုးကျိးပျုၤဝဲလဲၣ်, နတဲဝဲဒၣ် တၢ်လၢ ပှၤကဲထီၣ်တၢ်ဘျီန့ၣ်ဒုး ပှၤဘၣ်လူၤဃုခးဝဲဒၣ်အမျိုးဒီးအမျိုး, တမ့ၢ်ပသ့ၣ်ညါယဲလဲၣ်, တထံၣ်န့ၣ် တဲဝဲဒၣ်သးဆံးတဂ့ၤ, နတဲဝဲဒၣ် သးဆံးအလီၢ်အိၣ်ဧါ, ပၢ်တဲအီၤ နကဘၣ်လူၤဃုဘၣ် မၤဃုတၢ်ကိးမံၤဒီးအံၤဒီး တသ့ၣ်ညါဒုးတလိၣ်လၢၤဘၣ်, တထံၣ်န့ၣ်ဒုး ဖါပျဲၢ်အိၣ်လီၤ, နထံၣ်န့ၣ်ဒုး ဖါပျဲၢ်အိၣ်လံ, မ့ၢ်တထံၣ်န့ၣ်ဒုး ဖါပျဲၢ်ဟးက့ၤတုၤလၢဟံၣ်တုၤလၢဃီ, ပှၤတဲဝဲဒၣ်တမူသ့ၣ်တကိးသ့ၣ်ဧၢ, နအံၤဒုး သးက့ၤတုၤလၢဟံၣ်လၢဃီယါဒုး ပှၤတဲဝဲဒၣ် ဘၣ်အိၣ်ဘှံးဘၣ်အိၣ်သါလီၤ, နခဲကိးတပၤဒုး ပကဟးထီၣ်ဒီးလီၤ တဲဝဲဒၣ်အံၤဒုး, ပဟးတၢ်လီၢ်တခီညါခဲအံၤဒုး တၢ်ဘျုးတအိၣ်ဘၣ် တဲဝဲဒၣ် လဲၤတဘၣ်ဃုက့ၤပှၤကညီဒုး ပှၤသးမ့ၢ်လဲၤဒုး သးကမၤပှၤကညီလၢပှံၤပှံၤ, ပှၤကညီလၢဆါဆါလီၤ နတဲဝဲဒၣ်, တမ့ၢ်ပသ့ၣ်ညါယဲလဲၣ်, ဖဲနကမၤန့ၣ် ဒီး ဒီးပှၤတမူအတကိး အၢန့ၣ် တၢ်အိၣ်ဃူအီၤယဲနၤ တဲဘၣ်တၢ်န့ၣ် တၢ်အိၣ်ဃူအီၤကနၤ နၤတဲဒၣ် ဖဲကိးပလဲၤက့ၤပှၤကညီလွံၢ်ဂၤကဲ အဲၣ်ပှၤကညီသၢဂၤ ကဲလီၤတဲဝဲဒၣ်. ပှၢ်နမၤကကါအံၤဒုး ဘၣ်လူၤဃုက့ၤလီၤသူၣ်ဃုဃုလီၤသး ပှၤခံဂၤန့ၣ် အိၣ်တီဒီးပကလဲၤက့ၤသၢဂၤလီၤ တဲဝဲဒၣ်. အံၤန့ၣ်ဒုး ပှၢ်သုဝဲခံဂၤန့ၣ် ဟဲက့ၤအိၣ်လၢဟံၣ်ဃီဘျီဒုး ပှၢ် မ့ၢ်ယတံၢ်န့ၣ်ဒုး ကွၢ်က့ၤဖိကွၢ်က့ၤမါတမုာ်လၢၤဘၣ် တၢ်ခံဂၤန့ၣ်ဒုး ပှၢ်ပိာ်မါဒဲးလၢန့ၣ် တဲအါပိာ်အါသးဒီးအဖိဒီးအမါ တဲပျးတၢ်န့ၣ်ဒုး အမျိုးဒီးအမျိုးနၤ ၡိၣ်ပြးပၢၢ်ဒ်န့ၣ်ဒုး ပှၢ်ဖိမါတမုာ်လၢၤဘၣ်. ဒ်န့ၣ်ဒုး အဖိမါဟဲဝဲဒၣ်လၢသရၣ် လၢအသုးခိၣ်န့ၣ် ဒ်န့ၣ်ဒုး လၢသရၣ်ဖးဒိၣ်ဘျီဒုး တဲဝဲဒၣ်သ့ၣ်ညါဘၣ် အတၢ်မၤဒီးပိာ်မုၣ်ပိာ်မၢၤဖဲန့ၣ်ဒုး တဲဘၣ်ဘၣ် နၤတဲဝဲဒၣ်. မူဆိန့ၣ်ဒုး ထံၣ်ဒုးကတဲာ်ကတီၤထီၣ်အပျဲၢ်လံ, အိၣ်လၢသဝီပူၤဒုး ပှၤတထံၣ်န့ၣ်ဒုး ပှၤကိးလၢမူဆိဖးဒိၣ်လီၤ. တထံၣ်န့ၣ်ဒုး ပှၤဝဲန့ၣ်ဒုး ပှၤအမိၢ်အပၢ်တဲအီၤက့ၤ ဖိခွါဧၢ နလဲၤတၢ်လၢန့ၣ်ဒုး အိၣ်ဒီးတၢ်တဂ့ၤ အိၣ်ဒီးတၢ်တဝါဘၣ်, ထဲကိးနမ့ၢ်လဲၤဒုး ဘၣ်ပလီၢ်သူၣ်ပလီၢ်သးဧါ. မိၢ်တဲဝဲဒၣ် မိၢ်ဒီးပၢ်သ့ၣ်ဧၢ တဲဝဲဒၣ်သးဝဲဒၣ်ဒုး ဖဲသးကလဲၤလီၤ. တထံၣ်ဒုး နမ့ၢ်လဲၤနာ်က့ဂ့ၤ အမိၢ်ဒီးပၢ်န့ၣ်တဲအီၤ, နမ့ၢ်လဲၤနာ်က့ဒုး နဘၣ်ဆိကမိၣ်တၢ်က့ၤ, မ့ၢ်တဲထံၣ်န့ၣ်ဒုး ဘၣ်ဒီးခါန့ၣ်ဒုး ပတဲပျးတၢ်န့ၣ်ဒုး တၢ်တအိၣ်အဝဲဒၣ်ကၠီဝဲဒုးတသ့တဘၣ်ဘၣ်. နတထံၣ်ဒုး အမိၢ်ဒီးပၢ်ဒီးတဲအီၤ ဖိခွါဧၢ နမ့ၢ်လဲၤနာ်က့လၢ ပှၤမုၢ်သီတိကလိပူၤနာ်က့ဒုး မၤတဘၣ်ဘၣ် အံၤဒုး ဘၣ်ကၠီဝဲဒုးလီၤ. အံၤဒုး ပှၤမ့ၢ်တဲထံၣ်န့ၣ် အမိၢ်အပၢ်န့ၣ် ကံၢ်န့ၢ်က့ၤဝဲဒၣ်အစုအခီၣ်က့ၤ, နမူဆိတဂၤန့ၣ်ဒုး ပှၤအမိၢ်ဒီးအပၢ်ဒုးသူၣ်က့သးပှၢ်ထီၣ်လံ. နတထံၣ်န့ၣ် တၢ်ကံၢ်န့ၢ် မူမူနီၢ်နီၢ်, နမ့ၢ်တထံၣ်န့ၣ် တၢ်ကံၢ်န့ၢ်တၢ်ကွဲန့ၢ်ဝဲကလးဒီးဘျီဒုး ကံၢ်န့ၢ်ဝဲဒၣ်ဝံၤလံ. အံၤဒုးသးကလဲၤဒီးလီၤ. နတဲဝဲဒၣ်အံၤ ဖိခွါမ့ၢ်နကလဲၤက့ၤဖုလဲၣ်ပၢ်လဲၣ်. အမိၢ်ဒီးပၢ်ဒီးတဲအီၤ ဖဲသးကလဲၤလီၤ အပုၢ်အဝဲၢ်သ့ၣ်အိၣ်ဝဲလၢဟံၣ်လၢဃီသ့ၣ် မၤအီၣ်မၤအီဝဲန့ၣ်ဒုး လဲၤကဲမူဆိလီၤ. တထံၣ်န့ၣ်ဒုး မ့ၢ်အမံၤဒုး ကဲထီၣ်မူဆိလံ. နမ့ၢ်တထံၣ်န့ၣ် ပှၤကဲထီၣ်ဝဲဒၣ်ကၠါကၠါနးနး တဘၣ်ကိၢ်ဘၣ်ဂီၤဘၣ်. ယၤဒီး မ့ၢ်တထံၣ်န့ၣ်ဒုး ဖးပျဲၢ်လဲၤလံ. နတထံၣ်န့ၣ်ဒုး ပှၤအဃုန့ၢ်အတကိးလၢယံၤလၢဘၣ်လံ. နတထံၣ်န့ၣ်ဒုး ဟးဃုဝဲအတကိးဒုးကလဲၤလီၤ. မ့ၢ်တထံၣ်ဒုး ယံာ်ဘျီဒုး အဝဲကလဲၤလံ. နတထံၣ်န့ၣ် ဟးဃုဝဲအတကိးဝံၤဘျီဒုး အတကိးန့ၣ်ဒုး တဘျီန့ၣ်ဒုး တၢ်လဲၤပိာ်က့ၤအခံသၢဂၤလီၤ. နတထံၣ်န့ၣ်ဒုး ဆူမဲာ်ညါတလဲၤဘၣ် ပအိၣ်လၢအကဲလံ. နတဲဝဲဒၣ်တမူသ့ၣ်တကိးသ့ၣ် သုကလဲၤပျးခံသၢဂၤဒီး လဲၤလီၤ တဲဝဲဒၣ်အံၤဒုး. မ့ၢ်တထံၣ်န့ၣ်ဒုး အသုဝဲန့ၣ်ဒုး ဟူးထီၣ်ဘျီဒုးလဲၤလီၤ. တထံၣ်န့ၣ်ဒုး လဲၤလံ. တထံၣ်န့ၣ်ဒုး လဲၤဝဲတုၤလၢ ပှၤမုၢ်ပူၤသီထိပူၤလံ. မ့ၢ်တထံၣ်လဲၤတုၤဘျီဒုး ပှၤ ဟးကွၢ်ဝဲတၢ်ဝါ ဝါဝါနၤတဲဘၣ်ဒၣ်န့ၣ်ဒုး ကွၢ်ဝဲတၢ်မူမူနီၢ်နီၢ်, နဟးကွၢ်ဝဲတၢ်လၢအံၤလၢဘၣ်ကၠါကၠါနးနး, ဟးကွၢ်ဝဲတၢ်ပှၤ တဲဝဲဒၣ် တမူသ့ၣ်တကိးသ့ၣ်ဧၢ, နဒ်သိးလၢမူဆိန့ၣ်ဒုး တဲဝဲဒၣ်ပဟဲတၢ်လီၢ်တလီၢ်ဒုး တၢ်ဒိၣ်ခိၣ်နၢအုၣ်, ပတထံၣ်အလီၢ် ပတထံၣ်အကျဲ ပကဘၣ်လဲၤဒီးဆူညါသၢနၤ, ဒီးသုဝဲခီဒုးမ့ၢ်သ့ၣ်ညါလဲၣ်, နတထံၣ်ပမ့ၢ်န့ၢ်တၢ်ဒိၣ်ခိၣ်နၢအုၣ်ဒုး အဝဲဒၣ်ပကခးလၢအသံလီၤနၤ ပဟဲတၢ်ဒုးပှၤ, တဲဝဲဒၣ်ဟဲတၢ်တဘျုးဘျီလံ, တထံၣ်လၢၤဘၣ်, နမ့ၢ်တထံၣ်န့ၣ်ဒုးပှၤ, အသုဝဲသၢဂၤလွံၢ်ဂၤန့ၣ်ဒုး အိၣ်ဖဲန့ၣ်ဒုး တထံၣ်တၢ်ဒိၣ်ခိၣ်နၢအုၣ်ဘၣ်, နတထံၣ်န့ၣ်ဒုး တထံၣ်တၢ်ဒိၣ်ခိၣ်နၢအုၣ်ဘၣ်ဘျီဒုးပှၤ, ထံၣ်လဲၤဒီးဝဲ ဆူညါနၤထံၣ်န့ၣ်ဒုး လဲၤဒီးဝဲဆူညါလံ, နမ့ၢ်တထံၣ်လဲၤဝဲဆူညါဘျီဒုးပှၤ, လဲၤဟးကွၢ်ဝဲတၢ် ဝါ ဝါဝါနၤတထံၣ်လဲၤကွၢ်ဝဲယံာ်ဘျီဒီးခးအီၣ်ဝဲဒီးတၢ်ဖိဒီးတၢ်လံၤယဲ, နတဲပျးတၢ်န့ၣ်ဒုး န့ၢ်အီၣ်ဝဲမူမူနီၢ်နီၢ်, နမ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, ထံၣ်န့ၣ်ဒုး န့ၢ်အီၤဝဲကၠးကၠးနးနးလံ, နတထံၣ်န့ၣ်ဒုးဟးက့ၤတုၤဘျီဒုးမုၢ်ဟါ လဲၤတုၤဝဲဖဲန့ၣ်ဘျီဒုးတၢ်လီၢ်တၢ်ကျဲခဲဂီၤဒုး ပကဘၣ်ဟးဃုတၢ်လီၢ်ဖဲလီၤ. တဲဝဲဒၣ်အၢ ယၤဒီးပမ့ၢ်ကတိၤတၢ်ဒိၣ်ခိၣ်နၢ အခီၣ်လီၢ်ဧါ ဒုးတသ့ၣ်ညါဘၣ်. နမ့ၢ်တထံၣ်ဒုးအၢ ယၤဒီးမ့ၢ်တထံၣ် ပှၤမ့ၢ်တထံၣ်န့ၣ်ဒုး ဖါပျဲၢ်မံဝဲဖဲတၢ်လိၣ်န့ၣ် နတထံၣ်ဒုးမံတီၢ်လံ. နတထံၣ်ဒုးမံဝဲဖဲန့ၣ်ဘျီဒုး အိၣ်ဝဲကၠးကၠးနးနး, နတထံၣ်န့ၣ်ဒုးပှၤ မံဝဲဝံၤကၢ်ဃ့ထီၣ် ကဒီးတၢ်ဖံးအီၣ်ဒီးတၢ်ညၣ်ကါန့ၣ် နတထံၣ်ဒုး တဲဝဲဒၣ်တကိးသၢဂၤန့ၣ် နတထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်တကိးသၢဂၤလံ, တဲဝဲဒၣ်ဝံၤလံ, နအံၤဒုး ပမံဖဲဒုး ပခဲဂီၤဒုး ပကဆါလီၤပီဖဲဒုး ပကဟးဃု ပၠးကွၢ်တၢ် နတဲဝဲဒၣ်အၢ, ယၤဒီးမ့ၢ်တထံၣ်န့ၣ်ဒုး ပှၤ ဝဲမံတဲတကိး တဲတကိးတၢ်ဝံၤဒုး တဲဝဲဒၣ်ခွါသ့ၣ်ဧၢ ပဘၣ်မံလီၤနၤဒီးမံ, ယၤဒီးတထံၣ်န့ၣ်ဒုး အသုဝဲတီၢ်လီၤမံဝဲန့ၣ် မံ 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 မံဝဲဒၣ်လံ, အန့ၣ်တုၤဝဲလၢ မုၢ်ဝါထီၣ်ဘျီ လဲၤတဖီမ့ၤ ဖီထံဖီဝဲတၢ်န့ၣ်, နမ့ၢ်တထံၣ်န့ၣ်ဒုး ဖီဝဲတၢ်ဝံၤလၢာ်လံ, အီၣ်ဝဲဒၣ်ဝံၤဘျီဒုး ပာ်ထီၣ်ဝဲဒီးမ့ၤအိၣ်မ့ၤနၢ်ဘျီဒုး ပှၤတထံၣ်န့ၣ်ဒုး အသုဝဲန့ၣ်ဒုးဟးထီၣ်လံ, နတထံၣ်န့ၣ်ဒုး ဘၣ်ဒီးလဲၤညီဂၤကျိၤဂၤကျိၤလီၤ တထံၣ်န့ၣ်ဒုး ဝဲတဒုးလဲၤလၢန့ၣ် ဝဲတကျါလဲၤလၢန့ၣ် နတထံၣ်န့ၣ်ဒုး ဝဲလဲၤလံ, တထံၣ်န့ၣ်ဒုး ဟးဟးဟးယံာ်ဘျီဒုး အၢဟးဃီတၢ်လီၢ်လၢန့ၣ် ဝဲပာ်လဲၤလၢန့ၣ် ပှၤတထံၣ်န့ၣ်ဒုး ဟးက့ၤတုၤလံ, ဟးဃီတၢ်လီၢ်လံ, နတထံၣ်န့ၣ်ဒုး ဝဲတလိၣ်လဲၤလၢန့ၣ် ခါလဲၤလၢန့ၣ်နၤ ပှၤတထံၣ်န့ၣ်တဒူၣ်ဝံၤတဒူၣ် ယံာ်ဘျီဒုး သုဝဲခးဝဲတၤဃီၤတဒုက့ၤ, နတဲပျးတၢ်န့ၣ်ဒုး ခးဝဲတၤဃီၤဒုဒုးတၢ်န့ၣ်, နတထံၣ်န့ၣ်ဒုး တထံၣ်န့ၣ်ဒုးတဲလိာ်သး, အဝဲဟးက့ၤတုၤလၢမုၢ်ဟါလၢာ်လံ, ကိးဂၤဒဲးခးဝဲဒၣ်န့ၣ်တဂၤ, အဝဲဒုးတခးဘၣ်, နတထံၣ်န့ၣ်ဒုး ပှၤတဲဝဲဒၣ်တၢ်အံၤဒုးတဘၣ်ဘၣ်, တဲဝဲဒၣ်နဟးက့ၤတုၤတထံၣ်လၢ တၤဒိၣ်ခိၣ်နၢအုၣ်လီၢ်လဲၣ်, နတထံၣ်ဒုး ဒီးမ့ၢ်ပသ့ၣ်ညါလဲၣ်, လၢခံလၢပျၢၤဒုး တၢ်လီၢ်တဖၣ်အံၤလီၤ နတဲဝဲဒၣ်ပဟဲဃုဟဲဃးအီၣ်တၢ်ဒုးတဖၢပၢၤညါဒီး အံၤဒုးပတထံၣ်လၢ အလီၢ်အကျဲလၢၤဘၣ်, နတဲဝဲဒၣ်အံၤဒုး ပမ့ၢ်အတၢ်လဲၤကျဲဖုလဲၣ်ဒုး ပတယာ်တဘၣ်က့ၤ နတထံၣ်ဒုး ပှၤမ့ၢ်တထံၣ်န့ၣ်ဒုး သုဝဲကါလီၤဝံၤလိဃ့ထီၣ်တၢ်ဖံးတၢ်ညၣ်ဝံၤဒုး ဝံထီၣ်ဝဲဂၤနီၤဂၤနီၤဘျီဒုးဒီး ပှၤတထံၣ်ဒုးကဘၣ်လဲၤဒီးဆူညါဒီး နတထံၣ်န့ၣ် ပှၤလဲၤလဲၤလဲၤတလၢဒီးပှၢ်တဘ့ၣ် နတထံၣ်န့ၣ် တလၢဒီးပှၢ်တဘ့ၣ်ဘျီဒုး ပှၤတဲဝဲဒၣ်အံၤဒုး မုၢ်ကဘၣ် အဘၣ်ဆါလီၤပီ သ့ၣ်မတၤလီၤ တဲဝဲဒၣ်အံၤဒုး အၢယၤဒီး ပှၤမ့ၢ်တထံၣ်န့ၣ်ဒုး သုဝဲဆါလီၤဝဲဒၣ်အပီဖဲန့ၣ်ဝံၤလၢာ်လံ, တထံၣ်န့ၣ်ဒုး အီ ဖီဝဲဒၣ်တၢ်ဃ့တၢ်ဃးန့ၣ် နတထံၣ်ဘၣ်ကိၢ်ဘၣ်ဂီၤဘၣ်, ဖီဝဲဝံၤလံ, နတထံၣ်န့ၣ် ဖီဝဲမုၢ်မုၢ်နီၢ်နီၢ်, နမ့ၢ်တထံၣ်ဘၣ်ကိၢ်ဘၣ်ဂီၤ ဖီဝဲဝံၤလီၤဒုး အီၣ်ဝဲဝံၤနံၤ, နတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲတကိး တဲတကိးတၢ်ဝံၤဘျီဒုး မံလံ, နတထံၣ်န့ၣ်ဒုးမံဝဲဒၣ်န့ၣ် မံဝဲဒၣ်ဝံၤဘျီဒုး ပှၤဝဲဒၣ်တကၠိၢ်ဖိ ဖုသ့ၣ်နီၣ်ဝဲဘျီဒုး ဆ့ၣ်နီၤတဲတကိးတၢ်လၢ အဝဲဒၣ်ဘၣ်လၢ အဝဲလါလီၤနၤ ပှၤတထံၣ်န့ၣ်ဒုး ဝဲကနၣ်ကၠိဂီၤတၢ်န့ၣ်ဒီး မတၤတဂၤဟဲတဲဒၣ်သီၣ်လၢ န့ၣ်တဒူၣ်လဲၣ် နတထံၣ်န့ၣ်ဒုး ကနၣ်ဝဲဒၣ်လွံၢ်ဂၤန့ၣ် နတထံၣ်န့ၣ်ဒုး ကနၣ်ဝဲဒီး တသ့ၣ်ညါသ့ၣ်ခိးနၤ တၢ်ဖဲလၢပှၢ်မုၢ်ပူၤသီဖိပူၤလံ, ပှၤဟဲတဲဒၣ်သီၣ်လၢန့ၣ်တဒူၣ်ဒုး ပတယာ်ဘၣ်ဘၣ်လဲၣ် နတထံၣ်န့ၣ်ဒုး ဝဲပှၤက့ၤဘျီန့ၣ်ဝဲန့ၣ် အဝဲ အိၣ်ဝဲတုၤလၢမုၢ်ဝါန့ၣ် ဝဲကွၢ်ခီၣ်လီၢ်လဲၣ်, အဝဲဒၣ်လၢမဲာ်ပူၤန့ၣ်ပာ်န့ၣ် န မ့ၢ်မတၤဒုလဲၣ် န တသ့ၣ်ညါဘၣ် နတထံၣ်န့ၣ်ဒုး ဟ့ၣ်နီၤဖီမ့ၤဖီထံဒုး ပကလဲၤကွၢ်ဝဲတထံၣ် နတဲဝဲဒၣ်အံၤဒုး တထံၣ်န့ၣ်ဒုး မုၢ်ဝါထီၣ်တုၤဖီအီၣ်မ့ၤဖီအီထံ ဝံၤလၢာ်လံ, နတထံၣ်န့ၣ်ဒုး အီၣ်ဝဲမ့ၤက့ၤက့ၤဘျီဒုး သုဝဲလဲၤလံ, နမ့ၢ်တထံၣ်န့ၣ် လဲၤလီၤဝဲလၢမဲာ်ပူၤန့ၣ်ဒုး ကွၢ်ပၢၢ်ဒီးပှၤတဒူၣ်ဒီးပှၤလီၢ်လဲၣ်, က လဲၤဃီၤလီၤလၢကစၢၢ်ကိးတၢ်ဒုးလဲၣ် နၤ မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤ. နထံၣ်န့ၣ် ဖါပျဲၢ်လဲၤတုၤလီၤကနၣ်ထံၣ်ဝဲဒၣ်အိၣ် တၢ်ဂၤလွံၢ်ဂၤန့ၣ် ပုၢ်တဲဝဲဒၣ်နတၢ်ဒုးလဲၣ် နတၢ်ဒုးတယာ်တဘၣ်လၢၤနၤအါ တသ့ၣ်ညါဘၣ် ဝဲပၢ်ဟီဒုး မ့ၢ်တၢ်ဒုးမ့ၢ်တၢ်ဒုးနွဲၣ်လဲၣ်ဒုး ပတယာ်တဘၣ်ဘၣ် အံၤဒုးတဲဝဲဒၣ် ဘၣ်လၢပှၤယွဲၢ်တကီလိၣ်န့ၣ်လဲၤလၢ အဝဲဒၣ်တၢ်လီၢ်တၢ်ကျဲတလိၣ်က့ၤ နမ့ၢ်တထံၣ်န့ၣ်ဒုးပှၤလၢ မံၤလၤပှၢ်ကျါန့ၣ် တထံၣ်ဒုးလဲၤလံ တထံၣ်န့ၣ်ပှၤဒူၣ်န့ၣ်လဲၤမုၢ်ဟါဟးက့ၤ ပုၢ်မ့ၢ်မတၤဒုးလဲၣ် အံၤဘျီဒုးသူဝဲကွၢ်ဝဲပှၤခီလီၤလဲၤဝဲလၢ ကစၢၢ်ဝဲတဖျၢၣ်န့ၣ် ဘၣ်လဲၤတၢ် ဃီဖးယံာ်ညါယံာ်န့ၣ် ယံာ်ဘျီဒုးသူဝဲလွံၢ်ဂၤန့ၣ်ဒုးပျးထီၣ်ဝဲလံ နတထံၣ်န့ၣ်ပျးထီၣ်ဝဲဒၣ် ပှၤယွဲၢ်တကီကျဲန့ၣ်ဒုး ပိာ်ပိာ်ပိာ်ပှၤ တၢ်လီၢ်လိၣ်ဒုးတၢ်မုာ်မး ယံာ်ဘျီလဲၤလဲၤတုၤဝဲလၢ ကစၢၢ်န့ၣ်ဒုး အလီၢ်ပှၤ ထီၣ်ဝဲလၢတၢ်ပူၤပှၤ လီၤဒီးတကြီ ပၢ်ဒီးတဲဝဲဒၣ်တၢ်လီၢ်လိၣ်တၢ်တကြီပှၤဒီး တဲဝဲဒၣ်တမူခိၣ်န့ၣ် ပှၤ ယံာ်ဘျီအိၣ်လၢတၢ်ပိာ်မုၣ်ဂၤယဲန့ၣ် ပှၤတၢ်ပိာ်မုၣ်ဂၤန့ၣ် ဟဲထီၣ်လၢ တၢ်ပူၤန့ၣ် သုကလဲၤသုက့ၤဖုလဲၣ် တၢ်တဲအီၤ ပှၤဒီးတလဲၤနီတကၠိၢ်ဘၣ် တဲဝဲဒၣ်ခွါမုၣ် တလဲၤနီတကၠိၢ်ဘၣ်အံၤဒီး ပတိလိာ်သးဖဲအံၤဒီး ပကဆ့ၣ်နီၤဒီးတဲ ပှၤတၢ်ဒီးနၤယမး ဒီးတဲတဲ ဒီးယံာ်ဘျီဒုး အဝဲန့ၣ်ဒုး တၢ်တလိၣ်န့ၣ်ဒုးပှၤဂ့ၤလီၤနၤ တၢ်ပိာ်မုၣ်ဂၤဒုးကွၢ်ဂီၤ အသူဝဲဒုးကနၤ အါ ဒ်န့ၣ်ဒ်သိးလၢခွါတဂၤန့ၣ် ကဲထီၣ် အဝဲဒၣ်ကၠီဒုတဂၤန့ၣ်ဒုး သ့ၣ်ညါလံ တၢ်ဒုးပှၤယွဲၢ်တကိးမုၣ်လီၤ. ဒီးမ့ၢ်အဝဲခံဂၤသၢဂၤဒုးတသ့ၣ်ညါဘၣ် နမ့ၢ်တဲထံၣ်န့ၣ်ဒုး ဆ့ၣ်နီၤတဲ တကိးဝဲတၢ်န့ၣ် နထံၣ်န့ၣ်တဲဝဲတၢ်ဖဲတၢ်ပူၤခိၣ်တီတၢ်ပိာ်မုၣ်န့ၣ်အိၣ်ဝဲလၢလံ ပၢ်ကွၢ်မဲာ်တၢ်ဒိၣ်တၢ်ဂ့ၤအမဲာ်တူၢ်သူသူကြံ တဂၤန့ၣ် ပၢ်တၢ်မုၣ်ဂၤဒုး ဒိၣ်တၢ်ဂ့ၤမးဘၢဘၢဒုး ပၢ် ပှၤတဲတကိးတဲတကိးဒၣ်ဘျဲဘျီဒုး ပှၤတဲဝဲဒၣ် ခွါမုၣ်ဧၢ တဲဝဲဒၣ်အံၤဒုး သးကဘၣ်လဲၤလီၤ တဲဝဲဒၣ်ဒုး ပှၤဒီးနကလဲၤဖုလဲၣ်နခွါအါ တဲဝဲဒၣ် ခါဒုးသးဃုဝဲဒၣ် တၢ်ဒိၣ်ခိၣ်နၢအုၣ်အါ တၢ်တဲအီၤ ပအိၣ်တၢ်ဖဲဒုး တၢ်ဒိၣ်ခိၣ်နၢအုၣ်ဒုး ဘၣ်လဲၤဆူညါန့ၣ် အါ မ့ၢ်ပၠးန့ၣ် အါမ့ၢ် နမ့ၢ်တထံၣ်န့ၣ်ဒုး ဝဲလဲၤဒီးဆူညါဘၣ် ထံၣ်န့ၣ်ဒုး ဝဲဟး ဟးဟးတၢ်လီၢ်န့ၣ်သ့ နံၤကျၢၤပှၤလၢအပျဲၢ်ပၢ်အီၤဒီးထံၣ်ထီၣ်ဒီးပိာ်မုၣ်ဒီး သူၣ်ခုသးခုယဲနၤ ပှၤတဲဝဲဒၣ် ပှၤမုၣ်လၢဒၢဘၣ်အါ အဝဲကီဒုး တဲဝဲဒၣ်ဒုး မၤကၠါန့ၣ်တဂ့ၤမး တဲဝဲဒၣ်တမူသ့ၣ်တကိးသ့ၣ် တဲဝဲဒၣ် သုမ့ၢ်မၤကၠါဒုးတဂ့ၤဘၣ် တဲဝဲဒၣ်အံၤဒုး ခဲကီး ပှၤမ့ၢ်တထံၣ်န့ၣ်ဒုးဟးက့ၤကဒါလံ ပှၤက့ၤဘျီဒုး ပှၤအဝဲခံဂၤဒုး ဟးက့ၤတမုာ်လၢၤဘၣ် နၤတထံၣ်ဒုးထံၣ်ထီၣ်ဒီးပှၤဖိသၣ်မုၣ်ဖဲန့ၣ်ဘၣ်ဒီးတၢ်ဖိသၣ်ခွါလီၤ တၢ်လဲၤပိာ်လိာ်ခံဒီးသၢဂၤန့ၣ်ဒုး ဖုပှၢ်တဖၣ်နီတဂၤဘၣ် မ့ၢ်တထံၣ်န့ၣ်ဒုး ပှၤဒ်သိးလၢ တၢ်ပိာ်မုၣ်ခီန့ၣ် လိၣ်ထီၣ်ဝဲသးသ့ဒီးအမျိုး ဒီးအမျိုးနၤ ပှၤ မ့ၢ်တထံၣ်န့ၣ်ဒုး ပှၤသုတထံၣ်န့ၣ်ဒုး မုၢ်ဟါလီၤဘျီသုဝဲက့ၤလံ တၢ်လီၢ်န့ၣ်ဒုး ဝဲခံဂၤက့ၤဆိကမိၣ် တၢ်လီၢ်နၤထံၣ်န့ၣ်ဒုး ပှၤတၢ်ဒုးမ့ၢ်ဘၣ်လၢတၢ်အဲၣ်တီဒုးအါ တထံၣ်န့ၣ်ဒုး ပှၤ တၢ်တအိၣ်ဘၣ် တဲဝဲဒၣ်ဃုဖဲဒုး ဃုဝဲတဘၣ်ဘၣ် ယံာ်ဘျီဒုး ပှၤ တထံၣ်န့ၣ်ဒုး အဝဲခံဂၤန့ၣ်ဒုး ဒ်သိးလၢဝဲမဲာ်ဘၣ်ညီဒီးတၢ်ပိာ်မုၣ်ယဲနၤ ပှၤမုၢ်ဝါထီၣ်ဘျီဒုး သုဝဲခံဂၤန့ၣ် ယိးထီၣ်ဝဲဒီးကျိဟဲလၢန့ၣ်နၤ ပှၤ သုဝဲဟး ဟးဟဲလၢန့ၣ် ဟဲတဲတၢ်ဒီးပိာ်မုၣ်န့ၣ်ဖဲ ပှၤပိာ်မုၣ်ဂီၢ်လီလံၤနီၢ်လံ ထံၣ်န့ၣ်ဒုး အဝဲကစၢ်ဟီတကျၢၤဘၣ် နၤတထံၣ်န့ၣ်ဒုး အါ မ့ၢ်တၢ်မၤခိၣ်ဒုးဘၣ်မၤဒ်လဲၣ် နၤတထံၣ်ဒုး ပှၤ ဘျီဒုး တၢ်ခံဂၤန့ၣ်ဒုးလဲၤဝဲလၢလ့ပူၤန့ၣ် နၤတထံၣ်ဒုးလဲၤပျးဝဲတၢ်ပိာ်မုၣ် ဆ့ၣ်နီၤ တဲဝဲဒၣ်ကကနၤနၤ နၤတထံၣ်န့ၣ်ဒုး တဲဝဲတၢ်လၢဘၣ်ပှၤ လီၤအဲၣ်လီၤ ဝဲခံဂၤန့ၣ်ဒုး ဟးဃုတဘၣ်ဘၣ် နၤအံၤ နၤတထံၣ်ဒီးပှၤခံဂၤဒုး မ့ၢ်ပှၤလဲၤလိာ်ဖုလဲၣ် ယံာ်ဘျီန့ၣ် ဝဲဟး ဟးဟးလဲၤလၢကစၢၢ်အချၢ လဲၤလၢကစၢၢ်ဝါတထံၣ်ဒံးဘၣ် နၤတၢ်လီၢ်တလိၣ်ဒုး မ့ၢ်အတၢ်လဲၤတၢ်က့ၤဖုလဲၣ် ဒုးတထံၣ်ဘၣ်ပှၤလီၤဒီး ဝဲက့ၤဃုလံ ဟးက့ၤဃုဝဲတကိးန့ၣ် ဟးက့ၤဃုကိးဝဲဒၣ်လံ နၤတက့ၢ် တၢ်ကိးဆၢအသီၣ်လၢလ့ပူၤ ဟးက့ၤထီၣ် တဲဝဲဒၣ်. ယံာ်ဘျီဒုး ဝဲခံဂၤန့ၣ်ဟးက့ၤထီၣ်နၤ ဟးက့ၤထီၣ်ဘျီဒုး ဟးက့ၤတုၤ လၢအတၢ်လီၢ်တၢ်ကျဲ အဝဲခံဂၤန့ၣ် မၤသးသူၣ်တမုာ် သးတမုာ်ဝဲဒၣ် ပှၤတဂၤန့ၣ်ဘၣ် ပှၤဝဲခီဒုး တၢ်ပှၤကနၤလံဒီး ဒ်သိးလၢမူၤဆိတဂၤန့ၣ်ဒုး မူၤနီၤလံဒီး ပှၤဘၣ်ကိၢ်ဘၣ်ဂီၤတၢ်လီၢ်တဝၢ် ယံာ်ဘျီဝဲမၤတန့ၢ်ဘၣ် နၤတန့ၣ်ဒုး တၢ်ပိာ်မုၣ်န့ၣ်ဒုး ဟဲခံဂၤဒုး မ့ၢ်ဒိၣ်ပိာ်မုၣ်ဂ့ၤမး တၢ်ပိာ်မုၣ်ခံဂၤန့ၣ်ဒုး ပှၤလီၤအဲၣ်လီၤပာ် သုဝဲခံဂၤန့ၣ်ဒုး တနီၣ်ဘၣ်လၢၤဘၣ် မ့ၢ်တထံၣ်ဒုးအါ တဲဝဲဒၣ်အိၣ်ဖဲဒုးအိၣ်တသ့ဘၣ် တဲဝဲဒၣ် တၢ်လီၢ်ဖဲဒုး ပအိၣ်တသ့ဘၣ် တဲဝဲဒၣ် တမူသ့ၣ်တကိးသ့ၣ် တမုၣ်သ့ၣ်တခွါသ့ၣ်ဧၢ တဲဝဲဒၣ်အံၤဒုး ပအိၣ်တသ့ဘၣ်ဒုး ပကဘၣ်လဲၤဒီးဆူညါလီၤ ပတထံၣ် တၢ်ဒိၣ်ခိၣ်နၢအုၣ်လၢၤဘၣ် ဒီးမ့ၢ်ပသ့ၣ်ညါလဲၣ် အဝဲပှၤ အဝဲခံဂၤဃီလဲၤ တမုာ်မုာ်ယံာ်ဘျီဒီး ပှၤ ဒီးတၢ်လံ နမ့ၢ်ပိာ်ထီၣ်ဝဲတၢ်ဘိၣ်လဲၤဝဲလၢ အတၢ်ပိာ်မုၣ်လဲၤလူၤအီၤချုးက့ၤ နတၢ်ပိာ်မုၣ်ခံဂၤလဲၤလူၤအီၤချုး အတၢ်တဲအီၤခွါဧၢ မ့ၢ်နကလဲၤနက့ၤဆူလဲၣ် အါ တဲဝဲဒၣ်ကးတဂ့ၤ တဲဝဲဒၣ်ဘၣ်လဲၤဖဲဃုအီၣ်ဃးအီၣ်တၢ်ကါအံၤဒုး ကးလိာ်သးတသ့ဘၣ်မး တဲဝဲဒၣ် သးပျဲၢ်ဒီးသးပျဲၢ်လီၤ မ့ၢ်တုၤလၢသးက့ၤ နမ့ၢ်ဟးက့ၤဒီး နမ့ၢ်ဟဲပိာ်ခံဒီးဟဲဒၣ်ဝဲအါ တဲဝဲဒၣ်သးလဲၤတသ့ဘၣ် တဲဝဲဒၣ် သးဝဲဒၣ်အံၤ သးအိၣ်တၢ်လီၢ်ဖဲအံၤဒုး သးဟံၣ်တဟီတအိၣ်ဖဲလီၤ သးမိၢ်သးပၢ်ဒီးပှၤကနၤဒီး တဲဝဲဒၣ်ဒီးအါ ပှၤမ့ၢ်ထံၣ်န့ၣ်ဒုး မ့ၢ်တုၤလၢသးက့ၤဝံၤမး တဲဝဲဒၣ် တၢ်မ့ၢ်ဟဲမး နမ့ၢ်ဟဲပိာ်ကၠိဂ့ၤဒီးဟဲပိာ်ကၠိ မ့ၢ်တဲ ပှၤ အဝဲခံဂၤန့ၣ်ဒုး ပိာ်ထီၣ်ဝဲပှၤခံမုာ်မုာ် တမုာ်မုာ်နၤ မ့ၢ်ထံၣ်ဂၤလဲၤ ဝဲထံၣ်န့ၣ်ဒုးလဲၤ လဲၤလဲၤဒီးဝဲဆူညါနၤထံၣ်န့ၣ် ဆူညါဘျီဒုး ပှၤတၢ်ပိာ်မုၣ်ခံဂၤဒုးလူၤပျၢ် လူၤပျၢ်လဲၤဒီးဝဲပှၢ်လၢညါတဘ့ၣ်နၤ တုၤဝဲလၢပှၢ်တဒီသီလံ နၤထံၣ်န့ၣ်ဒုး ကိးဝဲဒၣ်အမံၤလၢပှၢ်တဒီသီန့ၣ် တထံၣ်န့ၣ်ဒုးမ့ၢ်တၢ်ဖိလံၤဖိဃၢ်ဒုးဒီဒူၣ်ဒီထၢလီၤအီၣ်မီမီ အိၣ်ဝဲဒၣ်ခံဖျၢၣ်ဖျၢၣ် သၢဖျၢၣ်ဖျၢၣ်က့ၤ နမ့ၢ်တထံၣ်န့ၣ်ဒုးဘၣ်ပူၤ နမ့ၢ်တၢ်ဒိၣ်ခိၣ်နၢအုၣ်ဒုး မၤကအိၣ်ဖဲအံၤဧါ ဒုးပတသ့ၣ်ညါဘၣ် နတဲဝဲဒၣ် မ့ၢ်တထံၣ်န့ၣ်ဒုး အသုဝဲန့ၣ်ဒုးလူၤပျၢ်လံ နမ့ၢ်တလူၤပျၢ်ဝဲဒၣ်ဖဲပှၢ်ပူၤန့ၣ်ဒုး ဟးဝဲတကၠိဖိဘျီဒုး ပှၤမုၢ်ဘၣ် ထံၣ်လီၤတၢ်ဒိၣ်ခိၣ်နၢအုၣ်အလီၢ်ဒုး ပှၤဒ်သိးလၢ မိၤဆိတဂၤန့ၣ်ဒုး ဆဲးတ့ၢ်ဝဲဒၣ် တၢ်ဒိၣ်လီၢ်လံ နထံၣ်ဒုးအါ ဝဲဒၣ်ပျဲၢ်သ့ၣ်ဘီၣ်သ့ၣ်အိၣ်ဝဲဖဲအံၤလီၤ ထံၣ်ဒုး မ့ၢ်ကူဃီၤထံလၢထံကျိဝၢ်ဒုး ပကဘၣ်လဲၤလူၤလၢန့ၣ်လီၤ တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး အိၣ်ဝဲလၢတပၤန့ၣ်ဒုး လၢပှၢ်ပူၤန့ၣ်ဒုး လူၤမးလူၤ လူၤလူၤလဲၤသံ နမ့ၢ်တထံၣ်န့ၣ်ဒုး ပှၤဒ်သိးလၢတၢ်ဒိၣ်ခိၣ်နၢအုၣ်န့ၣ်ဒုး ပှၢ်မၤတပ့ၢ်လၢၤဘၣ်ဘျီဒုး ပှၢ်ဘၣ်ဒီးကိးထီၣ်လၢအသူၣ်အသးအံၤ နတဲဝဲဒၣ် ပှၤပၢ်ဒုးလူၤတၢ်တဖၢဖၢဒုး ဘၣ်ဒီးတပ့ၢ်ဘၣ် ဒ်သိးဒီးတၢ်ဒိၣ်ခိၣ်နၢအုၣ်န့ၣ်ဒုး ကူလီၤထံန့ၣ် ခီဝဲထံလၢတၢ်ဝၢ်လံ နမ့ၢ်တထံၣ်န့ၣ် ဝဲပိာ်ပိာ်ပိာ်တၢ်ဒိၣ်အါ တဲဝဲဒၣ်တၢ်ဒိၣ်ခိၣ်နၢအုၣ်ဒုးကူလီၤထံလံ နဖဲဒုး ပှၤဘၣ်မၤဒ်လဲၣ် ပှၤမ့ၢ်တထံၣ်န့ၣ်ဒုး သုဝဲတ့ထီၣ်ထိလံ နတထံၣ်န့ၣ်ဒုး တ့ထီၣ်ဝဲဒၣ်ထိဖးဒိၣ်တဘ့ၣ်ဘျီဒုး ပှၤသၢဂၤလွံၢ်ဂၤဒီးတၢ်ဖံးဒီးတၢ်ညၣ် ဃုထီၣ်ဝဲဘျီဒုးလဲၤ လဲၤခီဃီလီၤ နတထံၣ်န့ၣ် လဲၤခီဃီလၢ တၢ်ဝၢ်တုၤဝဲလၢထံကျိဖးဒိၣ်တဘိအဝၢ်က့ၤ နတဲပၠးတၢ်န့ၣ်ဒုး တုၤလၢထံကျိဖးဒိၣ်တဘိအဝၢ်ဘျီဒုး ပှၤအတၢ်တဲအီၤလံ နတထံၣ်န့ၣ်ဒုး ပှၤ ခွါဧၢ တဲဝဲဒၣ်အံၤဒုး ပကဟဲလူၤတၢ်ဒုးသီၣ်တဂ့ၤသဲတဂ့ၤ တဲဝဲဒၣ်ဟးတဲကြီသုကီၢ်တဂ့ၤ ပဟဲလူၤတၢ်ကူအီၤလၢပှၤကီၢ်လံ နတဲဝဲဒၣ် ဒီးပကသီၣ်ပကသဲဧါ နတကိးသၢဂၤဃီဒုး ပှၤ ပဝဲခံဂၤဃီဒုး လၢပှၤပိာ်မုၣ်န့ၣ် နတထံၣ်န့ၣ်ဒုး ပှၤ အံၤဘျီဒုး အဝဲခီဂီၤဆူထံကျိဖးဒိၣ်ဝၢ်လံ နတထံၣ်န့ၣ်ဒုး ခီဂီၤဆူထံကျိဖးဒိၣ်ဝၢ်ဘျီဒုး မုၢ်ဘၣ် နတထံၣ်န့ၣ်ဒုး မုၢ်ဟါန့ၢ်အီၤလံ မ့ၢ်တ့ၢ်န့ၣ်ဒုး မုၢ်ဟါန့ၣ်အဘျီဒုး အဝဲဖီမ့ၤဖီထံလံ, နတ့ၢ်ဒုးဖီမ့ၤဖီထံလံ သိးလၢပှၢ်တၢ်လၢန့ၣ်တပၤဒုး တဲပၠးဒၣ်န့ၣ်ဒုး ထံဆူၣ်ကီၢ်ဆူၣ်တၢ်မး, နတဲပၠးဒၣ် တၢ်ပှၤဟဲတၢ်ဖုပှၢ်အိၣ်တဂၤ ဟဲဃ့ကၠီၤလီၤဝဲတပၢၤန့ၣ်အ့ ဒီးဖုအီၤဒီးမ့ၢ် နကအီၣ်မ့ၤအီထံဒီးအိၣ်ခိးတုၤလၢပဖီမံၤသ့နၤ ပှၤတဲအီၤ, ပှၤ ဖုအီၤန့ၣ်တကျၢၤလၢၤဘၣ် ထံၣ်န့ၣ်ဒုး အိၣ်ခိးတုၤလၢဖီမံၤ အိၣ်ခိးတုၤလၢဖီထံ ပှၤ ဟဲဃ့ကၠီၤလီၤဝဲဒၣ် အမ့ၤအထံယဲနၤ ထံၣ်န့ၣ် အိၣ်ခိးတုၤလၢအမံၤ နမ့ၢ်တဲထံၣ်န့ၣ်ဒုး ပှၤဖီထီၣ်မ့ၤဖိထံဖိလံ, ပှၤမ့ၢ်တထံၣ်န့ၣ်ဒုး ဖီဝဲဝံၤလံ, နတထံၣ်န့ၣ်ဖီဝဲဝံၤမူးမူးနီၢ်နီၢ်လံဘျီဒုး တထံၣ်န့ၣ်ဒုး ဖးပျဲၢ်အိၣ် ဘျီဒ်န့ၣ်ဒုး ပှၤ ပှၤကံဟဲဃီဒိလံ, န ပှၤတဲဝဲဒၣ်လံၤဖိ နဟ့ၣ်ဒုးအီၣ်ဝဲသုမ့ၤယ့ၣ်, နဒ်န့ၣ်ဒုးမ့ၢ်ဃီဒုးဘၣ်ဝဲလၢထံကစၢ် ကီၢ်ကစၢ်သ့ၣ်ညါဝဲလံဒီး ပှၤပၢ်ဒုးဟဲလူၤတၢ်ဒိၣ်ဒုး ပှၤကဘၣ်ဖျဲးလီၤထံဒုး ပှၤတထံၣ်န့ၣ်ဒုး ပှၤ ဒ်သိးလၢတၢ်မံၤအလၢ်လၢတၢ်ပှၢ်ကျါ ဒ်သိးလၢထံကစၢ်ကီၢ်ကစၢ်ဒုး ပှၤအီၣ်ဝဲဒၣ်အမ့ၤဖဲန့ၣ်ဝံၤလံ, နတထံၣ်ဒုးပှၤသးဘၣ်က့ၤလီၤနၤ အါ အိၣ်တၢ်ဖးယံာ်အါဖးယံာ် ဘၣ်လိၣ်ကးဘၣ် ဖုတဲအီၤ ယံာ်ဘျီဒီး သုဝဲတကးဝဲလၢၤက့ဘၣ်, နမ့ၢ်တထံၣ်န့ၣ်ဒုး သုဝဲတကးဘၣ်ဘျီဒုး ယံာ်ထီၣ်ဘျီဒုး သုဝဲအိၣ်, ဘျီနထံၣ်န့ၣ်ဒုး သုဝဲအိၣ်လံ, ထံၣ်န့ၣ်ဒုး အိၣ်ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ်, တထံၣ်န့ၣ်ဒုး သုဝဲဖီမ့ၤဖီထံအီၣ်မ့ၤဝံၤမံ သုဝဲဖဲန့ၣ်နၤ, ပှၤတၢ်လီၢ်လိၣ်န့ၣ်ဒုး ဘၣ်ဝဲလၢထံဆူၣ်လၢကီၢ်ဆူၣ်နၤဧၢ, ပှၤအံၤ ထံၣ်န့ၣ်ဒုး အီၣ်ဝဲမံဝဲဝံၤလံ, မံဝဲမုၢ်ဆ့ၣ်ထီၣ်ဘျီဒုး ယံာ်ဘျီဒုး ပိာ်ထီၣ်ဒီးတၢ်ဒိၣ်လီၢ်လံ, နထံၣ်န့ၣ်ဒုး ပျၢ်ထီၣ်ဒီးတၢ်ဒိၣ်လီၢ် တၢ်ဒိၣ်ကျဲဘျီဒုး ပှၤပိာ်ပိာ်ပိာ်ဒုး ပှၤ မ့ၢ်တထံၣ်ဒီးတၢ်ဒိၣ်ဒီးတၢ်န့ၣ်ဒ်သိးလၢ ကွၢ်လီၤကၠိတၢ်လၢ ပှၤတဝီတဖျၢၣ်အံၤနၤ အဒီးတၢ်ဒိၣ်ဒီးခိၣ်က့ၤလၢပှၤတဝီဒုး ပှၤတထံၣ်န့ၣ်ဒုး တယာ်ထံတၢ်လံ, အတမ့ၢ်လၢၤဘၣ်တဲဝဲဒၣ် ခိၣ်က့ၤလၢပှၤတဝီဒီး ပှၤတၢ်ဒိၣ်ဃီန့ၣ် ပိာ်ကျဲန့ၣ်ဖုဃီဒုး မၤဖျါထီၣ်အခီၣ်လံ, နထံၣ်န့ၣ်ဒုး ယီၢ်လီၤဝဲတၢ်လၢန့ၣ်ဒုး ပျၢ်ဝဲဒၣ်ဖုခီၣ်လီၤန့ၣ် နထံၣ်န့ၣ်ဒုး ဖုဒုးလိၣ်ကဲထီၣ်သးလၢတၢ်ဒိၣ်, ပှၤဝဲဒုးတၢ်ဒိၣ်တဒုဒုးကနၤ, နမ့ၢ်တဲထံၣ်န့ၣ်ဒုး ဖုလိၣ်ကဲထီၣ်သးလၢအဝဲတၢ်ဒိၣ်ဘျီဒုး ပှၤထံၣ်န့ၣ်ဒုး မုၢ်ဟါလီၤထီၣ်ဝဲပိာ်တဘၣ်တဘၣ်, နတဲဘၣ်တၢ်န့ၣ်အံၤ, ဒီးတၢ်လီၢ်လိၣ်ဒီးလိၤဖုလဲၣ် နဟးပိာ်က့ၤတဘၣ်တဂိၢ်လၢၤဘျီဒုး, မ့ၢ်တၢ်လီၢ်လိၣ်ဒုးလဲၤကျဲဖုလဲၣ် နတဲထံၣ်န့ၣ်ဒုး ဟးကူဟးကူဟးကူဖဲန့ၣ်ဘျီဒုး ပှၤမ့ၢ်တထံၣ်ဒုးတထံၣ်လၢၤဘၣ်, မုၢ်ဟါန့ၣ်နတဲဝဲဒၣ်, တမူသ့ၣ်တကိးသ့ၣ် မုၢ်ဟါလီၤလံ တဲဝဲဒၣ် အဲၣ်ဒိးပကဘၣ်က့ၤလၢပတၢ်လီၢ်လီၤ တဲဝဲဒၣ် အၢ တၢ်ဒီး မ့ၢ်တထံၣ်န့ၣ်ဒုး သုဝဲဟးက့ၤလၢအတၢ်လီၢ်လံ, နထံၣ်ဟးက့ၤတဲဆ့ၣ်နီၤဖီမ့ၤဖး တဲတကိးတၢ်, နမ့ၢ်တထံၣ်လၢအံၤလၢဘၣ်ပှၤ ဒ်သိးလၢ တၢ်ပိာ်မုၣ်ခံဂၤန့ၣ်ဒုး ဟဲလူၤဟဲလူၤတုၤလၢ ထံကျိနံၤထံးလံ, နထံၣ်န့ၣ် တၢ်လူၤတုၤအီၤလၢထံကျိနံၤထံးဒုးအါ, ဝဲတထံၣ်န့ၣ်ဒုး တၢ်ပိာ်မုၣ်ခံဂၤန့ၣ်ဒုး ဟးဃုပိာ် ပိာ်ပိာ်လီၤလီၤဒုးအါ, တဲဝဲဒၣ်တၢ်ကူထံလံ, နပှၤလွံၢ်ဂၤဒုး ပှၤလွံၢ်ဂၤဒုး တၢ်ကူထံလၢထံကျိဝၢ်လံ, တဲဝဲဒၣ်တၢ်မ့ၢ်ကလဲၤလူၤတၢ်ဒုး ပှၤတကျၢၤလၢၤဘၣ်, ထံၣ်န့ၣ်ဒုး တၢ်ပိာ်မုၣ်ခံဂၤန့ၣ်ဒုး ဘျံးခိၣ်ဟးက့ၤလီၤနၤထံၣ်န့ၣ် တၢ်ပိာ်မုၣ်ခံဂၤန့ၣ် ဟးက့ၤတုၤလၢအိၣ်လၢဟံၣ်လၢဃီလံ, နထံၣ်န့ၣ်ဒုး ဟးက့ၤတုၤဝဲလၢ ပှၤယွဲၢ်တကိးအိၣ်န့ၣ် ပိာ်ထီၣ်ဝဲကျဲဖိ, ဟးက့ၤတုၤဝဲဖဲန့ၣ်ဘျီဒုး တဲကိးတၢ်ဒီးအဖိမုၣ်, အပၢ်န့ၣ် ကးအဖိမုၣ်ဧၢ, ဒီးမ့ၢ်သုလဲၤဖဲလဲၣ်ဧါ, တဲဝဲဒၣ်လဲၤလူၤဝဲတၢ်ပိာ်ခွါလၢ ညါခါ အဟဲခံဂၤန့ၣ် နလဲၤလူၤဒီးသးခွါမုၣ် ပှၤတထံၣ်လၢၤဘၣ်, နတဲဝဲဒၣ်တၢ်ပိာ်ခွါ သ့ၣ်ညါယဲလဲၣ် အပၢ်န့ၣ်ဒုး တၢ်ပှၤလၢနီၢ်ခိနီၢ်သးယိးထီၣ်ဝဲဒီးချံတခိၣ် လဲၤလဲၤအါ, ဟးက့ၤတဲဝဲဒၣ်ဖိမုၣ်ဧၢ, နဒုး တၢ်ပိာ်ခွါတဖၣ်န့ၣ်ဒုး ခီထံကျိဝၢ်လံ, နတထံၣ်န့ၣ် ပှၤ တၢ်ခီထံကျိဝၢ်ဒုး မၤက့ၤတဘၣ်လၢၤနၤ တဲဝဲဒၣ်တၢ်ခီလၢထံကျိဝၢ်လီၤဒုး ပှၤ မ့ၢ်တထံၣ်န့ၣ်ဒုး လဲၤဝဲတုၤလၢန့ၣ်တပၤဒုး တၢ်ဒူၣ်တၢ်ကိးကျါလဲၤလဲၤ, ဘျီနၤန့ၣ်ဒုး ခီလီၤဒိးထီၣ်ဝဲထိဝံၤဘျီဒုး ပၢ်တၢ်ဒုးတၢ်ကိးဒုးဘၣ်ကိးဘၣ် ယံာ်ဘျီဒုး ဖးပျဲၢ်အိၣ် ဘျီနၤခံန့ၣ်ဒုး ပၢ်တၢ်ပိာ်မုၣ်လူၤဃုဂၤတဘၣ် တၢ်ပိာ်မုၣ်န့ၣ်က့ၤတုၤအိၣ် တဲလီၤတထံၣ်န့ၣ်ဒုး အိၣ်ဆိကမိၣ် ဒီးဝဲဒီးတၢ်ပိာ်ခွါခံဂၤန့ၣ် ပှၤတဲသးခွါမုၣ်ဧၢ, ဒီးပှၤပိာ်ခွါအံၤလၢပအိၣ်ဝံၤလံဒီး မ့ၢ်ဘၣ်မၤဒ်လဲၣ်အါ, ဒ်ဒီးပမၤတဘၣ်လၢၤဘၣ်, ဘျီဒုး မ့ၢ်မၤမၤတသ့လၢၤဘၣ်, တဲဝဲဒၣ်တၢ်ပိာ်ခွါပၢ်န့ၣ်ဒုး မ့ၢ်တၢ်လဲၤပလဲၤတၢ်က့ၤအါ, ဝဲဒၣ်သးဝဲဒၣ်ဒုး သးတကျၢၤဘၣ်, နၤတထံၣ်န့ၣ်ဒ်သိးလၢ ပှၤယွဲၢ်တကိးမုၣ်ခံဂၤန့ၣ်ဒုး ဆ့ၣ်နီၤတဲ ဝဲဒၣ်ဖဲတၢ်ပူၤခိၣ်တီန့ၣ် အဝဲပၢ်ဟီက့ၤ ကိးဝဲဒၣ်လၢန့ၣ် ယံာ်ဘျီဒုး အပၢ်တဲအီၤဖိမုၣ်ဧၢ, ဒီးမုၢ်ဘၣ်လံသုထါက့ၤသုထါလီၤလၢမ့ၢ်သုမၤဒုးဧါ, တဲဝဲဒၣ် ပၢ်ဧၢ, တဲဝဲဒၣ်အံၤဒုး ပဝဲဒၣ်ဒုး ပခံဂၤအံၤဒုး ပှၤတၢ်ပိာ်ခွါဂၤဒုး ခံဂၤဒုး ပတတိၤလၢၤဘၣ် လဲၤဖုလဲၣ်အါ, ပၢ်တဲအီၤဒီးပှၤပိာ်ခွါဖဲအံၤဒီး အိၣ်ဖျူဒီး နတသုတမၤ သုကလဲၤမၤထီၣ်ဒိးလၢန့ၣ်ဘျီဒုး ကျိးဝဲလဲၣ်နၤအါ, ဒီးမ့ၢ်ပသ့ၣ်ညါက့လဲၣ်, ဒုးသးဝဲဒၣ်ဒုးသးတမၤ အဝဲတဂၤန့ၣ်ဒုး တမၤလၢၤက့ဘၣ်, နမ့ၢ်တထံၣ်န့ၣ်ဒုး အိၣ်ဝဲဒၣ်လံ, နမ့ၢ်တထံၣ်န့ၣ်ဒုး အိၣ်ဝဲကနၤ, ဘျီတထံၣ်န့ၣ်ဒုး ပှၤ ယံာ်ဘျီဒုးဟးက့ၤလံ, ယံာ်ဘျီဒ်သိးလၢ ပှၤမံၤလၤမုၣ်ခံဂၤန့ၣ်ဒုး ကျီသ့ၣ်နီၣ်နၤဘၣ်ဒီးလဲၤတၢ်န့ၣ် တဲပၠးဒၣ်ဘၣ်လၢ မံၤလၤတပၤခီန့ၣ်ဒုး မၤအီၣ်သံး မၤအီၣ်ဃုာ် မၤအီၣ်စံာ် မၤအီၣ်နၤ က့ၤ နၤတထံၣ်န့ၣ်ဒုး တၢ်ပိာ်မုၣ်န့ၣ်ဒုး ပှၤ လဲၤမၤတၢ်ဒုးတသ့လၢၤဘၣ်, တထံၣ်န့ၣ်ဒုး ပှၤ ဘၣ်လဲၤ ယံာ်ဘျီဒုး အဖိမုၣ်န့ၣ် ပှၤဃုန့ၢ်အီၤပိာ်ခွါဖဲန့ၣ်ဒုးတမၤလၢၤဘၣ်, ထံၣ်နီၣ်ပိာ်ခွါလံ, အတၢ်ခံဂၤန့ၣ် ပှၤ မ့ၢ်ဘၣ်မၤဒ်လဲၣ်နၤ ဒ်သိးလၢပှၤမံၤလၤအီၤဒုး ပှၤ ကျၢၤဘၣ် အမိၢ်အပၢ်န့ၣ် လဲၤကျီဝဲနီၣ်ကျီမံၤကိးဒီးအဖိမုၣ်တလဲၤဘၣ်, အဖိမုၣ်န့ၣ်အိၣ်ဝဲဒၣ်ဟံၣ်ဃီန့ၣ်လီၤဒုး, ဒီးပှၤ မ့ၢ်တထံၣ်န့ၣ်ဒုး ပကတဲစးထီၣ်က့ၤလၢပိာ်ခွါ ပိာ်ခွါန့ၣ်ဒုး ပှၤ မ့ၢ်တထံၣ်ဒိၣ်ပိာ်ခွါဒုး ကနၤခံဂၤလၢာ်လဲၣ် မ့ၢ်တထံၣ်ဒုး ဝဲလဲၤလူၤဒီးဝဲလံ, နၤတထံၣ်န့ၣ်ဒုး ပှၤ လူၤလူၤလူၤတၢ်ဒိၣ်န့ၣ်ဒုး ကူထံဝဲ, ပှၤတထံၣ်ဘၣ်, နၤတထံၣ်န့ၣ်ဒုး ပှၤတုၤဝဲ လူၤလူၤလူၤတၢ်န့ၣ်ဒုး ပှၤ ထီၣ်ကစၢၢ်ခိၣ် လီကလိကျါ ထီၣ်ကစၢၢ်ခိၣ်ပှၤ, ယံာ်ဘျီဒုး တတိၢ်ဘၣ်နၤ ပှၤ တၢ်ထါန့ၣ်ဒုး သလုၢ်ဂၤန့ၣ်ဒုး လဲၤကွၢ်လၢမီဖျၢၣ်ပူၤပၢ ဒီးတဲဝဲဒၣ်တၢ်အီၣ်မီခါဒုး နမ့ၢ်အရၤလံ, တဲဝဲဒၣ်မ့ၢ်မတၤဒုးလဲၣ်အါ, တသ့ၣ်ညါဘၣ်နၤတထံၣ်န့ၣ်ဒုး, မ့ၢ်တထံၣ်န့ၣ်ဒုး မုၢ်ဟါလီၤလံ, တဲဝဲဒၣ်တဲဝဲလဲၤအိၣ်ခိးဝဲဒၣ်လွံၢ်ဂၤဒီးလွံၢ်နၢၤ, နၤတထံၣ်န့ၣ်ဒုး ပှၤတၢ်ဖိတၢ်လံၤဃီဒီးသ့ၣ်ညါဒီးက့ၤ, နၤမ့ၢ်တထံၣ်န့ၣ်ဒုး အိၣ်ခိးဝဲလံ, ထီၣ်ခိးဝဲဝံၤလီၤဒုး အီၣ်မ့ၤအီထံဝံၤထီၣ်ခိးဝဲဝံၤလံ, န့ၣ်ထီၣ်ခိးဘၣ်လၢဂုၢ်ဖးဒိၣ်တဘိဟဲလီၤလံ, ဟဲလီၤဘျိးဝဲ, ဟဲလီၤအီထံဧါ, ဟဲလီၤဘျိးဝဲရုၢ်, ရုၢ်ရုၢ်န့ၣ်ကစၢ်အံၤ, တဲဝဲဒၣ်မ့ၢ်မတၤဒုးလဲၣ် ဟဲလီၤသီၣ်သ့ၣ်ညါလဲၣ်, တန့ၣ် ပှၤတၢ်ဟဲလီၤတုၤလီၤဒုး တၢ်အီၣ်လီၤထံဟးဝဲဝး, ဝးဝး, ပၢဝဲကွၢ်ဂုၢ်တဘိဒုး ပၢတဲဝဲဒၣ်ဂုၢ်တဘိဒုး တပျံၤပျံၤဖိ, ပှၤတဲနၤ, နမ့ၢ် ဂုၢ်ကကၢ်ပတထံၣ်ဘၣ်နီတဘျီန့ၣ်ဒီး တထံၣ်ဘၣ်နီတဘျီဘၣ်န့ၣ် ဒ်သိးလၢဂုၢ်ဖးဒိၣ်တဘိန့ၣ်ဒုး ပှၤ ဂုၢ်ဖးဒိၣ်တဘိန့ၣ် အီလီၤမီဖဲန့ၣ်ဝံၤဘျီဒုး ဟးနၢဒၣ်ဝး, ဝးဝး, ဝးဒၣ်ဝးဝး, တထံၣ်ဃီန့ၣ်ဒုး ပှၤဝဲတဂၤဒုး အိၣ်ကခးအါ, န့ၣ်ဒုး ဂုၢ်ဖးဒိၣ်တဘိဒုးခးတဂ့ၤ, တဲဝဲဒၣ်ပအိၣ်ခိးလၢတၢ်ဖိတၢ်လံၤ, တဲဝဲဒၣ်မ့ၢ်တၢ်ဒိၣ်ခိၣ်နၢအုၣ်န့ၣ် မ့ၢ်ကဟဲလီၤဘၣ်ကိးဘၣ်, တဲဝဲဒၣ်ပတသ့ၣ်ညါဘၣ်, တဲဝဲဒၣ် လီၤဂုၢ်ဖးဒိၣ်တဘိဒုး ဘျံးထီၣ်ကဒါက့ၤအခိၣ်ဘျီဒုး ပှၤလီၤမၤဖဲတပှီၤပူၤန့ၣ်ဘျီဒုး က့ၤတၢ်လီၤမၤပၢၤဖဲန့ၣ် ဃုဝဲဒၣ်တဘၣ်လၢၤဘၣ်သ့ၣ်န့ၣ်ဒၣ်, က့ၤနၤဒီးတၢ် ကခိးက့ၤတၢ်ဒီးခးက့ၤတၢ်တသ့လၢၤနၤ, မၤက့ၤတဘၣ်လၢၤဘၣ်, နၤတထံၣ်န့ၣ်ဒုး ဒ်သိးလၢဖုပှၢ်ကံအိၣ်တဂၤက့ၤ, နၤတထံၣ်န့ၣ်ဒုး ဖု ပှၤတံၤတဂၤန့ၣ်ဒုး ပှၤလၢ ပှၤဒူပှၤကိးယဲလီၤ. ပှၤတထံၣ်န့ၣ်ဒုး ပဟဲဃ့အီၣ်ဝဲဒၣ် အသုဝဲမ့ၤထံဝံၤဘျီဒုး ပှၤကူၣ်ဝဲဒၣ်အသုဝဲန့ၣ် တထံၣ်န့ၣ်ဒုး ပှၤမ့ၢ်ပှၤမူၤဆိဘၣ်ဒီး ဟဲယီၢ်လီၤတၢ်လၢသးတၢ်လီၢ်ဒီး သးကဘၣ်အီၣ်လီၤ. တထံၣ်န့ၣ်ဒုး ဝဲအိၣ် ဟးက့ၤတုၤလၢဒဲလံ. တထံၣ်န့ၣ်ဒုး ဟးက့ၤတုၤဝဲလၢအတၢ်လီၢ်တၢ်ကျဲလံ. မ့ၢ်တထံၣ်န့ၣ် ဟးက့ၤတုၤဝဲလၢအတၢ်လီၢ်တၢ်ကျဲလၢအသိးလၢအဒဲဘျီဒုး အဝဲအိၣ်လီၤတထံၣ်န့ၣ်ဒုး ဖီမ့ၤဖီထံဝံၤဘျီဒုး ဖုပှၢ်ကံဟဲလံ. မ့ၢ်တထံၣ်န့ၣ်ဒုး ပှၤဖုပှၢ်ကံဟဲတုၤလၢတၢ်လီၢ်လံ. နတဲဝဲဒၣ်ဟဲတုၤဒီးတၢ်တဂၤအံၤဒီးတမျိုးဒီးက့ၤ တၢ်ဟဲတုၤလၢတၢ်လီၢ်ဘျီဒုး တၢ်တဲလံၤဖိ တဲဝဲဒၣ်ဖီမ့ၤဖီထံကရီက့ၤဒုး တဲဝဲဒၣ်မုၢ်ခီမုၢ်သးအီၣ် တကဲလၢာ်ဒီး တဲဝဲဒၣ် အံၤ ဒီးဖုဒီးအိၣ်ခိးကွၢ်မး တဲဝဲဒၣ် လၢခီပဆီထီၣ်မ့ၤလံဒီး ဆီထီၣ်မ့ၤမ့ၢ်ဝံၤဒုး တဲဝဲဒၣ်ဘၣ်လိၣ်ဘၢ တဲဝဲဒၣ် နဟဲအီၣ်နာ်က့ ဘၣ်သးဆံးအလီၢ်တအိၣ်ဘၣ် နတဲဝဲဒၣ်အါ မ့ၢ်တထံၣ်န့ၣ်ဒုး ဒ်သိးလၢဖုန့ၣ်ဒုး ပှၤ မ့ၢ်ထံၣ်န့ၣ်ဒုး ပှၤ ဒ်သိးလၢလံၤဃီန့ၣ်ဒုး ဖီထီၣ်ဝဲမ့ၤဖိထံဖိလီၤဒုး ပှၤ မ့ၢ်ထံၣ်န့ၣ်ဒုး ဖုန့ၣ်ဒုး ပှၤ အီၣ်ဝဲမ့ၤတဲဝဲဒၣ်လံၤ အီၣ်သုမ့ၤတဘျဲဒီးအါ တဲဝဲဒၣ်ဖုဧၢ တၢ်ပှဲၤအံၤဒီးနအီၣ်ဘျဲဘၣ် ပှၤပှဲၤန့ၣ်ဒီးတၢ်နီၢ်ဆံးအီၤယဲဒီးကြၢးလၢနီၣ်ဘျဲ အီၣ်ဘျဲဘၣ် ပှၤ မ့ၢ်တထံၣ်န့ၣ်ဒုး ဖုအီၣ်မ့ၤအီထံဝံၤဘျီဒုး ပှၤသူဝဲသးဃ့ထီၣ်အိၣ်ဘူးဒီး အဝဲဒၣ် နိၣ်ဖးဒိၣ်ဖျၢၣ်ယဲ တထံၣ်န့ၣ်ဒုး ပှၤအိၣ်ဖဲန့ၣ်ဘျီဒုး သုဝဲတဲဝဲဒၣ် တမူသ့ၣ်တကိးသ့ၣ်ဧၢ အံၤဒုး တတၢ်လီၢ်တလိၣ်ဒုး ဟဲထံၣ်မးလၢပှၤသူၣ်က့ပှၤသးပှၢ်မ့ၢ်တၢ်လဲၤဖဲလဲၣ် ဒုးသးတယာ်တဘၣ်ယၤအါ ဒီး ပကထံၣ်ယၤတၢ်အံၤဒုး မ့ၢ်တထံၣ်န့ၣ်ဒုး ပှၤ ပအိၣ်ဘူးလၢနိၣ်လံ တထံၣ်န့ၣ်ဒုး ပှၤ သုဝဲမံလီၤနၤ မုၢ်ဟါတၢ်ဟဲကိးဝဲဒၣ်အမံၤ ဒီးအမံၤနၤ မုၢ်ဟါတၢ်ဟဲကိး ဒီးမ့ၢ်မတၤဒုးကိးလဲၣ် နတဲဝဲဒၣ် တနၤမုၢ်န့ၣ်ဒုး တမံဘၣ်ဘၣ် နတဲဝဲဒၣ်တၢ်လီၢ်လၢပှၤမူၤဆိအိၣ်ဖဲန့ၣ် ပှၤတမံဘၣ်ဘၣ် ယံာ်ဘျီဒုး ပှၤ တၢ်ဟဲကိးကိးကိးမုၢ်ဘူး ပှၤတၢ်လီၤမၢ်လၢကၠီ ဖဲကလ့နၤတထံၣ်န့ၣ်ဒုး တၢ်အုၣ်ဝဲမတၤဒုးမံၤလဲၣ်အါ တသ့ၣ်ညါဘၣ် တထံၣ်ဒုးတဲ တၢ်က့ၤဘျီဒုး ပှၤ ခဲဂီၤဒုး ပကဘၣ်ဃုအီၣ်တၢ်ဖဲလီၤ တၢ်လီၢ်တလိၣ်ဒုး ပှၤ မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤဘျီဒုး သုဝဲဖီ မ့ၢ်ဖီဝဲထံ ဝံၤလံ နတထံၣ်န့ၣ်ဒုး ဖီမ့ၤဖီထံဝံၤဘျီဒုး ပှၤမုၢ်ဆ့ၣ်ထီၣ်ဘျီဒုး ကလဲၤဒီးလီၤ နတထံၣ်ဒုး ဖီထံဝံၤမုၢ်ဆ့ၣ်ထီၣ်ဘျီဒုး တထံၣ်န့ၣ်ဒုး ခွဲးလီၤလိာ်သးလံ တထံၣ်န့ၣ်ဒုး ကျိမ့ၢ်သီ မၤတဲဝဲဒၣ်ဟဲက့ၤပိာ်ကၠိလိာ်သး တထံၣ်န့ၣ်ဒုး ခွဲးလီၤသးဝဲဂၤပျိၤဂၤပျိၤပှၤ မ့ၢ်တထံၣ်န့ၣ်ဒုး ဖုန့ၣ်ဒုး ပာ်ခူသူၣ်ဝဲတၢ်ဒိၣ်လံ တၢ်ဒိၣ်လဲၤအီၣ်ဆါဝဲ ပှၤ တထံၣ်န့ၣ်ဒုး ပှၤလွံၢ်ဂၤဒုး ပိာ်ဝဲဒၣ်ခီလီၢ်န့ၣ်ဒုး မ့ၢ်တထံၣ် ပိာ်ပိာ်ဒီးအုၣ်ဝဲတၢ်ဒိၣ်ဒီးတိလၢဘီၣ်သိၣ် ဘီၣ်သိၣ်မိၢ်ပှၢ်မ့ၢ်ယါလဲၣ် ပှၤ တထံၣ်န့ၣ်ဒုး ပျးဝဲလဲၤလိာ်လီၤ နတထံၣ်ဒုး ပျးဝဲတိဝဲဒၣ်န့ၣ် တၢ်ဒုးကဘၣ်ခါန့ၣ် ပှၤ အပျဲၢ်ခီဒုးအကျိသီလဲၣ် ဒ်အံၤ န့ၣ်ဖိဒီးခးမလဲၣ်နၤ ပျဲၢ်တဂၤခးညီတၢ်ဃီဒုးသံညီတလူၤခူနၤ တၢ်သံလံ တၢ်ဃီဒုးန့ၣ် တိတိဘီၣ်သိၣ်ယၤဘီယၤဝဲခးညီဘီၣ် တဘၣ်မ့ၢ်တၢ်ဘၣ် မ့ၢ်တဘၣ်ဒုးသ့ၣ်ညါဘၣ် ပှၤပျဲၢ်ကျိသီလၢန့ၣ်ဘျီဒုးဟးက့ၤတုၤ ပှၤတၢ်ကၢ်အီၤဟဲမုၢ်ခါမလီၤ သးခးဘီၣ်သိၣ်ဒုးတဘၣ်ဘၣ်ဘၣ်ဒီး တထံၣ်န့ၣ်ဒုး အဝဲဟးက့ၤတုၤဘျီဒီး အပျဲၢ်ဟးက့ၤဘျီဒီး မၢလဲၤယိၤက့ၤတၢ်ဖိတၢ်လံၤကိးဂၤဒဲးဒီး ပျဲၢ်သၢဂၤ ခးဝဲန့ၣ်သၢဂၤလၢာ် ခးဝဲန့ၣ်သၢဂၤလၢာ်လံ မ့ၢ်တထံၣ်န့ၣ်ဒုး ဝဲဟးယီၤ ကၢၤက့ၤဝဲပျဲၢ်န့ၣ် အဝဲဒုးခးန့ၢ်တၢ်နီတမံၤဘၣ် တထံၣ်န့ၣ်ဒုး ဟးက့ၤသးဃ့ထီၣ်ဝဲ မုၢ်မုၢ်နီၢ်နီၢ် မ့ၢ်တထံၣ်န့ၣ်ဒုး သးဃ့ထီၣ်ဝဲကၠးကၠးနးနးဝံၤလံ တထံၣ်န့ၣ်ဒုး သးဃ့ထီၣ်ဝဲမုၢ်နီၢ်ဘျီဒုး ပှၤ သးဃ့ထီၣ်ဘျီဒုး ပှၤ တၢ်ဒုး ဖုသးပှၢ်ပၢၢ်ထီၣ်လံ, အၢ လံၤဧၢ, အဝဲတဲဒီး ဖုတဂၤဒီးဟဲပၢၢ်ထီၣ်ညီလံ, အိၣ်ဒီး မ့ၢ်မတၤဒုးမ့ၢ် ဟဲကိးလၢလံၤဘျီဒုး ဘၣ်လၢသုအီၣ်မ့ၤဝံၤပူၤကျါန့ၣ် နတဲပၠးဒၣ်န့ၣ်, ဘၣ်လၢသုအီၣ်မ့ၤဝံၤလံ, နသ့ၣ်န့ၣ်အီၣ်ဝဲမ့ၤဖိတံၢ်ဖိဝံၤမုၢ်မုၢ်နီၢ်နီၢ်, နသ့ၣ်န့ၣ်ဒုး အီၣ်မ့ၤဖိထံဖိဝံၤလၢာ်လံ, နသ့ၣ်န့ၣ်ဒုး ဖုသးပှၢ်န့ၣ် ပၢၢ်ထီၣ်လၢဖံဒီးဝဲကွၢ်ဒီး မ့ၢ်ကလဲၣ် နဖုတဂၤဒုး တယာ်တဘၣ်ဘၣ်, နမ့ၢ်တထံၣ်န့ၣ် ဒ်သိးလၢဖုတဂၤခီဘျီဒုး အဝဲအိၣ်လီၤ နသ့ၣ်န့ၣ်ဒုး ဖုတဂၤန့ၣ်ဒုးအိၣ်လံ, နသ့ၣ်န့ၣ်ဒုး ဖုတဂၤန့ၣ်ဃ့အီၣ်ဝဲမ့ၤထံဝဲ ပဟဲလူၤတၢ်ဒီးဖုတဂၤ မ့ၢ်အိၣ်ဒူအိၣ်သဝီဖဲလဲၣ်ဧါ, ဒီးဒၣ်န့ၣ်ခီဒုးဘၣ်ဝဲ ကဲထီၣ်ဘီၣ်သိၣ်သ့ပှၤဒီးသ့ၣ်ညါ ပှၤယံာ်ဘျီဒုး သုဝဲလွံၢ်ဂၤန့ၣ်ဒုး အိၣ်ဖှိၣ်ဝဲလၢညံပူၤန့ၣ် ပာ်ဃီၤန့ၢ်ဖုမ့ၢ်လၢ အဝဲဒၣ်တၢ်ပျီပူၤလံ, နမ့ၢ်ထံၣ်န့ၣ်ဒုး ဝဲပှဲၤဒီးညံသဲးမုၢ်မုၢ်နီၢ်နီၢ်, နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, နထံၣ်န့ၣ်ဒုး ဝဲပှဲၤဒီးညံဝံၤလံ, နထံၣ်န့ၣ်ဒုး ပှၤတဂၤဒုး မ့ၢ်ပှၤမုၢ်မ့ၢ်ပှၤနီၢ်ဘျီ ပှၤ မ့ၢ်တထံၣ်န့ၣ်ဒုး ဖးပျဲၢ်အိၣ် ထံၣ်န့ၣ်ဒုး ဖးပျဲၢ်မၤကဲၤထီၣ်ဝဲမ့ၣ်အူထီၣ်လံ, တၢ်မၤသးလၢတၢ်ခံးလီၤ. တၢ်တဲသကိးဝဲတၢ်န့ၣ် အိၣ်ဝဲလၢညံချၢန့ၣ်ဘျီဒုး ပှၤတၢ်တဲပၢ်ကစၢ်ဧၢ က့ၤခီဧါ, အိၣ်ဒီးဝဲပၢ်ကွၢ်ဃီၤဒီးတဖျါဒီး မ့ၢ်တၢ်လဲၤဖဲလဲၣ်, တၢ်တဲအီၤအိၣ်ခိးကတဲတၢ်ဒီးဖိဒီးလံၤဖဲအံၤ ယံာ်ဘျီအိၣ်တဲတဲဒီးပျၢ်ပၢ်ကစၢ်ဧၢ က့ၤခီဧါ, ဒီးမ့ၢ်တၢ်ဒုးမ့ၢ်ဝဲလဲၣ် တၢ်ဘၣ်ထံၣ်တၢ်နီတမံၤလဲၣ် တၢ်အံၤဒုး, ပှၤတဲဝဲဒၣ်ဖိဒိၣ်ဧၢ, ဘၣ်က့ၤလီၤဒၣ် တဲဝဲဒၣ်, တထံၣ်န့ၣ်ဒုး ပှၤမုၢ်ဟါဒီးဖဲန့ၣ်, ယံာ်ဘျီဒုး ဝဲဘၣ်ဟးက့ၤလံ, နထံၣ်န့ၣ်ဒုး ပှၤဟးက့ၤလီၤ ပှၤ မ့ၢ်တထံၣ်န့ၣ်ဒုး ဝဲကွၢ်လံ, ထံၣ်န့ၣ်ဒုး ပှၤဒီးတၢ်တဒူၣ်န့ၣ်ဒုး မတဂၤလဲၣ်, ထံၣ်န့ၣ်ဒုးဟဲညီလၢ အိၣ်ခိးတအိၣ် ခီၣ်တအိၣ်ဒီး ဝဲတဲကွၢ်ကွၢ်န့ၣ် မတၤဒုးလဲၣ်, နဘၣ်လၢလၤကပီၤကျါ, ဒီးတသ့ၣ်ညါပှၤမ့ၢ်တထံၣ်န့ၣ်ဒုး တၢ်ခိးတအိၣ်ခီၣ်တအိၣ်ဘၣ် ဟဲဝဲလၢအအိၣ်န့ၣ်, မတၤ ဟဲဟဲဒီးဟဲတကနုာ်လီၤညံပူၤဒီးနုာ်လီၤဝဲတဘူၣ်က့ဘၣ်, တၢ်သူဝဲကွဲးလီၤဒီးညံဒီး ပှၤနုာ်ဝဲတဘူၣ်ဘၣ်, မ့ၢ်တထံၣ်န့ၣ်ဒုး ဝဲတယာ်တဘၣ်ဘၣ်, နမ့ၢ်တထံၣ်န့ၣ်ဒုး တၢ်နုာ်လီၤတဘူၣ်ဘၣ်ဘျီဒုး, မ့ၢ်တထံၣ်န့ၣ်ဒုး ပှၤ တၢ်တရံး, တရံးအါ, တဲဝဲဒၣ်တၢ်အံၤဒုးဘၣ်ခးဒုး, တဲဝဲဒၣ်တနံၤတန့ၢ်ဂဲၤတန့ၢ်သီ, ပှၤယံာ်ဘျီဒုး အဝဲခးညီတဒုန့ၣ်, ခးဝဲတီအုလီၤန့ၣ်, ပှၤတထံၣ်န့ၣ်ဒုး အဝဲတပၢ်န့ၣ်ဒုး စံၣ်လၢာ်ကၠီနၤ, အဝဲတဒုန့ၣ် ဝီရံး ပှၤပသူန့ၣ် ဘီၣ်သိၣ်ဒီတဒုညါဒီး, ပုၢ် တဲဝဲဒၣ်တၢ်အံၤဒုး မ့မ့ၢ် ခိၣ်တိၢ်ဒီးပှၤကညီက့ နကွၢ်တဲသ့ဒီး ပှၤဘီၣ်သိၣ်ဖးတံၢ်နွံပျၢ်ဒုးရံး ကွံာ်ညီဖဲန့ၣ် တၢ်ဝဲဒၣ်ဖဲန့ၣ်, အတၢ်သံညီဖဲန့ၣ်, အိၣ် တဲဝဲဒၣ် ဂ့ၤလၢခးတဂၤမုၢ် တဲဝဲဒၣ်မ့ၢ်ခးအံၤ, မ့ၢ်ကလဲၣ် နတၢ်လီၢ်လၢ ပှၤ တုၤဝဲအိၣ်ဖဲန့ၣ်, ဖဲထံချၢအိၣ်န့ၣ် နထံၣ်န့ၣ်ဘၣ်ကိၢ်ဘၣ်ဂီၤဘၣ်, နထံၣ် ပှၤဒီးတဲဝဲဒၣ်အံၤဒုး ပဃုပီၢ်ဂ့ၤတၢ်လီၢ်တဘၣ်လၢၤဘၣ်, နတဲဝဲဒၣ်ပှၤ မ့ၢ်တၢ်ဒိၣ်လီၢ်လိၤဖဲလဲၣ်ဒီး တၢ်ဒိၣ်ခီၣ်လီၤ, အညီလဲၤလဲၤလဲၤခိးဝၣ်မီဒီး ဂုၢ်တဘိဒီးဂုၢ်တပြံဂီၤတဲဝဲဒၣ်, မ့ၢ်ဘၣ်မၤဒံးဧါ, တဲဒုး ပအိၣ်ဖဲဒုး ပအိၣ်သ့ပၠးလဲၣ်, နသ့ၣ်ညါလဲၣ် အသုဝဲန့ၣ်ဒုး ပှၤမုၢ်ဆါခီဘုဘျီဒုး တဲဝဲဒၣ်တဂီၤညါခဲဒုး ပကဟးဖဲအံၤလီၤ တဲဝဲဒၣ် ဖးဝဲကၠိဖိဘျီဒုး ပကဟး, မ့ၢ်တထံၣ်န့ၣ်ဒုး သုဝဲမံဝဲလံ, မံမံမုၢ်ဆ့ၣ်ထီၣ်အဂီၢ်, နီၢ်ကုာ်ဘျီဒုး ဂဲၤဆၢထၢၣ်ဟးဃုဟးဝဲဖဲန့ၣ်, တဘၣ်လၢတၢ်နီတမံၤလၢၤဘၣ် နထံၣ်န့ၣ်ဒုး ပှၤသုဝဲပူၤထီၣ်ပူၤထီၣ်, လံၤ လွံၢ်ဂၤန့ၣ်ဒုး ဘၣ်ဝဲတဂၤတဝံၤက့ၤ, နထံၣ်န့ၣ်လဲၤဒီးဝဲလၢ မဲာ်ညါန့ၣ် တစဲးဖိဒီးဒုးဘၣ်ဒီးကိး သ့တနံၤကျၢၤမုၢ်ဟါယဲလီၤ လဲၤဒၣ်န့ၣ် မ့ၢ်တထံၣ်န့ၣ်ဒုး သုဝဲလဲၤတုၤဒီးလံ, နတထံၣ်န့ၣ်ဒုးလၢ ညါတၢ်လီၢ်တလိၣ်န့ၣ်ဒုး ပှၤတဲဝဲဒၣ် ပမၤတဘၣ်ဘၣ် တဲဝဲဒၣ်တုၤလၢတၢ်လီၢ်လိၤန့ၣ်ဒုး တဲထံၣ်န့ၣ်ဒုး အိၣ်ဝဲထဲန့ၣ်မီလဲၤလဲၤန့ၣ် တဲပၠးတၢ်န့ၣ်ဒုး အိၣ်ဝဲထဲန့ၣ်မီလီၤနၤဒ်န့ၣ် မ့ၢ်ဘၣ်မၤဒ်လဲၣ် ထဲန့ၣ်မီဒုး ယံာ်ဘျီဒုးသုဝဲဟးလီၤဒ်န့ၣ်ဒုး ဟးမူအိၣ်တၢ်ဟးခးအီၣ်ဝဲဒၣ်တၢ်ဖိတၢ်လံၤဒီး အတၢ်န့ၣ်အီၣ်နၤအံၤဒုး ပှၤတထံၣ်ဒုးလူၤတၢ်ဒိၣ်ခိၣ်နၢအုၣ်ဒုး တချုးလၢၤဘၣ် နမ့ၢ်တထံၣ်ဒုး မ့ၢ်ဘၣ်လဲၤလူၤဖုလဲၣ် တယာ်တဘၣ်လၢၤဘၣ် တထံၣ်န့ၣ်ဒုးပှၤ မၤဒ်လဲၣ်နၤအါ ဒ်သိးလၢအပျဲၢ်န့ၣ် အိၣ်တဂၤယ့ၢ်မးသး အါဒၣ်သ့ၣ်အတၢ်ဒိၣ်ခိၣ်နၢအုၣ်ဒုး ပတထံၣ်လၢၤဘၣ် မ့ၢ်အလီၢ်လဲၤဝဲလဲၤထံၣ်ညီတၢ်ဒိၣ်ခီၣ်လီၤညီလဲၤလဲၤဒုး မ့ၢ်ပၠးလဲၣ်နၤတဲလိာ်သးအါ တသ့ၣ်ညါတဲထံၣ်အီၤန့ၣ် အပျဲၢ်ဝဲတဂၤန့ၣ် မၤသးဒွးလၢ ဒွးဒီးအါ တဲဝဲဒၣ် တမူသ့ၣ်တကိးသ့ၣ် တၢ်ဒိၣ်ခိၣ်နၢဒုးတအိၣ်ဖဲဘၣ် ပဟဲတၢ်ဘၣ်လၢတၢ်တဂ့ၤတၢ်တဝါဘၣ် အကျါလဲၤလဲၤလီၤ အါ မ့ၢ်ပၠးလဲၣ် မ့ၢ် နမ့ၢ်တထံၣ်န့ၣ်ဒုး ကဲဘၣ်လဲၤဖုလဲၣ်ပာ်လဲၣ်နၤ အပျဲၢ်န့ၣ်ဒုးဒွးလီၤနၤထံၣ်န့ၣ်ဒုး ဒွး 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 ဒွးဝဲအါ ထံၣ်န့ၣ်ဒုး ဘၣ်ထီၣ်အံၤလၢမုၢ်ဟဲထီၣ်တကပၤလီၤ နၤတဲဝဲဒၣ် မ့ၢ်ဘၣ်ထီၣ်လၢမုၢ်ဟဲထီၣ်တကပၤဒီး ပကလဲၤထီၣ်နၤတဲဝဲဒၣ် န့ၣ်ဒုး တထံၣ်န့ၣ်ဒုး ဖါပျဲၢ်အိၣ်ဝဲဖဲအတၢ်လီၢ်ဘျီဒုး ပှၤ လွံၢ်ဂၤန့ၣ်ဒုး ပိာ်ထီၣ်လိၤခံလံ နၤတထံၣ်န့ၣ် ပိာ်ထီၣ်လိၤခံဘျီဒုး ပထံကၢ်ကီၢ်ကၢ်သ့ၣ်ညါလံနၤ လဲၤထီၣ်ဒိးလၢမုၢ်ဟဲထီၣ်ပာ်ဒိးလံ တထံၣ်န့ၣ် ပှၤ တထံၣ်န့ၣ်ဒုးသုဝဲဟး ဟးယဲၢ်ခါညီ တၢ်ဃီတဒု ဒီးခါတၢ်ဃီဒီး တဘၣ်ယၤဒဲးနၤလၢညါ ယံာ်ဘျီဒီးမူဆိတဂၤန့ၣ်ဒုး ယယဲၢ်ခါညီတဒု အဘၣ်ဘၣ်နၤ ဝဲမ့ၢ်တၢ်ဒုးမ့ၢ်အိၣ်လဲၣ်နၤ တဲဝဲဟးတုၤလၢလီၢ် အါ ဘၣ်သ့ၣ်ညါသ့ၣ်ခိးလဲၣ် တဲဝဲဒၣ်တၢ်လီၢ်လိၣ်ဒုး သ့ၣ်ညါ ယံာ်ဘျီဒုး ထံၣ်န့ၣ်ဒုး နသရၣ်အိၣ် နၤထံၣ်န့ၣ်ဒုး နသရၣ်အိၣ်လံ မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်မူမူနီၢ်နီၢ်ဘျီဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် မ့ၢ်တထံၣ်န့ၣ်ဒုး ဖါပျဲၢ်အိၣ် လီၤထံၣ်န့ၣ်ဒုး အိၣ်ဝဲ ယံာ်ထီၣ်ထီၣ်ထီၣ် ယံာ်ထီၣ်ထီထီၣ်က့ၤ နမ့ၢ်တထံၣ်န့ၣ်ဒုး အိၣ်တၢ်ဒုး ယံာ်ထီၣ်ထီထီၣ်လံ နမ့ၢ်တထံၣ်န့ၣ်ဒုး အိၣ်ဝဲတၢ်ဖးယံာ်ဖးထီဘျီဒုး လူၤဃာ်ဝဲက့ၤ နတထံၣ်န့ၣ်ဒုး ပှၤဃုဝဲတဘၣ်လၢၤဘၣ် ယံာ်ဘျီဒုး တၢ်ဟဲလၢန့ၣ်တဒုတဒု ပှၤမ့ၢ်တၢ်ခီၣ်လီၤ ပှၤတဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ်အံၤဒုး ဃုက့ၤတဘၣ်လၢၤဘၣ် တၢ်တဒုဒုး မ့ၢ်လဲၤအိၣ်လိၤဖဲလဲၣ် နတၢ်ဒိၣ်ခိၣ်အါ တသ့ၣ်ညါယဲလဲၣ် နမ့ၢ်တထံၣ်န့ၣ်ဒုး ဒ်သိးလၢသုဝဲန့ၣ်ဒုး ဒွးကွၢ်လံ နတထံၣ်န့ၣ် လဲၤတၢ်ဒီးပှၤဒွးတၢ်သ့အိၣ်ဒီးတဲဝဲဒၣ် ပှၤဟးက့ၤလၢ မုၢ်ဂၤန့ၣ် ပှၤတၢ်ဟဲမၤတၢ်ဝဲဒုး မၤတၢ်တပှၢ် နတဲဝဲဒၣ်အံၤဒုး ပှၤမ့ၢ်ကဘၣ်လဲၤဖုလဲၣ်အါ တသ့ၣ်ညါဘၣ် တဲဝဲဒၣ်တၢ်ဟဲမၤတၢ်တၢ်တခါဒုး တယာ်တဘၣ်ဘၣ် တဲဝဲဒၣ်ဟဲလၢန့ၣ် တၢ်ဒိၣ်ခိၣ်နၢအလီၢ်ဒုး တအိၣ်လၢၤဘၣ် တဲဝဲဒၣ်တၢ်က့ၤပျီဖုလဲၣ်အါ တဲဝဲဒၣ်တၢ်ပျီလီၤလၢ မုၢ်နုာ်တပၤန့ၣ် ပှၤတထံၣ်န့ၣ်ဒုး အသုဝဲလီၤလၢမုၢ်နုာ်ဒီးလံ နထံၣ်န့ၣ်ဒုး ခံဂၤသၢဂၤန့ၣ် လီၤဝဲလၢမုၢ်နုာ်တပၤဒုး လီၤတုၤဒီးလၢမုၢ်နုာ်လံ မ့ၢ်တထံၣ်န့ၣ်ဒုး လဲၤဃုဒီးဝဲလံ နမ့ၢ်တထံၣ်န့ၣ်ဒုး လူၤလီၤဝဲပၢ်ဃီသ့ၣ်ညါဒီးလံ အါ ပှၤလံလွံၢ်ဂၤဒုး လီၤဒီးလၢမုၢ်လီၤနုာ်လံ ဒီးမူဆိန့ၣ်ဒုး ပှၤထံၣ်န့ၣ်ဒုးလီၤ လီၤဘျီဒုးပှၤ မ့ၢ်တထံၣ်န့ၣ်ဒုး ပဝဲလဲၤလၢမုၢ်လီၤနုာ်ဘျီဒုး တိဝဲလံ နတထံၣ်န့ၣ်ဒုး တိဝဲဒၣ်တၢ်ဃီမိၢ်ပှၢ်တဒုး ဝဲခးနၤတၢ်ဃီမိၢ်ပှၢ် ဒီးခးအီၤက့ၤတဘၣ်လၢၤ ပၢ်ဒီးမ့ၢ်မတၤဒုးမ့ၢ်အိၣ်လဲၣ် ပဝဲတဂၤခးဒီးတထံၣ် အါ တၢ်ဃီက့ၤ ပှၤယံာ်ဝဲတဂၤခးဒီးတထံၣ် ပှၤလွံၢ်ဂၤဒီး ခးညီလွံၢ်ထံၣ်ညီက့ၤ နတထံၣ်န့ၣ်ဒုး အါ တဲဝဲဒၣ်တဘၣ်ဘၣ် တၢ်အံၤဒုးပခးဒၣ်ဒုး ပှၤတထံၣ်ဒုးသုဝဲလူၤ လူၤ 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 တိလၢ မီဖးဒိၣ်ဘျီန့ၣ်ဒုး တၢ်ဖိတၢ်လံၤ လဲၤအီၣ်ဖဲန့ၣ် တၢ်မ့ၢ်ထိၣ်လွံၢ်ထီၣ်တယဲၢ် မ့ၢ်ထီၣ်ဖိတၢ်လံၤဘျီဒုးပှၤ ပၢ်တၢ်ဟဲအီၣ်ဝဲဖဲအံၤ နတထံၣ်ဒုးပၢ် မ့ၢ်တၢ်လဲၤမ့ၢ်တၢ်ဒိၣ်ခီလီၤ မ့ၢ်ကသ့ၣ်ခီလီၤ ကသီမံၤခီလီၤ ပၢ် တဲဝဲဒၣ်တၢ်အိၣ်ညီအမံၤအိၣ်ဒီး မ့ၢ်ပသ့ၣ်ညါက့လဲၣ် ကယၤတဘၣ် နဟဲဂုာ်ပတၢ်ဒုးအါ မ့ၢ်တၢ်ဖိတၢ်လံၤလၢအဂၤဒုး သုဝဲခးအီၣ်နံၤ နတထံၣ်ဒုးတဲလိာ်သးခးလၢအဒိၣ် နၤဧၢ ယၤဒီး မ့ၢ်တထံၣ်န့ၣ်ဒုး ပှၤ သုဝဲတပျုၢ်ခး ပျုၢ်ခးဘျီဒုးအါ တဲဝဲဒၣ် တၢ်ဒုးပခးက့ၤတၢ်တဘၣ်လၢၤဘၣ် မ့ၢ်ကျိယၤလဲၣ် အါက့ၤတုၤလၢ အတၢ်လီၢ်တၢ်ကျဲတနီၤနီၤသ့ဃၢၤဝံၤအကျိဝၣ်က့ၤ နတထံၣ်န့ၣ်ခးဖိဒီးသ့ဃၢၤဝဲဒၣ် ဘျးလီၤကစဲးဝဲဒၣ်တခိၣ် တခိၣ်နတထံၣ်န့ၣ် ပှၤတဲဝဲဒၣ်မၤတန့ၢ်ဘၣ် အါ ပတယၤတဘၣ်က့ၤနၤ မုၣ်ဆိတဂၤဒုးအိၣ်ဝဲလၢပှၢ်ပူၤလံ နတထံၣ်န့ၣ်ဒုးဟးဃုဝဲဒၣ်တၢ်ဖိတၢ်လံၤ ပှၤတဲလိာ်သးဒီးပှၤကညီလွံၢ်ဂၤန့ၣ်ဒုးအါ တဲဝဲဒၣ်အံၤဒုး မၤဒ်လဲၣ်နတၢ်ဒုး ပဟဲဃီၤထီၣ်ဖဲဒုး ပဃုတဘၣ်နတထံၣ်ဒုး အါ ဃုတဘၣ်ဘၣ်ဒုး ကဘၣ်လဲၤကျဲလိာ်ဖုလဲၣ် နတထံၣ်န့ၣ်ဒုး ဝဲလူၤဃုဝဲဒၣ်နတထံၣ်န့ၣ်ဒုး လူၤဃုဝဲဒၣ်လံ နတထံၣ်ဒုး လူၤဃုဝဲလၢဘၣ်ပှၢ်တၢ်တိတခါ တၢ်တိတၢ်ဒိၣ်ခိၣ်နၢအုၣ်ဒုးတမ့ၢ်ဘၣ် နတဲဝဲဒၣ်တၢ်အံၤဒုး အါ ပဝဲပၢ်အီၤဒုးတသ့ၣ်ညါဘၣ် သုဝဲအိၣ်လၢထံကျိဝၢ်န့ၣ်လီၤ တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး သုဝဲလူၤလံ နတထံၣ်န့ၣ်ဒုး လူၤ အပှၤကွၢ်တၢ်တဒုဒုး တမ့ၢ်ဘၣ် နတဲဝဲဒၣ်တၢ်တဒု အနၢၤဖီတအိၣ်ဘၣ် တဲဝဲဒၣ်ကွၢ်ဒၣ်တၢ်ဟးအီၣ်ဆၣ် ဃဲ ဃဲဃဲနၤပှၤ တထံၣ်လၢၤဘၣ်ဘျီဒုး ပမ့ၢ်တထံၣ်န့ၣ်ဒုး သုဝဲဘျံးခိၣ် ဟးက့ၤလံ နတထံၣ်န့ၣ်ဒုး ဟးက့ၤလီၤလၢတၢ်လီၤပၢၤပူၤဒုး ပှၤဟးလူၤပိာ် လူၤပိာ် လူၤပိာ် ထံၣ်ထီၣ်ဝဲခီလီၤလံ နတထံၣ်ဒုး အါ တဲဝဲဒၣ်တၢ်တဒုဒုး ကမ့ၢ်ဘၣ်သးလၢတၢ်တဒု နတထံၣ်န့ၣ် အါ မ့ၢ်တသ့ၣ်ညါလီၤ ပှၤ တထံၣ်န့ၣ်ဒုး တၢ်ဂၤလွံၢ်ဂၤဒုး လူၤပျၢ်ဝဲလီၤတထံၣ် လူၤလူၤလူၤ တိဝဲဒၣ်လၢကြီပူၤဒုး ပှၤနၢၤအိၣ်ဝဲဘီ ဃီကျါခိၣ်လဲဒုး ဘီအါတၢ်တဒု ပှၤဝဲထံၣ်အီၤဒုးဒုး ဝဲဘီကၢ် ဝဲကျးလီၤမံပျၢ်ဝဲအခးထံၣ်တဘၣ်တဝၢ်ဘၣ် နတထံၣ်ဒီးတၢ်ဖု အတၢ်စံး ဒီးနတထံၣ်န့ၣ်အံၤ တဲဝဲဒၣ်တဘၣ်တဝၢ် တၢ်ဆ့ၣ်ဖးယံၤ နဒုးလၢကစၢၢ်ခိၣ်ဒီး လၢကစၢၢ်ပူၤညါနတဲပျးတၢ်န့ၣ်ဒုး ဖးယံၤ ညီက့ၤနတဲပျးတၢ်န့ၣ်ဒုး ပှၤခးဝဲဒၣ်ဒုး ပတဲဝဲဒၣ် တဘၣ်တဝၢ်ဘၣ် ပျဲၢ်ပှၤလူၤလီၤဝဲတထံၣ်န့ၣ်ဒုး ပှၤလူၤလီၤဘျီဒုး အါ တဲဝဲဒၣ်အံၤဒုး ပခးတဘၣ်တဝၢ်ဘၣ် နတဲဝဲဒၣ် အါ တၢ်ဆ့ၣ်ယံၤယဲၢ် နပျဲၢ်အီၤတဲအီၤဒီးဟးဒုး အါ ယံၤဘျီဒုးပျၢ်ဝဲအလီၢ်လံ နတထံၣ်န့ၣ် ပိာ်ပိာ်ပိာ်ဝဲလီၢ်တုၤဝဲလၢ တၢ်ဘံဘူၣ်ကျါတဖၣ်န့ၣ်ဒုး သ့ၣ်ညါဘၣ်လၢန့ၣ်ဒုး ပှၤဝဲက့ၤလၢန့ၣ် ဒီးမ့ၢ်ဘၣ်မၤဒ်လဲၣ် အလၢဒုး ဃုကွၢ်ဒီးဃုကွၢ်တဘၣ်လၢ ဃုကွၢ်တဘၣ်နီတလီၢ်လၢၤဘၣ် မ့ၢ်ဘၣ်လဲၤလူၤဃုဖုလဲၣ် နတထံၣ်န့ၣ်ဒုး ပှၤဝဲဃုတဘၣ်လၢၤဘၣ် နတထံၣ်န့ၣ်ဒုး မူဆိန့ၣ် ဃုတဘၣ်လၢၤဘၣ်ဘျီဒုး ပှၤခီလီၤအါနၤဧၢ, နတထံၣ်ဒုးဝဲပိာ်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 ဝဲတိဝဲဒၣ် တၢ်မိၢ်ပှၢ်ဒီးအဖိဆံးဒုးအါ တမ့ၢ်ဘၣ် တဲဝဲဒၣ်အံၤဒုး ဝဲဟးက့ၤ ဃုဒီးဝဲဒၣ်ဘျီဒုး ပျၢ်ထီၣ်တဘျီဒုး ပှၤ ပျၢ်ဝဲဒၣ်ဒုး ပှၤ ပျၢ်တဒုဒုအီၤတတိ ပျၢ်တဒုဒုတတိဘၣ် နတထံၣ်ဒုးအါ တထံၣ်န့ၣ်ဒုး လဲၤဝၢ်ဃီၤလၢန့ၣ်ပာ်ဒီး အါ တတိဒိၣ်ဘၣ် နတထံၣ်ဒုး မ့ၢ်အတၢ်လဲၤအိၣ်လဲၤအါဖုလဲၣ် နတထံၣ်လၢၤဘၣ် တထံၣ်ဒုး ပှၤ မ့ၢ်တထံၣ်ဒုးဝဲပိာ်လံ နတထံၣ်ဒုးဝဲပိာ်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 လၢလၢန့ၣ်ပာ် ပှၤတတိလၢၤဘၣ်နၤ ပှၤယံာ်ဘျီဒီး ဝဲပျၢ်ထီၣ်ဒီးဝဲဒီးတဒုဒီးလၢအသီဒီး တၢ်ဟးက့ၤလီၤလၢတဝီပၤ တၢ်ဒုဒီးလဲၣ်ဒၣ် ကမ့ၢ်တၢ်ဒုးယံာ်ဘျီဝဲတိဝဲဒီးတၢ်ပိာ်မုၣ်ခံဂၤန့ၣ်ဒီးလံ နတၢ်ပိာ်မုၣ်ခံဂၤလဲၤလူၤပိာ်လၢ ထံကျိဝၢ်န့ၣ် နဝဲတိဝဲလံ ပှၤဒီးခွါမ့ၢ်သုကလဲၤသုက့ၤဖဲလဲၣ်အါ တဲဝဲဒၣ် ပဝဲဒၣ်ဒုး ဖးဃုဟးအီၣ် တၢ်ဖိတၢ်လံၤလီၤ တဲဝဲဒၣ်အံၤဒုး အါ လဲၤသုဃုဟးတၢ်ဖိတၢ်လံၤ တၢ်မုၣ်ခံဂၤဒီးဆ့မိၢ်ဝါ တဂၤတဘ့ၣ်က့ၤ နတထံၣ်န့ၣ်ဒုး ဝံၤဝဲဒီးဆ့မိၢ်ဝါတဂၤတဘ့ၣ်ဘျီဒုး ပှၤ မ့ၢ်တထံၣ်န့ၣ်ဒုး ဝဲအိၣ်လီၤနတထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ဝဲတဲသကိးဝဲဒၣ်ဒီးတၢ်မုၣ်တဂၤန့ၣ်ဘျီဒုး ပှၤဝဲခံဂၤသၢဂၤဘျီဒုး ပှၤ မ့ၢ်ဘျီဒုးမုၢ် ဟးညီဖဲန့ၣ်နၤတထံၣ်န့ၣ်, ဟးက့ၤလၢအလီၢ်အကျဲတတုၤလၢၤဘၣ် တဲတကိးတၢ်န့ၣ်, မုၢ်ဘၣ်ညီဖဲန့ၣ်နၤ ပှၤတဲဝဲဒၣ်ခွါဒီးလဲၤမံလၢပဟံၣ်ယဲၢ်သ့ နၤတထံၣ်န့ၣ်, အဝဲလဲၤက့ၤ, တၢ်ဒိတၢ်ပိာ်မုၣ်ခံဂၤအူလီၤဝဲဒၣ်သ့ၣ် ကဲထီၣ်လၢဟံၣ်ကဲထီၣ်လၢဃီန့ၣ်, နၤတထံၣ်န့ၣ်, တၢ်ပိာ်မုၣ်ခံဂၤန့ၣ်, ဒီးသုအိၣ်ခံဂၤ လၢကးဝဲဒၣ်အါ ဒီးပအိၣ်ဝဲခံဂၤ, တလဲၤလဲၤ, သုအိၣ်တၢ်ခံဂၤအံၤဒုး တဲဝဲဒၣ်, သုမိၢ်မး တဲဝဲဒၣ်အါ, မိၢ်တအိၣ်ပၢ်တအိၣ်ဘၣ် တဲဝဲဒၣ်ပအိၣ်တၢ်ခံဂၤ, ဒီးတဲဝဲဒၣ်အိၣ်ဒီပုၢ်ဝဲၢ်မုၣ်ခံဂၤအံၤ, ဖဲနကွၢ်ကဂ့ၤတဂၤန့ၣ်နၤအါ, အဝဲဒုး, တယာ်တၢ်တဘၣ်လၢၤဘၣ်, နၤတထံၣ်န့ၣ်ဒုး ယံာ်ဘျီဒုး အဝဲအိၣ်လီၤနၤထံၣ်န့ၣ်ဒုး ပှၤ, ယံာ်ဘျီခွါမုၣ်ခံဂၤဒီး တဲအီၤထီၣ်မံလၢဟံၣ်ပူၤလၢဃီပူၤနၤ, ပှၤ, ဝဲထီၣ်မံညီလၢဟံၣ်ပူၤနၤတထံၣ်န့ၣ်ဒုး ထီၣ်မံဝဲလၢဟံၣ်ပူၤလံ, ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ထီၣ်မံဝဲလၢဟံၣ်ပူၤလၢဃီပူၤဝံၤမုၢ်မုၢ်နီၢ်နီၢ်, နၤထံၣ်န့ၣ် ထီၣ်မံဝဲဝံၤဘျီဒုး ပှၤ, တဲဝဲဒၣ်ခွါမုၣ်, မုၢ်ဝါထီၣ်လံနၤ, ဒ်သိးလၢအခွါမုၣ်ခံဂၤန့ၣ် တၢ်ပ ကမဲာ်အီၤန့ၣ်နၤ ပှၤလဲၤဘှဲဘှဲဘၣ်ကိၢ်ဘၣ်ဂီၤဘၣ်အံၤနၤ ပှၤယံာ်ဘျီဒုး အါခွါမုၣ်ဘၣ်လဲၤနၤထံၣ်န့ၣ်ဒုး, ပှၤမ့ၢ်တထံၣ်န့ၣ်ဒုး, အသုဝဲလွံၢ်ဂၤန့ၣ်ဒုး ပျးထီၣ်ဒီးကျဲလံ, နၤထံၣ်န့ၣ်ဒုး ပျးထီၣ်ကျဲဘျီဒုး ပှၤမ့ၢ်တထံၣ်န့ၣ်ဒုး တဲလိာ်သးလဲၤနဲလၢန့ၣ်တကျိၤ, နၤယဲယကလဲၤလၢကျိၤ လွံၢ်ဂၤဒီးလွံၢ်ကျိၤန့ၣ် ပျးထီၣ်ဝဲလံ, ထံၣ်န့ၣ်ဒုး ပျးထီၣ်တၢ်ဒိးခိၣ်နၢ်လီၢ်လံ, ပိာ်, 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 ပိာ်တၢ်န့ၣ်ဒုး ပှၤဝဲတဂၤပိာ်ပိာ်ပှၤ, ဒီးတတိတၢ်နီတမံၤဒ်လဲၣ် ယံာ်ဘျီဒုး ဝဲတဂၤကျိသီၣ်လံ, န့ၣ်ဒီး, ကၠိဖိကိးကၠိဝဲတဂၤလံ, နၤထံၣ်န့ၣ် ကိးကၠိဝဲဘျီဒုး ပှၤခးဝဲဒၣ်န့ၢ်တၢ်ဃိပှၢ်သံဒုးနၤ ဟးက့ၤကၠိဝဲလံ, ဟးက့ၤလံ တဲလိာ်သး, သုဝဲသုမ့ၢ်လဲၤဒီးလဲၤလီၤ ပဝဲဒၣ်ပကဟးက့ၤအိၣ်ခိးဘၣ်စၢၤသုလၢဒဲဘၣ်က့ၤကါလီၤဒၣ်ဧၢ, ယံာ်ဘျီဒုးအတကိးန့ၣ်ဟးက့ၤလီၤနၤထံၣ်န့ၣ်ဒုး, အတကိးဝဲတဂၤခးဒီးတဒုဒီး ပှၤဘၣ်ဟးက့ၤပူက့ၤတဂၤ အဝဲဒုးပိာ်ထီၣ်တၢ်န့ၣ်ဒုး ပှၤမူဆိတဂၤဒုး ပှၤ လဲၤလဲၤ တိဒီးတၢ်ပိာ်မုၣ်လံ, နၤတထံၣ်ဒုးတိဒီးတၢ်ပိာ်မုၣ်တဲအီၤ နတဘၣ်လိၣ်က့ၤလၢၤဘၣ်အံၤ တဲအီၤအိၣ်ဒီးပှၤဖဲအံၤ, အါ တဲဝဲဒၣ်ပဟဲဃုအီၣ်ဃုအီတၢ်ယံာ်ဘျီဒုး ပှၤမုၢ်ဘၣ်လီၤထီၣ်လံ, နၤတထံၣ်န့ၣ်ဒုး ယံာ်ဘျီဒုး ပှၤတၢ်ပိာ်မုၣ်ဒုးသ့ၣ်ညါလံ, နၤတထံၣ်ဒုး ပှၤဝဲဒုးအိၣ်တဂၤလီၤ သ့ၣ်ညါခဲဒုး, တဲဝဲဒၣ်အဒ့မုၣ်န့ၣ် တဲဝဲဒၣ်ပကဘၣ်ကိးလၢရဲၣ်နၤတထံၣ်ဒုး ပှၤတထံၣ်န့ၣ်ဒုး သုဝဲကျိးထီၣ်တၢ်အူခံဂၤန့ၣ်ဒုး ပှၤ ကိးထီၣ်န့ၣ် တိလၢနၤထံမုၣ်ဧဲ, နၤထံမုၣ်ပှၤတၢ်ပှၢ်ဂ့ၤနၤ ပှၤ ယံာ်ဘျီဝဲသၢဂၤ ပုၢ်ထီၣ်ဘၣ်တဂၤ ပုၢ်ထီၣ်တၢ်ဟိတဒုတဂၤဒီး က့ၤဝဲလၢအလီၢ်အကျဲန့ၣ် ယံာ်ဘျီဒီးပှၤအိၣ်ခိးက့ၤဝဲဒၣ် ခွါတဂၤန့ၣ် နၤအၢ ဒီးတထံၣ်ဟးက့ၤလၢၤလဲၣ်, ပှၤဝဲတိဝဲဒီးတၢ်ပိာ်မုၣ်ခံဂၤန့ၣ်ဒုး ပှၤမုာ်မး နၤတဲဝဲဒၣ် ပအဲၣ်လီၤကွံလီၤအါ, အဝဲခီဒုးတၢ်တမၤဒံးဘၣ်မး, တဲဝဲဒၣ်ခွါမုၣ် တဲဝဲဒၣ် ပှၤဟဲကလိ ပှၤဖီၣ်အဒံၣ်ဖီၣ်အထ့နၤ, အဝဲအိၣ်ဝဲဒၣ်တဂၤန့ၣ် မုၢ်ဘၣ်ဒီး မုၢ်ဟါလီၤလံ, နၤထံမုၣ်ကိးလၢန့ၣ်ဘျီဒုး ပှၤထံၣ်န့ၣ်ဒုးဝဲလဲၤဘျီဒုး ပှၤမံဒီးနၤထံမုၣ်အါ တၢ်ဒုးတဘၣ်ဘၣ် ပှၤဒီးအဝဲပၢ်ဒီးအိၣ်ခိး အိၣ်ခိးအိၣ်ခိးဒၣ်ဒီးမုၢ်ဟါ ညီနၤတထံၣ်ဒီးမုၢ်ဟါဒီးဝဲ ပှၤတဂၤဒီးတထံၣ်ဟးက့ၤလၢၤ မ့ၢ်အလဲၤကျဲလိာ်ဖုလဲၣ်ဒုးအါ သ့ၣ်ညါက့လဲၣ်, မၤကထံၣ်တၢ်ဒုးန့ၣ် အခီလီၤအခဲဂီၤဒုး ဂီၤဂီၤဒုး ပအီၣ်မ့ၤဝံၤဒုး ပကဘၣ်လဲၤလူၤပိာ်စူၤလီၤ တဲဝဲဒၣ်ဧၢ, ပှၤ မ့ၢ်တထံၣ်န့ၣ်ဒုးအဝဲလၢ အဝဲဒၣ် နၤထံမုၣ်ကျါန့ၣ်နၤ ပှၤ တထံၣ်န့ၣ်ဒုး နၤထံမုၣ်ဆီလၢလၢဘၣ်နၤ ပှၤ တဲဝဲဒၣ်ခွါမုၣ်ဧၢ တဲဝဲဒၣ်အံၤဒုးသုမၤယကဒုးဘၣ်ဒီးပ့ၢ်ဘၣ်လဲၣ် အါ အဝဲပၢ်ဟီဒုး တၢ်ဆီကလဲာ်အီၤယ့ၣ် နၤမ့ၢ်တထံၣ်န့ၣ် တၢ်ဆီလၢဘၣ်နၤ နၤထံမုၣ်ခံဂၤန့ၣ် ပှၤ ပှၤဝဲအဲၣ်ဝဲဒိၣ်ဂ့ၤမးဒုးအဲၣ်ဝဲမး နၤတထံၣ်န့ၣ်ဒုး ပှၤ ဝဲတပၢ်ဟးဃုအီၤလံ နၤမုၢ်ဝါထီၣ်ဘျီဒုး အဝဲခံဂၤသၢဂၤဒုးတၢ်ဟးဃုအီၤလံ နၤပှၤသၢဂၤန့ၣ် ဝဲ ပှၤတဂၤဘၣ်လဲၤလိာ်ဖုလဲၣ် ဃုခးအီၣ် ခးအီၣ်တၢ်တချုးလၢၤဒီးတထံၣ်န့ၣ် ပိာ်ပိာ်တၢ်လီၢ်ဒီးပှၤတဂၤတထံၣ်လၢၤဘၣ်. ဃုဃုန့ၣ်ပှၤတဂၤအိၣ် အိၣ်ဖဲန့ၣ်လီၤနၤတထံၣ်န့ၣ်ဒုး အဝဲဃုဝဲလဲၤလူၤလီၤနၤ ဃုဝဲတဘၣ်တဘၣ် နၤမ့ၢ်တထံၣ်န့ၣ်ဒုး ဃုဝဲတဘၣ်တဘၣ်ဒုး ဝၤ အဝဲတယာ်က့ၤတၢ်တဘၣ်တဘၣ် ထံၣ်န့ၣ်ဒုး အဝဲသၢဂၤန့ၣ် ပှၤတၢ်ဒုး မ့ၢ်ဘၣ်မၤဒ်လဲၣ် နၤတၢ်ဒုးပှၤတဂၤဒုးဃုဝဲတဘၣ်လီၤဒုး ပှၤမ့ၢ်တထံၣ်န့ၣ်ဒုး ဒရၣ်အိၣ်ဝဲဖဲန့ၣ် အိၣ်ဝဲလံ ထံၣ်န့ၣ်ဒုး အိၣ်ဝဲဖဲနါထံမုၣ်အိၣ်လံ ယံာ်ဘျီဒုး ပှၤ ဝဲအိၣ်ဃုာ်ဒီးနါထံမုၣ်န့ၣ် ခံဂၤလၢာ်နၤ ဒရၣ်မၤဝဲခံဂၤလၢာ် ပှၤတဲဝဲဒၣ်ပျဲက့ၤက့ၤသး နၤတဲဝဲဒၣ်နါထံမုၣ် တသုတပျဲက့ၤသးဘၣ်ဒုး ပှၤသးက့ၤဘၣ်လၢၤဘၣ် တဲဝဲဒၣ်အါ နါထံမုၣ်တဲအိၣ်တီၢ်ဒီးပှၤဖဲအံၤ အါ သးအိၣ်တသ့ဘၣ် သးဘၣ်က့ၤတုၤလၢသးမိၢ်အိၣ် သးပၢ်အိၣ်ဒ်အံၤ တဲဝဲဒၣ်အံၤဒုး မၤဖဲအိၣ်တီၢ်ဒီးသုဖဲဒုးတသ့ဘၣ် နၤတဲဝဲဒၣ်တဲနါထံမုၣ်န့ၣ်အါ ယံာ်ဘျီဒုး နါထံမုၣ်ဒီးပှၤတဲပံၤတဲပူၤဘျီဒုး ပှၤမ့ၢ်တထံၣ်န့ၣ်ဒုး ဝဲယိးထီၣ်ကျိလီၤဒုး ဝဲဟးက့ၤနါထံမုၣ်ခံဂၤဒီး မိၢ်ဒၢဝဲတူၢ်တလူဖဲန့ၣ်အိၣ်ဝဲ မိၢ်ဒၢထီၣ်ဝဲခံဂၤလၢာ်န့ၣ် နၤတၢ်ဝဲလဲၤမ့ၢ်ဒီး ပှၤဝဲ မၤတဘၣ်လၢၤဘၣ် ယံာ်ဘျီဒုးဝဲဟးက့ၤလံ ဝဲပၢ်ဟီဟးက့ၤလၢဟံၣ်လၢဃီယံာ် ပှၤမ့ၢ်တထံၣ်န့ၣ်ဒုး ဝဲဟးဃုဟးက့ၤဟးဃုဃုဃုဟးက့ၤ ပှၤတၢ်လီၢ်ဒီးတၢ် ဖၣ်ကပူၤဒီး တကၠီၤဝဲဒုးနီတစဲးလၢၤ ဖၣ်ကပူၤဒီးသ့ၣ်မဲထီၣ်ဝၣ်မဲထီၣ်လၢအၢမၤဒ်လဲၣ်တၢ်ဒုး အါ တထံၣ်န့ၣ်ဒုး ဝဲစိာ်ထီၣ်ဒီးကျိလံ ထံၣ်န့ၣ်ဒုးဝဲဟးဃုဟးက့ၤတကး လီၤနၤဖဲတၢ်လီၢ် ပှၤဝဲဟး ဟးဘၣ်လၢအတကိးပၢ်ဟဲဒီးလံ အံၤနၤတထံၣ်န့ၣ်ဒုး အတကိးပၢ်န့ၣ်ဟဲဒီးဘျီဒုး ပှၤ ဟဲဟဲတၢ်တိၢ်ညီနၤအါ ပှၤဆိကမိၣ်သးလၢတၢ်လီၤမၢ်တၢ်န့ၣ် သ့ၣ်ပျၢ်ထီၣ်ဝၣ်ပျၢ်ထီၣ်လၢတၢ်လီၢ်တၢ်ကျဲလၢာ်လံဒီးအံၤ ဒီးဆိကမိၣ်သးမ့ၢ်နသံဖးအံၤဖးအါ သးတသံဘၣ် တဲဝဲဒၣ်သးအိၣ် တၢ်န့ၣ်ဒုး ဒီးနါထံမုၣ်ဧါ မ့ၢ်မတၤဒုးမုၣ်လဲၣ် တဲဝဲဒၣ်သးအိၣ်ဝဲလၢပှၢ်ပူၤန့ၣ် သုဝဲအိၣ်ဝဲခံဂၤ အံၤသုဝဲက့ၤဝဲလၢဟံၣ်ဒံး တၢ်ပိာ်မုၣ်ခံဂၤန့ၣ် ပှၤ လၢဟံၣ်အဃီအိၣ်ဖုလဲၣ်ဒုး တယာ်လၢ တဘၣ်ဘၣ် နမ့ၢ်တထံၣ်န့ၣ်ဒုး အါ တယာ်အိၣ်စၢၤနၤဘၣ်ဝဲလဲၣ် ဟံၣ်အိၣ်ဖုလဲၣ် ဃီအိၣ်ဖုလဲၣ်ဒုး ပှၤ တၢ်ပိာ်မုၣ်လၢနခီက့ၤဝဲဒုး အဟံၣ်က့ၤဝဲလၢအမိၢ်အိၣ်လၢအပၢ်အိၣ်န့ၣ် နတထံၣ်န့ၣ်က့ၤဒီး ဖိမုၣ်ဒီးကၢ်လဲၣ် နသုလဲၤတၢ်ဒီး သုအဃုအီၣ်ဃုအီၣ်ဒီးလၢသုဒၢထီၣ်အံၤတူၢ်တလူအါ တဲဝဲဒၣ်မိၢ်ဒီးပၢ်န့ၣ် ပှၤလၢန့ၣ် တဲဝဲဒၣ်အံၤ ဒီး မၤအီၤတဂၤကဲလီၤဒီး မိၢ်ပၢ်ဒီးအါ တဂၤသ့ဘၣ်ဘၣ် မၤဒၢထီၣ်ဝဲခံဂၤလၢာ် ပှၤ ဝဲတိလိာ်သးဒီးမိၢ်ဆိလီၤဝဲဒၢဝဲခံဂၤလၢာ် နမ့ၢ်တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး မိၢ်ဆိန့ၣ်ဒုး ဒီးတမူဒီးတကိးလဲၤဒီးလွံၢ်ဂၤန့ၣ် ပှၤတဲဝဲဒၣ်တၢ်လီၢ်ဖဲဒုး ပဃုတဘၣ်ဘၣ် တဲဝဲဒၣ် ဃုဒီးဃုတဘၣ် လဲၤလိာ်ဖုလဲၣ် ဟါ တသ့ၣ်ညါဘၣ် တဲဝဲဒၣ်န့ၣ် မ့ၢ်တထံၣ်န့ၣ်ဒုး ပှၤ ခီပျၢ်က့ၤအိၣ်ဝဲလၢ အလီၢ်အကျဲန့ၣ်နၤ အဝဲမံမီၢ်တၢ်လံ နမံဝဲလၢ မုၢ်နၤခီအါ ဟးက့ၤလူၤပိာ်ဆိက့ၤပှၤခီဒီး ဟးက့ၤခီက့ၤထံကျိဝၢ် ဝၤလံဒီး နတဟးက့ၤနီတဘျီလၢၤ နမ့ၢ်ဟးက့ၤဒီး ဒ်သိးဒီးပကသ့ၣ်ညါယၤ အါ ဝဲမံမီၢ်တၢ်ဝဲလူၤခးဝဲဒၣ် တၢ်ဖိတၢ်လံၤန့ၣ် နသ့ၣ်ဒုးလူၤခးဝဲဒၣ်န့ၣ် ဝဲတဂၤတဝံ တဂၤတဝံ ဝဲက့ၤဝဲလၢ ဟးက့ၤ နတထံၣ်န့ၣ် ဟးက့ၤဝဲတုၤလၢ အဝဲဒၣ် အမိၢ်ပၢ်အိၣ်န့ၣ် နတဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ အံၤဒုး သးဝဲဒၣ်ဒုး သးမ့ၢ်လဲၤဒီးတဝီဒုး ဘၣ်ဒီး သးကလဲၤအိၣ်လၢသးဖိသးမါအိၣ်လီၤအံၤ ဒီးမိၢ်ပၢ်တဲအီၤ နဖိအိၣ်ပှဲၤဂၤ နမါအိၣ်ပှဲၤအါ ဝဲဒၣ်သးမါဒုး အိၣ်ဝဲခံဂၤညါ နမ့ၢ်တထံၣ်ဒုး လၢထံဝါတချၢးန့ၣ်အိၣ်နၤ တဲဝဲဒၣ်အံၤ ဒီးအမိၢ်အပၢ်တဲအီၤ နပုၢ်နဝဲၢ်ဒီးဖိတအိၣ်မါတအိၣ်ဒံး နကမၤထီၣ်တဂၤလီၤဘျီ နဟးဃုခးအီၣ်ဒၣ် နကဲထီၣ်လၢမူၤတၢၢ် နကဲထီၣ်လၢမူၤဆိလံ ဒုးဟးဃုခးအီၣ်တၢ်ဒီးပှၤအီၤ တဲဝဲဒၣ်အမိၢ်ဒီးပၢ် မ့ၢ်တထံၣ်န့ၣ်ဒုး ဝဲဟးက့ၤ ဝဲအိၣ်တကၠိၢ်ဖိဘျီ ဝဲဟးက့ၤတုၤလၢဟံၣ်တုၤလၢဃီဘျီလံ နတထံၣ်န့ၣ်ဒုး တုၤဘျီဒုးပာ်လီၤတၢ်ဖိတၢ်လံၤဘျီဒုး ပှၤ တထံၣ်န့ၣ်ဒုး ဝဲအိၣ်လီၤနတထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ပှၤ ဒ်သိးလၢအမါန့ၣ် သ့ၣ်ညါဝဲလံနတထံၣ်ဒုး အီၤ ယဝၤဒုးဟးက့ၤလၢန့ၣ်ဒုး ပှၤ က့ၤဘျီဒုး ဟးက့ၤခီက့ၤဝဲထံတ့ထီၣ်က့ၤဝဲထိ ဟးခီက့ၤဝဲထံကျိဝၢ်န့ၣ်ဒုး ဝၤလံ တၢ်တကိးန့ၣ် မ့ၢ်ဝဲတဂၤတၢ်ဝံမုာ်မုာ်နီၢ်နီၢ်နၤ ပှၤဟးက့ၤတုၤဘျီဒုး အိၣ်ဝဲဒၣ်လံ နတထံၣ်န့ၣ်ဒုး အိၣ်ဝဲဝံၤဘျီဒီး ဝဲဟးဝဲလၢတမူးကီၢ်ဟံၣ်န့ၣ် နတထံၣ်ဒုး လဲၤဝဲလၢလဲၤလၢဘၣ်ဘျီဒုး ပှၤ ဒ်သိးလၢအမါန့ၣ်ဒုး ထိၣ်လီဖျါထီၣ်သးလံ နတထံၣ်န့ၣ်ဒုး ဟဲဝဲလၢ အဝဲဒၣ် အမံၤပှၢ်ဂၤအိၣ်နၤ ပၢ်ဝဲကွၢ်ပှၤပိာ်မုၣ်ဂၤဒုး ဒိၣ်တၢ်ဂ့ၤမးလ့ၣ် တၢ်မုၢ်ပှၢ်ဂၤဒုး တၢ်တဂၤဒုးမိၢ်ဒၢဒၢတူၢ်တလူၤ တဲပၠးတၢ်န့ၣ် ပှၤဒိၣ်တၢ်ဂ့ၤမး နတထံၣ်န့ၣ်ဒုး ပှၤ တဲဝဲဒၣ် ဖိဒိၣ်မုၣ်ဧၢ, မ့ၢ်နကလဲၤက့ၤထူလဲၣ် တဲဝဲဒၣ် နအိၣ်တၢ်အံၤ မ့ၢ်နအိၣ်ဖုလဲၣ်, သးအိၣ်လၢန့ၣ် တဲဝဲဒၣ် သးပိာ်ကၠိဂ့ၤသးဝၤ တဲဝဲဒၣ်, သးဝၤဒီးဟးက့ၤဖဲဒီးတၢ်လဲၤဖုလဲၣ် တဲဝဲဒၣ်, နဝၤဖုလဲၣ် အါ သးဝၤဖဲအံၤ, ဖိဒိၣ်မုၣ်ဒီးမ့ၢ်နအိၣ် ထူထံးခီၣ်ဘိဖုလဲၣ် ဒ်သးတယာ်တဘၣ်ယၤန့ၣ် ဟဲပိာ်ကၠိဒီး သးဖိခွါလဲၣ် တဲဝဲဒၣ်, အါ မ့မ့ၢ်နဖိခွါဒုးသးဝၤလီၤနၤသ့ၣ်န့ၣ်, ပှၤအိၣ်တပျၢ်ဃ့ပျၢ်ဒ့မုၣ်ဂၤလီၣ်ဖျါဒၢတူၢ်တလူဒီးယဲန့ၣ်, ဒီးမ့ၢ်ဘၣ်မၤဒ်လဲၣ်တၢ်ဒုး သးဝၤယဲလီၤန့ၣ်, မ့ၢ်သုတၢ်ဒုးဝံၤဒံး တၢ်ပနီၣ်တဂၤဒီးပမၤအီၤတဂၤ ဒီးသုမၤခံအါ, တဲဝဲဒၣ် မၤတဘၣ်ယဲနၤ တဲဝဲဒၣ် တၢ်ဟဲဝံယါတဘၣ်ဝံယါလီၤ တဲဝဲဒၣ်, ဒီးမ့ၢ်သုအိၣ်ဒူအိၣ်သဝီဖုလဲၣ် နၤအါ, သးအိၣ်လၢ အဝဲဒၣ် သဝီတဖျၢၣ်န့ၣ်က့ၤ တဲဝဲဒၣ် သဝီတဖျၢၣ်န့ၣ်ဒုး ဝဲကိးထီၣ်ပၠးဝဲဒၣ်မံၤအသၣ် မူမူနီၢ်နီၢ်အါ, တနၢ်ဟူဘၣ်နီတဘျီဘၣ် သဝီတဖျၢၣ်ဒုး မ့ၢ်တနၢ်ဟူဘၣ်ဘၣ်ဒုး တဲဝဲဒၣ်မၤတဘၣ်က့ၤနၤ တထံၣ်န့ၣ် အဝဲပုၢ်န့ၣ်ဒုး အိၣ်ဝဲတဂၤခံဂၤက့ၤ န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် အဝဲပုၢ်န့ၣ်ဒုး အိၣ်ဝဲတဂၤခံဂၤဘျီဒုး ဘၣ်သးဆံးအလီၢ်ဒိၣ်ဘၣ်ဘျီဒုး ဝဲအိၣ်လီၤ တထံၣ်န့ၣ်ဒုး ယံာ်ဘျီဒုး ဝဲလဲၤဟးလၢပှၤဟံၣ်ပှၤဃီ အဝဲဟးက့ၤတုၤလံနၤ ဒီးတဲဝဲဒၣ် မ့ၢ်နသုဟဲဃုယဲၢ်မတၤလဲၣ် ဒီးသးမိၢ်အိၣ်သးပၢ်အိၣ်အံၤ အါ တဲဝဲဒၣ် တၢ် နဟံးပှၤလံဒုး ဖီၣ်ပှၤလံဒုး ပဘၣ်ဟဲတီၤတုၤလၢနမိၢ်ပၢ်အိၣ် အါ ဒီးဖိခွါဒီးနမၤအီၤတဂၤဒီးကဲ ဒီးနမၤတတုၤ သ့ၣ်ညါယဲ မိၢ်သ့ၣ်ပၢ်သ့ၣ် တဲဝဲဒၣ် အတၢ်အဲၣ်ဝဲသးခံဂၤအံၤ တဲဝဲဒၣ်တၢ်လူၤပျၢ်ဝဲသးအံၤန့ၣ် တၢ်အဲၣ်ဝဲသးခံဂၤလၢာ်ဘျီဒီး သးမံဃုာ်ဝဲန့ၣ် မ့ၢ်တၢ်လုၢ်ကီကတံၤ နသးဆိကမိၣ်လၢတၢ်တဒၢဘၣ်တၢ်ဒၢ ပှၤမ့ၢ်တထံၣ်န့ၣ်ဒုး တဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ တဲဝဲဒၣ်အံၤဒုး ဖိခွါဒုး န့ၢ်ဒီးသးလံ အံၤဒုးသးကဘၣ်က့ၤကိးဂ့ၤလီၤ အါ ဒီးနမ့ၢ်က့ၤကိးဒီးက့ၤကိးဒီးမ့ၢ်ပလဲၤလၢနဟံၣ် နဃီဒုးမ့ၢ်ပလဲၤကအီၣ်မူအီၣ်ပှဲၤကဘၣ် ဒီးမ့ၢ်ပသ့ၣ်ညါယံာ်ဘျီဒုး ယံာ်ဘျီဒုးဝဲလဲၤလံ နၤထံၣ်န့ၣ်ဒုးအဖိခွါန့ၣ်ဒုးက့ၤဝဲလၢအမါသဝီန့ၣ် က့ၤဝဲလၢအမါသဝီဒုး ပှၤအမါန့ၣ် နာ်က့တထ့ဖိမုၣ်ခံဂၤလၢာ် နၤထံၣ်န့ၣ်ဒုး ခါန့ၣ်ဒုးဘၣ်ဒီးတၢ်လၢကၠီဒုဒုးတအိၣ် ယွၤကအိၣ်တုၤဖဲပှၤတၢ်အိၣ်တၢ်ယၢၤတထံၣ်လီၤဘၣ်ဒီး အိၣ်တုၤဖဲလီၤ ကၠီလိၣ်ကၠီပၤဒုးပတနၢ်ဟူပှၤတဲဂုၤပှၤက့ဘၣ် မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤ နၤထံၣ်န့ၣ်ဒုး ဖးပျဲၢ်အိၣ်လံ အိၣ်ဝဲဒၣ် က့ၤအိၣ်ဝဲလၢအဖိအမါအိၣ်ဒုး ပှၤဟံၣ်ဒိၣ်ကျိၤထီနၤပၢ ယံာ်ဘျီဒုး အမံၤပှၢ်တဲအီၤ ပှၤမၤတၢ်ဆူၣ်မး ပှၤတဲပှၤဝဲန့ၣ်ဒုး တမၤလၢာ်ကၠီဒုး တဃုခးအီၣ်ခးအီလၢာ်တၢ်ဘျီဒုး မၤက့ၤလၢ အဝဲဒၣ် ဖိလၢမါဘျီဒုး ပ ကိးဧါ တဘီၣ်တလီၢ်ဘၣ်, ယံာ်ဘျီဒုးဝဲလဲၤအိၣ်ဝဲလၢအမါအိၣ်န့ၣ်, ပှၤထံၣ်န့ၣ်ဒုး တၢ်တနံၤတခီန့ၣ် ဝဲတဲပှၤမုၣ်ပှၢ်ဧၢ, တဲဝဲဒၣ်သးက့ၤဟးဂီၢ်သးဟံၣ်, အမါလၢအပုၢ်တဂၤန့ၣ် ဒၢဘၣ်လၢအဂီၢ်လီၤလၢအဝဲၢ်တဂၤဒုးဖိဖိဧၢ, တဲဝဲဒၣ်, ယံာ်ဘျီဒုးဝဲဟးက့ၤဝဲလၢအဟံၣ်န့ၣ် ဟးက့ၤဒီးအမါလၢအပုၢ်တဂၤန့ၣ် ဟးက့ၤတုၤလံ, နမ့ၢ်က့ၤဟးက့ၤတုၤဝဲလၢဟံၣ်အဃီဘျီဒုး ပှၤတနံၤဒုး တဲသကိးဝဲဒၣ်ဒီးအမိၢ်ဒီးအပၢ်န့ၣ်, နတထံၣ်န့ၣ်ဒုး တဲသကိးဝဲဒၣ်တကျိၣ်ဘၣ်တကျိၣ်, တဂ့ၤဘၣ်တဂ့ၤနၤတနံၤ တဲဝဲဒၣ်အမိၢ်ဒီးပၢ်ဧၢ, တဲဝဲဒၣ်မ့ၢ်နကလဲၤပျးသးခံကဲဧါ, တဲဝဲဒၣ် တမ့ၢ်လဲၤတလဲၤ, ဒီးလဲၤကွၢ်နီၣ်ကွၢ်ဃါကျဲကပိၤ, ယၤဒီးအပၢ်ဟီဝံအီၣ်ဝဲဒီးဃဲၤတဘ့ၣ်, လဲၤ လဲၤကျီနီၣ်ပဲာ်နီၣ်ဝီဒုး အဖိခွါက့ၤက့ၤက့ၤတကုာ်ဘျီဒုး တၢ်နုာ်လီၤဖဲန့ၣ်ဘျီဒုး, ပှၤလီၤဘျီဒုး ပှၤထံၣ်တၢ်ဃီတၢ်, နမ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, ဟဲထီၣ်ဝဲထံၣ်တၢ်ဃီတၢ်ဖးဒိၣ်တဖျၢၣ်နၤတထံၣ်န့ၣ်, ပၢ်တဲဝဲဒၣ်ဒုး, အိၣ်တဲသကိးတၢ်ဒီးအဒိၣ်သဲးဒုး, ပှၤအမါဝဲတဂၤဒုး ဃုဖၢဆါထီၣ်လံ, နထံၣ်န့ၣ် တၢ်ဃုဖၢဆါထီၣ်လံ, ပှၤဘၣ်ဒီးမံၤပှၢ်လဲၤတုၤက့ၤ, နထံၣ်န့ၣ်, ပှၢ်လဲၤတုၤဘျီဒုး ဝဲဃုဖၢဆါထီၣ်ရဲၣ်ရဲၣ်, ခဲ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 နတထံၣ်န့ၣ်, ဃုဖၢဆါ, ဆါဆါအံၤဘျီဒုးအဖိန့ၣ်အိၣ်, နတထံၣ်န့ၣ်ဒုးအဖိခွါန့ၣ် အိၣ်ဖျဲၣ်ထီၣ်လံ, နမ့ၢ်တထံၣ်န့ၣ် အိၣ်ဖျဲၣ်ထီၣ်တၢ်ပိာ်ခွါကနၤ, နတထံၣ်န့ၣ် တၢ်ပိာ်ခွါမုၢ်မုၢ်နီၢ်နီၢ်, ဘျီတထံၣ်န့ၣ်ဒုး ပှၤ အဲၣ်ဝဲကွံဝဲ ဂ့ၤမး, နတထံၣ်န့ၣ်ဒုး ဝဲအိၣ်ဝဲဒၣ်ဖိဒီးသးဖိခွါဟဲန့ၢ်အမါအံၤ, တၢ်ဒီပုၢ်ဝဲၢ်မုၣ်လီၤမး တဲဝဲဒၣ်, တၢ်ဒီး နန့ၢ်ဒီးဖိဒီးမါဒီးအမါက့ၤ ဒီးသုဒီပုၢ်ဝဲၢ်မုၣ် အိၣ်ဃုာ်ဝဲတပူၤဃီအံၤဒုးဧါ, တဲဝဲဒၣ် ဘၣ်သးဆံးအလီၢ်တအိၣ်ဘၣ်, တထံၣ်န့ၣ်ဒုး ပှၤ တဲတဲတဲမံတီၢ်ဝံၤဖဲန့ၣ်, အပၢ်မံတီၢ်ဝံၤတသီခံသီက့ၤ, နတထံၣ်န့ၣ်ဒုး အပၢ်မံတီၢ်ဖဲန့ၣ်ဝံၤလံ, တထံၣ်န့ၣ်ဒုးမံတီၢ် မုၢ်မုၢ်နီၢ်နီၢ်လံ, မံဝံၤတသီခံသီဒုးဧါ, တဲဝဲဒၣ်ဖိသ့ၣ်လံၤသ့ၣ်ဧၢ, သးဘၣ်က့ၤနၤတထံၣ်ဒုး, ဘျီဒုး အဒိၣ်န့ၣ်သုးဘူးလီၤနီၢ်စဲးတဝါက့ၤတကုာ်ဖိဒီး ကုၢ်ထီၣ်ခါက့ၤထီၣ်ဘျီဒုး အိၣ်ဝဲ ဝဲတယာ်ထံတၢ်တဘၣ်ဘၣ်နၤပှၤန့ၣ် တယာ်တဘၣ်လၢၤဘၣ်, နမ့ၢ်တထံၣ်ဒုးမ့ၢ်နတၢ်ဒုးမ့ၢ်အိၣ်လဲၣ်, တသ့ၣ်ညါဘၣ်, နမ့ၢ်တထံၣ်န့ၣ်ဝဲအိၣ်လီၤတထံၣ်န့ၣ်ဒုး, အဝဲအိၣ်ဘျီဒုး ပှၤထံၣ်ဒုးဝဲဖံးဝဲမၤဒၣ်လဲာ်မၤဝဲဒၣ်ဒီးမါဖိသၣ်န့ၣ်, နတဲအမါလပုၢ်တဂၤန့ၣ် လၢအဝဲၢ်တဂၤဒီးဖိဆံးအိၣ်ဒီးမၤစၢၤ ဘၣ်အိၣ်ဝဲဒၣ်ကကန့ၣ်, နမ့ၢ်တထံၣ်န့ၣ်ဒုး ပှၤဝဲတပျုၤမၤတၢ်လဲၤလူၤ, နမ့ၢ်တထံၣ်ဒုးမၤ မၤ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 ဝဲဒၣ်ဝံၤလံ, ပှၤန့ၣ်ဒုး အမိၢ်ဒီးအပၢ်ခံဂၤဒုး အၢၣ်နန့ၢ်ဖိဒီးမ့ၢ်ကလဲၣ်, နတယၤတဘၣ်နန့ၢ်ဖိခွါ တဂၤဒုးအမါဒုးအါ တယၤတဘၣ်ဘၣ်ယံာ်ဘျီဒုး ပှၤဝဲကွၢ်ကျဲန့ၣ် အမိၢ်ဒီးအပၢ်န့ၣ် ကွၢ်ကျဲတဘိန့ၣ်ဒုးလဲၤ လဲၤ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  အဝဲလဲၤလဲၤလဲၤတိၢ်လၢအဒဲဟံၣ်နၤ အၢၣ်ဝဲတၢ်လီၢ်တဘိ တၢ်လီၢ်ဖုလဲၣ် တယၤတဘၣ်လဲၤတကၠိၢ်ဖိဟးက့ၤတကၠိၢ်ဖိညီဒီး အဒဲန့ၣ် ပှၤပာ်သုးဃီၤဒီးဟံၣ်န့ၣ် ဘူးဃီဒီးမံၤပှၢ်လီၤ နတထံၣ်န့ၣ်ဒုး ပှၤမ့ၢ်တထံၣ်ဒုးဘၣ်မၤဒ်လဲၣ် နမၤဒ်အီၤဒုး ပှၤဝဲလဲၤခံဂၤန့ၣ် တုၤလၢအဒဲဟံၣ်လံ နတထံၣ်န့ၣ်ဒုး လဲၤတုၤဝဲလၢအဒဲဟံၣ်အီၤဒုး ပှၤ ကးဝဲဒၣ်အဒဲန့ၣ် နတဲဝဲဒၣ်မ့ၢ်သုအိၣ်ဆူၣ်အိၣ်ချ့နၤ ဝဲခံဂၤဃီဒုး အိၣ်ဆူၣ်အိၣ်ချ့ မ့ၢ်န့ၣ် တဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ တဲဝဲဒၣ်ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တဲဝဲဒၣ် လၢသးနီတဂၤဒီးအဖိတဂၤ ပှၤမ့ၢ်တထံၣ်န့ၣ်ဒုး ဒ်သိးလၢအပုၢ်တဂၤန့ၣ်ဒုး ဟးက့ၤလံ ဟးက့ၤတဲသကိးဝဲတၢ်ဒီးအမုၢ်ဂၤန့ၣ် နတကျိၤဘၣ်တကျိၤ ကျိၤဘၣ်တကျိၤ တဲဝဲဒၣ်ပဝဲဒၣ်အံၤဒုးမ့ၢ် တဲဝဲဒၣ်မုၢ်ဂၤဧၢ ပတဲနၤလၢအဂုၤအဂၤဒုး ပတဲတသ့ဘၣ် တဲဝဲဒၣ်သးအိၣ်အိၣ်လၢ အဝဲဒၣ်နီၢ်သးတပၤဃီ တဲဝဲဒၣ် တမ့ၢ်လၢနီၢ်ခိဘၣ် တဲဝဲဒၣ် အမံၤပှၢ်ခံန့ၣ်ဘျီဒုးက့ၤ လီၤဒ်န့ၣ်ဒုး တဲသကိးတၢ်ဝံၤဘျီဒီး က့ၤဃီတကုၤဖိဒီး အိၣ်ဒီးတုၤလၢဟံၣ်လံနၤ တထံၣ်န့ၣ်ဒုး တဲဝဲဒၣ် တုၤလၢဟံၣ်လံ အဖိဒိၣ်တဂၤန့ၣ် ဟဲပိာ်ခံတခီ တုၤဝဲကျဲခိၣ်ထီၣ်ဘျီဒီး ဝဲဟးက့ၤဟးက့ၤကၠိဖိဘျီ တုၤဝဲလၢဟံၣ်အဃီန့ၣ် နၤတထံၣ်န့ၣ်ဒုး အံၤ တဲဝဲဒၣ်ဘၣ်ကိၢ်ဘၣ်ဂီၤလီၤဧါ မ့ၢ်တထံၣ်န့ၣ်ဒုးပှၤ တဲပျးတၢ်န့ၣ်ဒုး ဘၣ်ဝဲလၢတကၠိၣ်လီၤတမျးလီၤက့ၤ မ့ၢ်တထံၣ်န့ၣ်ဒုး တမျးဟဲတုၤဝဲဖဲ မုၢ်ဂၤတဂၤဟံၣ်န့ၣ်ဒုး လူၤခးပှၤအံၤ တဲဝဲဒၣ် ပှၤဖုပှၢ်ဧၢ တဲဝဲဒၣ် က့ၤထီၣ်ကွၢ်န့ၣ်ကွၢ်နမိၢ်ဒီးနပုၢ်ဒီးနဝဲၢ်န့ၣ် နၤအံၤ က့ၤထီၣ်ကွၢ်ဒုးဖဲကိး ကျိပျုၤဘၣ် တဲဝဲဒၣ်အံၤဒီး ပနၢ်ဟူလၢတကၠိၣ်လၢတမျးဘျီယံၤဘျီ အဝၤန့ၣ်ဟးက့ၤထီၣ်လီၤနၤတထံၣ်န့ၣ်ဒုး အဝၤန့ၣ်ဟးက့ၤထီၣ်လံ တထံၣ်န့ၣ်ဒုး ဟးက့ၤဟးက့ၤဟးက့ၤတုၤဝဲလၢ အဝဲဒၣ် အမိၢ်အပၢ်အိၣ်လံ နၤတထံၣ်ဒုး တဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ ဘၣ်လၢတကၠိၣ်တမျးလီၤယၤဒုး မ့ၢ်သုကလဲၤအိၣ်ဒီးပှၤ တဲဝဲဒၣ်ဒီးလဲၤအိၣ်လဲၤအိၣ် ယၤတထံၣ်န့ၣ်ဒုး ပှၤစံၣ်ဝဲဒၣ်လၢအံၤလၢဘၣ်ဒီး အမိၢ်ဒီးအပၢ်ဒီးစံၣ် ဖဲန့ၣ်လီၤမၢ် ပူၤဖဲန့ၣ် ပှၤထံၣ်ထွဲဒီးတၢ်ခံဂၤဒီး ပှၤတဂၤန့ၣ် အမိၢ်အိၣ်ပၢ်အိၣ် ဒုးအိၣ်ယဲၢ်ဘၣ်ဒီး တဲဒီးထံၣ်ထွဲဝဲဒၣ် ပှၤဂၤတၢ်စံၣ်လီၤဖဲန့ၣ်ဒီးလီၤမၢ်ဖဲန့ၣ်ဒုး ဝဲလဲၤ လၢအဖိခွါန့ၣ်ဒုးနီၣ်ဘၣ်ဒၣ်ကိးဖိဒံးလီၤ လဲၤဃုဝဲဒၣ်န့ၣ် နဃုဃုဃုပျၢ် ပျၢ်ပျၢ်ကျဲဘျီဒုး တိၢ်လၢပှၤဒၢး တိၢ်လၢပှၤဒၢး တကၠိၣ်တမျးလဲၤကဘၣ်ယံၤဘျီကိးဝဲဒၣ်အမိၢ်အပၢ်န့ၣ် အမိၢ်ပၢ်လဲၤပျၢ်ဝဲအခံန့ၣ် လဲၤဘျီဒုးလဲၤလဲၤလဲၤတိၢ်လီၤသးန့ၣ် အံၤအံၤ တဲဝဲဒၣ် ဝဲၢ်ဧၢ ဒီးနဟဲအိၣ်မးလၢ သးဟဲအိၣ်ဒၣ်သးဖိခံဂၤလံ တဲဝဲဒၣ် သးမါလၢဝဲတဂၤဒီးဖိ သးမါလၢဝဲတဂၤဒီးဖိလီၤ တဲဝဲဒၣ် ဒီးနမါခံဂၤညါအီၤ သးမါဒုးအိၣ်ဝဲခံဂၤ နတဲဝဲဒၣ် နမါမ့ၢ်အိၣ်ခံဂၤဒုး ပှၤတဲဝဲဒၣ် မၤတဘၣ်နၤ နမါအိၣ်ခံဂၤဘျီဒုး ပှၤမ့ၢ်တထံၣ်န့ၣ်ဒုး အဝဲလဲၤအိၣ်ဖဲန့ၣ် နအိၣ်အိၣ်ဝဲဒၣ်တသီခံသီဘျီဒုး ယံာ်ဘျီဒုး ပှၤ ဒ်သိးလၢတၢ်ဖိသၣ်န့ၣ် ဟးက့ၤလံ နတထံၣ်န့ၣ် ဟးက့ၤကျီနီၣ်ဝဲဒၣ် သ့ၣ်ဖိဝၣ်ဖိန့ၣ်ကနၤ နမ့ၢ်တထံၣ်န့ၣ် ကျီနီၣ် ကျီနီၣ် ကျီနီၣ်တုၤလီၤတၢ်ခိၣ်ထီၣ် ဟးက့ၤထီၣ်လၢတၢ်ခိၣ်ထီၣ်ဒီး အဝဲပျၢ်ဖိဒီးတုၤ ဘၣ်လၢတမျၢ်ပၢ်န့ၣ်က့ၤလံ နတထံၣ်န့ၣ်ဒုး တမျၢ်က့ၤဘျီဒုး ပှၤမ့ၢ်တထံၣ်န့ၣ်ဒုး တကၠိတမျၢ်က့ၤလံ တထံၣ်န့ၣ်ဒုး က့ၤဝဲလၢဟံၣ် က့ၤဝဲလၢအဃီန့ၣ် နတမျၢ်ပၢ်န့ၣ်ဒုး က့ၤဝဲလၢဟံၣ် က့ၤဝဲလၢအဃီလံ ဘၣ်ကိၢ်ဘၣ်ဂီၤတၢ်နီတမံၤဧါ တမျၢ်ဒုး ပှၤမ့ၢ်တထံၣ်န့ၣ်ဒုး ဖးဖျဲၣ်အိၣ်လီၤနၤ တထံၣ်န့ၣ်ဒုး ဖးဖျဲၣ်အိၣ်လံ တထံၣ်န့ၣ်ဒုး ဘၣ်သးစံး အလီၢ်တအိၣ်ဘၣ် တထံၣ်န့ၣ်ဒုး ဖးဖျဲၣ်အိၣ် အိၣ်အိၣ်ဝဲဖဲန့ၣ်ဝံၤဘျီဒုး ပှၤတုၤဝဲလၢ တမျၢ်ဘျီက့ၤလံ က့ၤဝဲလၢအဃီန့ၣ် နတဲဝဲဒၣ် ဒီးခွါ ဒီးဝဲၢ်ဒီးနအိၣ်ညီဖဲအံၤလီၤ ဒီးတဲဝဲဒၣ်သးန့ၢ်ဖိ ဟဲန့ၢ်မါဖဲဖးယံာ်လံဒီး အီ ဖုလဲၣ်ဖိနမါ ပမ့ၢ်ကဲဃဲ ဖိမါအိၣ်ဝဲခံဂၤ ပဒိၣ်ပိာ်မုၣ်ဂ့ၤမး နမါခံဂၤန့ၣ် ဘၣ်ဒီးတဲပၠးသဝီတဖျၢၣ်န့ၣ်လၢ နီၢ်သးတပၤဟီန့ၣ်ဒုး ပှၤပိာ်မုၣ်ဒုး ဒိၣ်တၢ်ဂ့ၤကတၢၢ် ပှၤခံဂၤန့ၣ်လီၤနၤ ခံဂၤန့ၣ် အဝၤအိၣ်ဒီးဝဲတဂၤ တလဲၤလဲၤ အဝၤအိၣ်ဝဲတဂၤဘျီဒုး ဝဲမၤတဘၣ်လၢၤဘၣ် တထံၣ်န့ၣ်ဒုးဝဲအိၣ် လီၤတထံၣ်န့ၣ်ဒုး ဝဲအိၣ်ဝဲလံ တထံၣ်န့ၣ်ဒုး ပှၤတထံၣ်န့ၣ်ဒုး တကၠိၣ်တမျၢ်က့ၤလၢ က့ၤလၢအဃီ တကၠိၣ်တမျၢ်က့ၤလၢာ်လံ ယံာ်ဘျီဒုးဝဲဟးက့ၤလံ နတထံၣ်န့ၣ် ဟးက့ၤက့ၤအိၣ်ပှၤအိၣ်ဝဲလၢ အမိၢ်အပၢ်သ့ၣ်ဟးက့ၤအိၣ်ဝဲလၢဟံၣ်လၢဃီသ့ၣ်ဘျီဒုးဟးက့ၤအိၣ် အိၣ်နၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဖးဖျဲၣ်အိၣ်ဝဲဒီးအဖိဒီးအမါလၢန့ၣ် နတထံၣ်န့ၣ် ပှၤတဲဝဲဒၣ်ပှၤမုၣ်ပှၢ်ဧၢ တဲဝဲဒၣ် သုအိၣ်ကွၢ်လၢဟံၣ်လၢဃီအံၤ တဲဝဲဒၣ်အံၤဒုး သးကလဲၤဃုဟးအီၣ်ကွၢ်တၢ် ဒီးကျိဘၣ်ဒီလၢနီၢ်သးပၤန့ၣ်ဒုး ကျိအါ အမါတဲအီၤ, နကဘၣ်လိၣ်ဧါနၤ, ဒီးတလိၣ်ဒီးမ့ၢ်ဘၣ်မၤဒံးလီၤ, အါ, တလိၣ်ဘၣ် တဲဝဲဒၣ်. မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနၤ, ထံၣ်န့ၣ်ဒုး ဖါပျဲၢ်အိၣ်လံ, ထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ် မူမူနီၢ်နီၢ်နၤ, ဖိမါအိၣ်လီၢ်ခံအီၣ်ဝဲလဲၤဃုဟးအီၣ်ဘျီဒုး ပှၤ တထံၣ်န့ၣ်ဒုးလၢနီၢ်သးန့ၣ်လီၤ. တမ့ၢ်နီၢ်ခိဘၣ်, ယံာ်ဘျီဒုးဝဲလဲၤလဲၤအါ, တဲဝဲဒၣ်တၢ်လၢနီၢ်သးပှၤဂီၢ်အံၤဒုး တၢ်ဖိတၢ်လံၤတအိၣ်အါဘၣ်နၤ, တဲဝဲဒၣ် ဘၣ်က့ၤထီၣ်ဃုလၢနီၢ်ခိလီၤနၤ, တဲဝဲဒၣ် မိၢ်သ့ၣ်ပၢ်သ့ၣ် ပုၢ်သ့ၣ်ဝဲၢ်သ့ၣ် ဖိသ့ၣ်မါသ့ၣ်ဧၢ, အဲၣ်ဒိးလဲၤဃုခီဒီးကွၢ်လၢနကလဲၤန့ၣ်နၤ, တထံၣ်န့ၣ်ဒုး ဖါပျဲၢ်ဟးက့ၤထီၣ်လံ, ယိးထီၣ်ဒီးအကျိတခိၣ်ဟးက့ၤတုၤလၢဟံၣ်ထီၣ်လံ, ကျိဘျီဒုး အဝဲလဲၤလီၤ, ထံၣ်န့ၣ်ဒုးလဲၤ လဲၤဃုဝဲဒၣ်တၢ်ဒိၣ်ခိၣ်နၢၤ, ဖဲကဃုဝဲဖဲကမၤဝဲန့ၣ် နမ့ၢ်တထံၣ်န့ၣ် တပျုၤလဲၤ တပျုၤလဲၤဝဲဒၣ်တတီၤဝံၤတတီၤ လဲၤဝဲဒီး ပှၤတၢ်တတီၤန့ၣ်ဒုး ပၢန့ၢ်ဝဲဒၣ်လံ, နတထံၣ်န့ၣ်ဒုးန့ၢ်ဝဲဒၣ်လီၤဒုးထံၣ်ဝဲကျိအကျဲ ပှၤတဲဝဲဒၣ်တၢ်လီၢ်လိၣ်ဒုး တၢ်ဖးကနးညါနၤအါ, ပှၤတဲအီၤကနးဝဲယၤတၢ်လီၢ်လိၣ်အံၤ ဘၣ်ကိၢ်ဘၣ်ဂီၤလီၢ်တအိၣ်ဘၣ်, တထံၣ်န့ၣ်ဒုး ပှၤတၢ်န့ၣ်လဲၤလၢ နီၢ်ခိက့က့ လၢနီၢ်သးတက့က့ကကန့ၣ်နၤ ယံာ်ဘျီဒုးကိးဝဲဒၣ်တကိးန့ၣ်ဒုး ပှၤဝံၤလၢာ်လံ, ထံၣ်န့ၣ်ဒုးပှၤ လဲၤခးဝဲဒၣ်လၢ အလဲၤလၢညါခါန့ၣ်နၤ, လၢအလဲၤလၢညါခါခါန့ၣ် လဲၤခးဝဲဒၣ်လၢန့ၣ်ဒုး ဘၣ်ကိၢ်ဘၣ်ဂီၤ တၢ်လီၢ်တအိၣ်နီတမံၤဘၣ်, နမ့ၢ်တထံၣ်န့ၣ်ဒုး ပှၤလဲၤလၢတၢ်လီၢ်တၢ်ကျဲလံ, နထံၣ်ဒုး လဲၤဝဲလၢ အလဲၤဟးဒၣ်လၢညါလဲၤဃုအီၣ်မးအီၣ်မးအီၣ်ဒၣ်န့ၣ်ဒီး မ့ၢ်တထံၣ်န့ၣ်ဒုး ဝဲလဲၤလံ, နထံၣ်လဲၤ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 ဝဲတုၤဝဲဃုခးအီၣ်ခးအီၣ် တၢ်န့ၢ်ဝဲဒီ ဒီးထၢဟးက့ၤဟ့ၣ်ဒုးအီၣ်ဒီးအဖိအမါယံၤ, အမါတဲအီၤဒီး လၢပတၢ်လီၢ်ဟီနဃုအီၣ်တဘၣ်လၢနကီၢ်နါက့ၤဝံၤအါ, တဲဝဲဒၣ်ပှၤမုၣ်ပှၢ်ဧၢဒုး, အါ, ထံၣ်န့ၣ်ဒုးဝဲအိၣ်, အိၣ်အမါန့ၣ်ဒုး ပှၤတဲပၠးဒၣ်န့ၣ်ဒုး ဒ်သိးလၢအမါန့ၣ်ဒုး ပှၤ အီၣ်တၢ်မံၤလၢ်လၢ နီၢ်သးန့ၣ်တဘူၣ်ဘၣ်, နီၢ်ခိန့ၣ်တအဲၣ်ဘူၣ်ဘၣ်လီၤဒုး မါဝဲတဂၤဒုးအီၣ်ဘူၣ် ပှၤမ့ၢ်တထံၣ်ဒုး တဲဝဲဘၣ်မၤဒ်လဲၣ်, အါ, မၤဘၣ်နီတလိၣ်ဧါ, တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အမါန့ၣ်ဒုးအိၣ်ဝဲဒၣ်လံ, မ့ၢ်တထံၣ်န့ၣ် အဖိန့ၣ်ဒုးလိၣ်ဘိဖိထီၣ်တလိၣ်ဘိတယဲၢ်ဘၣ်ကွၢ်ဝဲတနံၤတနံၤ, အဝဲတဂၤဒီးခီဒီးအိၣ်ဒီးတနံၣ်တနံၣ်ဘျဲၣ်လီၤဒီးကွၢ်ဝဲကကန့ၣ်, တထံၣ်န့ၣ် ပှၤ မ့ၢ်တထံၣ်န့ၣ်ဘၣ်ကိၢ်ဘၣ်ဂီၤ အလီၢ်တအိၣ်ဘၣ်, မ့ၢ်တထံၣ်န့ၣ် ဖါပျဲၢ်အိၣ်လီၤနၤထံၣ်န့ၣ် ဖါပျဲၢ်အိၣ်လံ, ထံၣ်န့ၣ်ဒုးဘၣ်သးစ့ၤတၢ်လီၢ်တအိၣ်နီတမံၤဘၣ်, တဲဝဲဒၣ်အံၤဒုး အါ, သးစ့ၤလီၢ်အိၣ်ဘၣ်န့ၣ်, အါ, မ့ၢ်တထံၣ်န့ၣ်ဒုး ဖါပျဲၢ်ဖိဟးဃုအီၣ်ဖိမါအီၣ်ဘၣ်မးမး, မ့ၢ်တ ပှၤတထံၣ်န့ၣ်ဒုး ဝဲဟးက့ၤဝဲလၢ အမိၢ်ပၢ်အိၣ်န့ၣ်, တထံၣ်န့ၣ် အမိၢ်ပၢ်ဒီး မၤသးသူၣ်က့သးပှၢ်ထီၣ်လံ, နတဲဝဲဒၣ်ဖိခွါဧၢ, တဲဝဲဒၣ်ဟးက့ၤကွၢ်လၢမိၢ်အိၣ်လၢပၢ်အိၣ်ယံၤ, ယံာ်ဘျီဒီး တၢ်ဟးက့ၤလၢအအိၣ်လံ, နထံၣ်ဒုးပှၤဟးက့ၤဝဲလၢအအိၣ်ဘျီဒုး ပၢ်အမါခံဂၤနၤ ပှၤမ့ၢ်တထံၣ်ဒုး အမိၢ်အပၢ်ဒုးသ့ၣ်ညါလံ, နမ့ၢ်တထံၣ်ဒုး သးဖိသးလံၤဒုးန့ၢ်အမါဒုး န့ၢ်ဝဲဒၣ်လၢ အဝဲဒၣ်ပှၤယွဲၢ်တကိး, နမ့ၢ်တထံၣ်န့ၣ်ဒုးဝဲအိၣ်ဝဲန့ၣ်ဒုး အိၣ်ဘျီဒုး ပှၤယွဲၢ်တကိးမုၢ်န့ၣ်ဒုး ဟးဟးဟးထံၣ်ဝဲဒၣ်လ့တဖျၢၣ်လ့ဘျီဒုး ကွၢ်တူၢ်လၢအပူၤပၢ်တၢ်အိၣ်ဂ့ၤမး, ယံာ်ဘျီဒုးလဲၤစံၣ်လီၤဟံးထီၣ်ဝဲဒၣ်တၢ်ဖိတၢ်လံၤဘျီဒုး ပှၤယွဲၢ်တကိးမုၢ်န့ၣ်ဒုး တက့ၤလီၤအိၣ်လၢယွဲၢ်တကိးလၢၤဘၣ်, နတထံၣ်န့ၣ် အဝဲအိၣ်ဝဲလၢခိသူခိၣ်လီၤ, ထံၣ်န့ၣ်ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ဖါပျဲၢ်အိၣ်, အိၣ်နတထံၣ်န့ၣ်ဒုး ပှၤ မ့ၢ်ထံၣ်န့ၣ် တဲဝဲဒၣ်ဟးက့ၤလၢ တဲဝဲဒၣ် အဖိအဝၤန့ၣ် တဲဝဲဒၣ်ပှၤဖု ပှၢ်ဧၢ တဲဝဲဒၣ် အိၣ်တၢ်ဒုး ဘၣ်အဲၣ်လီၤကွံလီၤသးမ့ၢ်ဒိၣ် နၤတဲဝဲဒၣ်အါ ဒီးတအဲၣ်သုဘၣ်တအိၣ်နီတဂၤယဲဒၣ်အံၤ နဟဲက့ၤအိၣ်နၤက့ၤဒီး ယမိၢ်ယပၢ်နာ်က့ၤယအဲၣ် မူနီၢ်နီၢ်ဒီးနၤအါမံၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အဝဲအိၣ်လံ တထံၣ်န့ၣ်ဒုး အမါခံဂၤ တထံၣ်န့ၣ်ဒုး ပှၤဝဲန့ၣ်ဒုး အမါခံဂၤလံ နၤတထံၣ်န့ၣ်ဒုး အမါအိၣ်ဝဲခံဂၤဒုး ပှၤ ဘၣ်ကိၢ်ဘၣ်ဂီၤဘၣ်တထံၣ်န့ၣ် အိၣ်ဝဲဒၣ်မါဒုးဟဲက့ၤအိၣ်ဒီးလၢာ်လံ နၤတထံၣ်န့ၣ်ဒုး အမိၢ်ပၢ်ဒုး ပှၤ တၢ်အိၣ်တၢ်ယၢၤယံၤ နၤတဲ တဲဝဲဒၣ်တနံၤညါခဲအံၤ တဲဝဲဒၣ် တဲဝဲဒၣ်အဖိမါန့ၣ် တဲဝဲဒၣ်သးကလဲၤ တၢ်လၢပှၤဟံၣ်တပျၢ် တဲဝဲဒၣ် ယလဲၤ ဖိမါအိၣ်လီၤတ့ၢ်ဂ့ၤဘျီဒုး နသရၣ်ဟူးထီၣ်လဲၤ ဝဲလၢ အတမူဝဲတကိးဟံၣ်န့ၣ် တဲယၤဒၣ်န့ၣ်ဒုး လဲၤဝဲဘျီဒုး တဲတကိးဝဲဒၣ်ဒီး အတမူတဲတကိးဝဲဒၣ်ဒီး အတကိးန့ၣ် အတကိးတဲအီၤဒုး တၢ်လဲၤဒုး ပလဲၤဒုးမ့ၢ်ကဘၣ် မ့ၢ်ကသ့ အဒုးပတယာ်တဘၣ်ဘၣ် တဲဝဲဒၣ်အံၤဒုး ခဲဂီၤဒုးမ့ၢ်လဲၤတလဲၤ တၢ်တထံၣ်န့ၣ်ဒုး သုဝဲတကိး တိၢ်လီၤက့ၤသးလၢာ်လံ နၤတထံၣ်န့ၣ်ဒုး တိၢ်လီၤသးမူးမူးနီၢ်နီၢ် ဒီးတကိးန့ၣ် တိၢ်လီၤသးဝံၤတဲအဝံၤဘျီဒုး တဲသးဝံၤဘျီဒုး ခဲဂီၤတနံၤဒုး တဲဝဲဒၣ်ပှၤမုၣ်ပှၢ်ဧၢ သးကဘၣ်လဲၤဃုအီၣ်ဒီးတၢ်လီၤ ယၤဒီး တဲတထံၣ်န့ၣ်ဒုး မုၢ်ဟါလီၤဘျီဒီး ဝဲဟးက့ၤမံဝဲန့ၣ် တထံၣ်န့ၣ်ဝဲမံ တထံၣ်န့ၣ်ဒုး မံ မံမံဝဲဒုး မုၢ်ဝါထီၣ်လံ တထံၣ်န့ၣ်ဒုး မုၢ်ဝါထီၣ်ဘျီဒုး မၤလီၤပာ်န့ၢ်အဖိအလံၤတၢ်အီၣ်တၢ်အီဘျီဒုး တဲဝဲဒၣ်ပှၤမုၣ်ပှၢ်ဧၢ သးကလဲၤလီၤ တဲဝဲဒၣ် မ့ၢ်လဲၤဒီး လဲၤ ယၤမ့ၢ်ဟဲဒီးဟဲ ယၤတလိၣ်ဝဲနၤ တထံၣ်န့ၣ် မ့ၢ်တထံၣ်န့ၣ်ဒုး ဖးဘျဲၣ်အိၣ်လီၤနၤတထံၣ်န့ၣ်ဒုး ဖးဘျဲၣ်အိၣ်လံ တထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်လၢၤဘၣ် တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ဖးဘျဲၣ်အိၣ် ဟဲ ကိးထီၣ်လိာ်သးဒီးတမူဒီးတကိးဒီး တထံၣ်န့ၣ်ဒုး ဟဲဃုအီၣ်တၢ်လံ ဖိလံၤလီၢ်ခံဂီၢ်ဒီးအိၣ် ဝဲဒီးအမိၢ်န့ၣ်နၤတထံၣ်န့ၣ်ဒုး အိၣ်ဝဲဒီးအမိၢ်လံ တထံၣ်န့ၣ်ဒုး အဝဲန့ၣ်ဒုး ဖုလီၤဟဲဃုအီၣ်ဃးအီၣ်တၢ်က့ၤ နၤတထံၣ်န့ၣ်ဒုး ဟဲဃုအီၣ်ဃးအီၣ်ဝဲတၢ်လၢ ပှၢ်ပူၤန့ၣ် နၤတထံၣ်န့ၣ်ဒုး ပှၤ တိၢ်နီၣ်တၢ်ဒိခိၣ်နၢအုၣ်လံ တထံၣ်န့ၣ်ဒုး လူၤခး လူၤခး လူၤခးဝဲယံာ်ယံာ်န့ၣ် လၢအသီနၤ ပှၤလူၤခး လူၤခး လူၤခးယံာ်န့ၣ် လၢအသီဒီး အၢဝဲ ပှၤတပျုာ်တပျုာ်ဒုးခးတချုးဘၣ်, ဘၣ်ဃးလၢတၢ်ဒိခိၣ်နၢအုၣ်တဒုဒုး သးခးတချုးဘၣ်, နၤတထံၣ်န့ၣ်ဒုး ပှၤ ယံာ်ဘျီဒီး ကၠီထီၣ်ဝဲတၢ်ဖိလံၤ တၢ်ဖိဃါညါလွံၢ်ဂၤန့ၣ်ဒုး တဲဝဲဒၣ် ပလူၤတၢ်တဒုဒုးတန့ၢ်ဘၣ်, တဲဝဲဒၣ်မ့ၢ်ဘၣ် တၢ်တဒုမ့ၢ်တၢ်ဖုလဲၣ်ခီလဲၣ်, သးတသ့ၣ်ညါဘၣ်, တဲဝဲဒၣ်အါ အဝဲတပၣ်ဃီဒီးတသ့ၣ်ညါက့ၤဘၣ်ဒီး မ့ၢ်ဒီးတၢ်အံၤဒုး ပှၤတၢ်တဒုန့ၣ်အိၣ်ဝဲဒၣ်တထံၣ်န့ၣ်ဒုး မၤဘူးလၢတကိးလၢၤက့ၤဘၣ်, နၤတထံၣ်န့ၣ်ဒုး အသုဝဲတဂၤခံဂၤန့ၣ် နာ်က့ဒုးတလိၣ်လၢၤက့ၤဘၣ်, ပှၤဟးက့ၤလၢအဒၢးလီၢ်လံ, တထံၣ်န့ၣ်ဒုး ခိၣ်ဟးက့ၤတုၤလီၤဒီး ပှၤတဲဝဲဒၣ်ခွါနၤ တၢ်ပလဲၤလူၤတၢ်နၤ တဲဝဲဒၣ်ပလူၤလဲၤလူၤဒီး ပတန့ၢ်အီၤမ့ၢ်ဘၣ်လဲၤကျဲယါလဲၣ်ဧါ, တသ့ၣ်ညါဘၣ်, နမ့ၢ်ခဲဂီၤခဲတဂီၤတုၤလၢ ပကဟးထီၣ်ဒီးန့ၣ် ပကလဲၤဒီးလီၤ တဲဝဲဒၣ်, မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်တထံၣ်န့ၣ်ဒုး ဟးက့ၤတုၤဘျီဒုး အဖိအလံၤအဖိအမါ အီၣ်ဘၣ်တၢ်အီၣ်တၢ်အီက့ၤ, နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်လၢၤဘၣ်, တဲပျဲတၢ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤလၢၤဘၣ်ဒီး အါ တထံၣ်န့ၣ်ဒုး ယံာ်ယံာ်ထၢထၢလီၤဒုး ဖးပျဲၢ်အိၣ်လီၤ နတထံၣ်န့ၣ်ဒုး ဖးပျဲၢ်အိၣ်ဝဲ ဘျီဒုးအမါမၢလံအါ, တဲဝဲဒၣ်ပှၤမုၣ်ပှၢ်ဧၢ, သးတလဲၤလၢၤဘၣ်အါ, နလဲၤကွၢ်, အမါတဲအီၤနတိၢ်လီၤ, အမါခံဂၤန့ၣ် တၢ်တဲအီၤ, သးတလဲၤလၢၤဘၣ်, သးကအိၣ်က့ၤညီလၢဟံၣ်လၢဃီလီၤ တဲဝဲဒၣ်, အါ, တမါတဲအီၤနအိၣ်လၢဟံၣ်လၢဃီနအိၣ်ကသ့ဧါ, အါ, တၢ်သ့ဧါ တဲဝဲဒၣ် ယံာ်ဘျီဒုးအတမူတကိးလဲၤ, အဝဲတလဲၤလၢၤဘၣ်, နၤမ့ၢ်တထံၣ်န့ၣ်ဒုး ပှၤမ့ၢ်တထံၣ် ဖါပျဲၢ်အိၣ်လီၤ နၤတထံၣ်န့ၣ် ဖါပျဲၢ်အိၣ်လံ နၤတထံၣ်န့ၣ်ဒုး ပှၤ အတကိးတဲအီၤလၢန့ၣ်န့ၣ်မး တဲဝဲဒၣ် တဲဝဲဒၣ် တၢ်ဖိတၢ်လံၤဒုးဒီဒူၣ်အါ မ့ၢ်ပျၢ်လဲၣ် အမ့ၢ်အါ အမါတဲအီၤလဲၤခီ နကဲထီၣ်လၢ အဝဲဒၣ် ကၠီၤဝဲဒုလံဒီး အါ မ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး ပှၤ ကွဲထီၣ်လိာ်သးလွံၢ်ဂၤန့ၣ်ဒုး အသုဝဲလဲၤလီၤ နၤတထံၣ်န့ၣ်ဒုး လဲၤ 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 လဲၤတုၤဝဲလၢ ပှၢ်ပူၤ နၤတထံၣ်န့ၣ် တုၤလၢပှၢ်ပူၤလံန့ၣ်ဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်လၢၤဘၣ် တုၤလၢပှၢ်ပူၤလီၤဒုး ဟးဃုအီၣ်ခးအီၣ်ဝဲတၢ်န့ၣ် နၤတထံၣ်န့ၣ် ဃုအီၣ်ဝဲတၢ်ဘၣ် နၤလၢအံၤလၢဘၣ်ဃု ဃုယံာ်ဘျီတၢ်ဘၣ် ပှၤ တထံၣ်န့ၣ် လဲၤလဲၤပိာ်ထီၣ်ဒီးအလီၢ်တကုာ်ဒုး ပှၤတိၢ်ဒီးလံ နၤပဖိသၣ်ခံဖျၢၣ်န့ၣ်ဒုး ထူဝဲဒီဖျၢၣ်န့ၣ်တထံၣ်န့ၣ် ယံာ်ဘျီဒုး သရၣ်လူၤခးလီၤ တထံၣ်န့ၣ်ဒုး လူၤခး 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 လူၤခးဒၣ်န့ၣ်ဒုး အံၤယံာ်ဒုးအတၢ်န့ၣ်ဒုး ပှၤခးဒၣ်ဒုးတဖၢ ပှၤအံၤဒီး ခးတသံနီတမံၤ န့ၣ်ဒုးခးလၢပဝဲခးတၢ်ဒိၣ်ခိၣ်နၢန့ၣ်ဒုး အကျိချံနာ်က့ဒုး ဘံၣ်တီၢ်ဘံၣ်တၢ်လၢ နၤဒ်န့ၣ် ပ ခးမးဒုးဘၣ် မုၢ်နီၢ်လၢ မၤတဘၣ်လၢၤဘၣ် မ့ၢ်တထံၣ်န့ၣ်ဒုး ယံာ်ဘျီဒုး ဝဲဟးက့ၤအဲၣ်ဝဲအိၣ် ဟးက့ၤလၢတုၤလီၤတၢ်လီၢ်တၢ်ကျဲပှၤ မ့ၢ်တထံၣ်န့ၣ် ဝဲကၠီၣ်ထံအသးလံ နၤတထံၣ်န့ၣ် ပှၤဟဲလူၤတၢ်လၢ လၢဘၣ်နၤတထံၣ်န့ၣ်ဒုး ပှၤမၤတဘၣ်လၢၤဘၣ် တထံၣ်န့ၣ်ဒုး ယံာ်ထီၣ်ထီထီၣ် ယံာ်ထီၣ်ထီ ဖါပျဲၢ်အိၣ်ဝဲဖဲန့ၣ် နၤတထံၣ်န့ၣ်ဒုး အိၣ်ဝဲမုၢ်မုၢ်နီၢ်နီၢ် နၤမ့ၢ်တဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ဝဲအိၣ်ဝဲကကနးနးလံ တထံၣ်န့ၣ်ဒုး ပှၤဝဲဖံသ့ဝဲမါသ့ သ့ကိးမံၤသ့ကိးခါလီၤတထံၣ်န့ၣ် ဝဲမၤဝဲသ့လံ တထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ကစၢ်တပျုာ်ဝဲမၤဝဲလၢလၢဘၣ်က့ၤ နၤတထံၣ်န့ၣ် ပှၤ တဲဝဲဒၣ် တမူသ့ၣ်တကိးသ့ၣ်ဧၢ တဲဝဲဒၣ် ပဟးက့ၤဒုး ပမၤဒုးမၤတန့ၢ်ဘၣ် တဲဝဲဒၣ် ပဟဲလူၤတၢ်ဒုး နံၣ်ပှဲၤလါပှဲၤဒုး ကခးဝဲတထံၣ် ခးချုးဘၣ် ယံာ်ဘျီဒုး ဟးက့ၤလီၤလၢ အတၢ်လီၢ်န့ၣ် နၤတထံၣ်န့ၣ် တုၤလီၤလၢအတၢ်လီၢ်လံ နဟးက့ၤတုၤလၢအတၢ်လီၢ်ဘျီဒုး ပှၤတၢ်တဲအီၤ တၢ်တဒုန့ၣ်အိၣ်လၢ န့ၣ် တဲဝဲဒၣ် နဃုအီၣ်နၤက့ၤတန့ၢ်ဘၣ် တဲဝဲဒၣ် ပှၤမ့ၢ်တန့ၢ်ဘၣ်ဘျီဒုး ဝဲတမၤလၢၤညီဘၣ် တဲဝဲဒၣ် တၢ်တသးတဟံး သးတဖီၣ်တၢ်နီတမံၤလၢၤဘၣ် တဲဝဲဒၣ် ဘၣ်ကိၢ်ဘၣ်ဂီၤတၢ်နီဘၣ် သုက့ၤမၤန့ၣ်သုအီၣ်သ့လီၤတနံၤဒုး ပှၤတၢ်တဒုန့ၣ်ဒုး တၢ်ဟ့ၣ်လီၤမုၢ်မုၢ်နီၢ်နီၢ် တၢ်ဖိတၢ်လံၤဘျီဒုး ဝဲဟးက့ၤလံ ဟးက့ၤတုၤလၢ လီၢ်ကျဲ ဟးက့ၤအိၣ်ဘှံးအိၣ်သါဒီး တဲသကိးဝဲဒၣ်ဒီးဖိဒီးလံၤဒီးဖိဒီးမါန့ၣ် တဲဝဲဒၣ်တကျိၤဘၣ်တကျိၤ တဂ့ၤဘၣ်တဂ့ၤ ပှၤတဲဝဲဝံၤဘျီဒုး တဲဝဲဒၣ် တၢ်လၢပျၢၤဖဲဒုးကတၢၢ် ဝဲဖဲလီၤဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကတၢၢ်လံ တၢ်ဘျုး